ခဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်ဖိကိးဂၤဒဲးနီၤ. တၢ်တဟါညါအံၤဒုး ပတိၢ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ်ဒုး တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢနီၤ ဖါတံၢ်မီၤစွ့ၤပီၤနီၤ. ဖါတံၢ်မီၤစွ့ၤပီၤဒုး အကူးဒုးခံကူးလံနီၤ. ဘၣ်မနုၤဃိတၢတကူးဒုး ပတဲတ့ၢ်ဘၣ်ဖးယံာ်လံနၤနီၤ. အဃိန့ၣ် အဲၣ်ဒိးဃ့ဝံသးစူၤတစဲးဖိ. ဘၣ်မနုၤလၢခံကူးတကူးအီၤန့ၣ်န့ၣ် ယကတဲဖးယံာ်ယဒီး မ့ၢ်တဲတသ့ဘၣ်နီၤနီၤ. ဘၣ်မနုၤဃိလၢပှၤဆှၢန့ၢ်ယၤတၢ်တဲတဂၤန့ၣ်သ့ၣ်ဒီး နသ့ၣ်ညါတၢ်လီၤနီၤ အဝဲအိၣ်ယံၤမီဒုး phone မ့ၢ်တဂ့ၤ internet လဲၣ်မ့ၢ်တဂ့ၤအီၤလီၤဒုး နဆှၢတသ့ဘၣ်ယၤနီၤ. အဃိန့ၣ် တဂၤလၢတၢ်ဂ့ၢ်ကီတၢ်ဂ့ၢ်ကီဒီး အဃိန့ၣ် ဆှၢမုၢ်လၢ်ဒီး နသုကနၢ်ပၢၢ်ဘၣ်ယၤတစဲးဖိနၤနီၤ. အဃိန့ၣ် တမံၤတမံၤအံၤ ဘၣ်ဃးဒီးလၢမိၤဆိသၢဂၤန့ၣ်နီၤ ဖဲတဲပၠးဝဲဒၣ် ဖးကညီတဂၤ ဖးဆံးတဂၤ ဖးထးကြဲတဂၤနီၤ. မိၤဆိသၢဂၤန့ၣ် အကူးခံကူးတကူးန့ၣ် ပကခိးကနၣ်ဒီးဒီး ခဲမုၢ်ဆ့ၣ်တဂီၤဒီးနီၤ. အဃိန့ၣ် တၢ်တဟါညါအံၤဒီး ပကကနၣ်ဆိဘၣ်ကၢလၢဖါတံၢ်မီၤစွ့ၤပီၤနီၤနီၤ. အဃိန့ၣ်နီၤ ဖါတံၢ်မီၤစွ့ၤပီၤခံကူးတကူးန့ၣ်နီၤ ကမၤသးကလဲၣ်နီၤ ဒီပုၢ်ဒီဝဲၢ်သ့ၣ်နၤနီၤ. အဃိဒီး ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲလီၤနၤနီၤ. ပှၢ်ဖဲန့ၣ်ဆၢကတီၢ်ခါနီၤ ဖါတံၢ်မီၤစွ့ၤပီၤလီၤဖိဒိၣ်ခံဂၤန့ၣ်နီၤ အဝဲသ့ၣ်သ့ၣ်ဒီးဖိဒိၣ်ဖါတံၢ်သၢန့ၣ် ဟဲက့ၤလီၤလၢတဝီပူၤဝဲန့ၣ်နီၤ. ဟဲက့ၤလီၤတုၤဝဲလၢတဝီပူၤလီၤ ပှၢ်ပတဲတ့ၢ်မး ဖိဒိၣ်ခံဂၤန့ၣ် နခးဝဲလံလူၢ်နုာ်ဃဲအထိၣ်ဖိလံၣ်ဖိနီၤ န့ၢ်ဖးအါညါယ့ၢ်နၤနီၤ ထၢၣ်ပူၤန့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဂဲၤဝဲခံဂၤန့ၣ်ဒီးဖါတံၢ်သၢဂၤန့ၣ်နီၤ အဝဲသ့ၣ်သ့ၣ်သၢဂၤန့ၣ် ပှၢ်မၤက့ၤလီၤမ့ၣ်အူနီၤ လၢဝဲဃိလၢထဲးဝဲကွးဝဲ ဃိကွးဝဲမၤမူးမူးနီၢ်နီၢ်လီၤ ဖါတံၢ်န့ၣ် ဖါတံၢ်မီၤစွ့ၤပီၤန့ၣ် ဒီးလီၤဝဲနီၤ ဒီးလီၤဝဲတလိၣ်တလိၣ်လီၤ ဖီတ့ၤဝဲဒၣ်နီၤ. ဖီတ့ၤတၢ်တကပၤယ့ၢ်နီၤ တကပၤဖးဒိၣ်ယ့ၢ်နီၤ လၢအိၣ်တၢ်သ့ၣ်တဖၣ်မၤဝဲညၣ်ကၣ်သ့ၣ်မတၤ ဖးတၢ်ဖဲတကံၤလၢ်န့ၣ်နီၤ. တဘျီန့ၣ် အဝဲသ့ၣ်သ့ၣ်ဖီအီၣ်မ့ၤဖီအီထံဝံၤတဘျီဒီး အီၣ်သကိးဝဲဟံၣ်ဖိဃီဖိတဒူၣ်န့ၣ်နီၤ အဝဲသ့ၣ်သ့ၣ်အိၣ်ဒၣ်ယဲၢ်ဂၤဒဲးနီၤ အီၣ်ဝဲဒ်တဘျီဃီန့ၣ်နီၤ. အီၣ်မ့ၤအီထံဝံၤတဘျီဒီး မုၢ်ဟါလီၤတုၤလီၤဒီး မံဝဲတဂၤလၢလီၢ်တဂၤလၢကျဲနၤနီၤ. ဘၣ်မနုၤဃိလဲၣ် ခဲမုၢ်ဆ့ၣ်အိၣ်ဝဲလၢတဂၤလၢတၢ်ဖံးတၢ်မၤ နသ့ၣ်ညါတၢ်လီၤ အိၣ်လၢတီမ့ၢ်အဂၤတမံၤဟဲပျး အဝဲသ့ၣ်သ့ၣ်ဟဲပျီပျးတဝီသီယၤယဲန့ၣ်ဟီဒုန့ၣ် ပကတဲမးတၢ်လီၢ်တၢ်ကျဲအီၤဒီး အိၣ်ဝဲတနီၤမၢတဘၣ်ဒံးဧါ. အဃိန့ၣ် ကဘၣ်ဖံးအီၣ်မၤတၢ်အဝဲ ကၢ်ဒိၣ်န့ၣ် ညါအိၣ်ကစၢ်တဝီညါတစဲးဖိနၤနီၤ. တဘျီန့ၣ် အဝဲသ့ၣ်သ့ၣ်န့ၣ် ပှၢ်မံ မံမံမံမုၢ်ဝါထီၣ်ကဒီးတဂီၤလီၤဒီး ပှၢ်ဖါတံၢ်မီၤစွ့ၤပီၤန့ၣ် ဂဲၤထၢၣ်ဂီၤမးနီၤ လၢဖိဒိၣ်ခံဂၤန့ၣ်နီၤ. ဂဲၤထၢၣ်ဖီတ့ၤအိၣ်တၢ်ဝံၤတဘျီဒီး အီၣ်မ့ၤအီထံဘျီ အဝဲဘိၣ်ထီၣ်မ့ၤဘိၣ်ထံဘိၣ်လီၤန့ၣ် ပှၢ် ကၠီထီၣ်တဃဲၤ ကၠီထီၣ်လၢကွၢ် ကၠီထီၣ်ပတူထါတရံးအမ့ၤ ဒီးနၤနီၤ အဝဲသ့ၣ်န့ၣ် ကဘၣ်လဲၤကဒီးဝဲလၢဃုာ်နၤနီၤ. တၢ်တဲဝဲဒၣ်လၢဖါတံၢ်မီၤစွ့ၤပီၤတဝီဒီး အဟံၣ်မးနီၤ. အဟံၣ်ဒီးအဝဲဒၣ်အဃုာ်န့ၣ် ကဘၣ်လဲၤတၢ်ဒ့ၣ်ကၠီအိၣ်တစဲးဖိတၢ်လူၢ်ဖိတလူၢ်ဖိယ့ၢ်နၤနီၤ. တမ့ၢ်လၢဖးယံာ်ကံတမ့ၢ်ဘၣ်လဲၤဒီဒီနံၤတမ့ၢ်နီၤ. လဲၤတၢ်န့ၣ် ပန့ၣ် 30 30 ဘျဲၣ်ဘျဲၣ်တုၤယံာ်လီၤမး တဲဖိတၢ်န့ၣ် တဘျီလဲၤထီၣ်တုၤအီၤဖဲအဝဲဒၣ်အဃုာ်လီၤန့ၣ် ဖါတံၢ်မီၤစွ့ၤပီၤန့ၣ် ဟးဆါကွၢ်တၢ်ဃဲ ဃဲဃဲဃဲနၤနီၤ. တၢ်တဲအီၤဖိဒိၣ် အံၤဒီးတမံၤတမံၤဒီး နသုခံဂၤန့ၣ် နသုမ့ၢ်ဘၣ်သးဟးဃုအီၣ်ခးအီၣ်ထီၣ်ဆိဒီး ဟးဃုခးထီၣ်ဆိဒီး ဖါတံၢ်ဒုးကဆါကွၢ်ဃုာ်တပျဲးဖိ တၢ်တဲအီၤ. အဖိဒိၣ်ခံဂၤန့ၣ် ဒ်သိးညီနုၢ်အသိးန့ၣ်နီၤ ဟးဃုခးထီၣ်ညီနုၢ်ဒီးလီၤဒုး ပကတဲတ့ၢ်မး တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်ဒီး အဝဲဟးခီလီၢ်ညါနီၤဒုး တပျံၤတၢ်အါလၢၤယံၤဘၣ်နၤနီၤ. ဟးဖဲဃုာ်အဝဲပှၢ်ဖဲန့ၣ် တၢ်လူၢ်တၢ်တြီၤမ့ၢ်န့ၣ်နီၤ တပျံၤတၢ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ထီၣ်ဝဲဖဲတၢ်လူၢ်ခိၣ်န့ၣ်နီၤ. မ့ၢ်ဖါတံၢ်မီၤစွ့ၤပီၤန့ၣ် ဟးဆါကွၢ်တၢ်ယၢ်ဟီ ယၢ်ဟီယၢ် ပှၤကွၢ်ဒီးဝဲအဃုာ်သ့ၣ်တဖၣ်အံၤဟီဒီး နီၤ သ့ၣ်ဃ့ဝၣ်ဃ့ဒီးတဃ့လၢာ်တက့ၢ်ဘၣ်နီၤ. အဝဲဆၢကတီၢ်တဘၣ်တဝၢ်ဒီးမးလၢကဘၣ်ဒွဲၣ်က့ၤအဃုာ်န့ၣ် တမံၤတမံၤဆိကမိၣ်သး ဘၣ်ဒီးတမံၤတမံၤဂ့ၤဒီး သးမၤအီၣ်ဃုာ်ဒီး သးမၤအီၣ်ဝဲလံမၢနီၤ ဘၣ်ဒီးသးဘၣ်မၤအါထီၣ်နီတကွဲးနီၤ ဆိကမိၣ်နီၤ ကခိၣ်န့ၣ်ဝဲကဖဲးအါထီၣ်ဝဲ ကဖဲးလဲၢ်ထီၣ်ဝဲတက့ၢ်ဝဲဒီးနီၤ. တဘျီန့ၣ် ဖါတံၢ်မီၤစွ့ၤပီၤန့ၣ် ထီၣ်ဝဲဃဲၤဒီးန့ၣ်နီၤ ဖဲတဖဲ ဖဲတဖဲ ကျီဒီးသ့ၣ်ကျီဝဲဖဲနီၤ ဖဲတဖဲ ဖဲ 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 ပှၤမုၢ်ထူၣ်ဘျီနီၤ မုၢ်ထူၣ်တဘျီန့ၣ် ပှၤဖါတံၢ်မီၤစွ့ၤပီၤန့ၣ်ဒ်န့ၣ် ပှၤကွၢ်လီၤဝဲဒၣ် ပကတဲတ့ၢ်မး ဖါတံၢ်မီၤစွ့ၤပီၤန့ၣ် အဝဲဖဲးဃုာ်အတလၢလီၤန့ၣ် အဃဲၤန့ၣ်နီၤ အဒီန့ၣ်နီၤ အတၢ်ကနၣ်လူၤနၤဧၢ ကျီဝဲတမုာ်ဒိၣ်လၢၤဘၣ် တၢ်တအ့ၣ်တဒိၣ်ဒိၣ်လၢၤဘၣ်နီၤ. တဘျီန့ၣ် ဖါတံၢ်မီၤစွ့ၤပီၤန့ၣ် ပာ်လီၤသးလၢ ကလဲၤကျ့ဝဲ ကလဲၤကျ့အ့ၣ်ဒီးဝဲအဃဲၤအဒီနၤဧၢနီၤ. တဘျီဝဲလဲၤလီၤလၢကွီၢ်လၢ်ပူၤန့ၣ်နီၤ ကွီၢ်လၢ်ပူၤဒီးအိၣ်ထံကျိဖဲန့ၣ်တဘိနီၤ. ထံကျိဖဲန့ၣ်တဘိဒီး ဖါတံၢ်မီၤစွ့ၤပီၤဒီး ပကတဲတ့ၢ်မး အဝဲဝၤန့ၢ်ဒီးထံကမျၢၢ်ခဲန့ၣ်တဖျၢၣ်နီၤ ထံဖိကျိထံကွၢ်ခံလၢကစၢၢ်ခိၣ်ကလိကျါယီၤန့ၣ် ဆှံမးနီၤနီၤ ချံမးနီၤ တဲနီၤ အီၣ်ပှၢ်တၢ်န့ၣ် ခုၣ်လီၤလၢနခီနၢၣ်ခံန့ၣ်နီၤ. တကးဒံးဘၣ်ဒီး နမ့ၢ်ခူၣ်ပၠးလၢထံကမျၢၢ်န့ၣ် ကစၢ်ဝၤန့ၢ်ညီဒီး ပှၤအဝဲဆှံဒိၣ်လီၤကဲနီၤ တဲဖိစၢ်န့ၣ်နီၤ. ပှၤ တဘျီန့ၣ် ဖါတံၢ်မီၤစွ့ၤပီၤန့ၣ်နီၤ အဝဲကျ့ထီၣ်ဝဲဒီ ကျ့ထီၣ်ဝဲဃဲၤနီၤ ကျ့ထီၣ်ဃဲၤညါ ဃူ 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 ဃူနီၤ. ပှၤကျ့ထီၣ်ဃဲၤလၢတပလီၢ်သူၣ်ပလီၢ်သးပူၤန့ၣ် ပှၤဟဲလၢချၢဃံသၢဂၤနီၤ ပှၤပညိၣ်လီၤကျိန့ၣ် ပှၤပညိၣ်လီၤကျိန့ၣ် ဖဲချၢဃံန့ၣ်တဂၤ အနၢ်တကးထံးန့ၣ်တဂၤ ဒီးအမဲာ်ညါန့ၣ်တဂၤနီၤ မဲာ်ပၢ်ခိၣ်န့ၣ် ကွၢ်ဝဲဒၣ် ဖ ပှၤသၢဂၤပှၤကညီဖဲမဟါတဟါဖဲထံၣ်ဝဲဒၣ်အတၢ်နီၤလီၤတၢ်ဘိၣ်တၢ်စၢၤဘျီဒီး အဝဲသ့ၣ်သ့ၣ်တဖၣ်န့ၣ် ပျၢ်လီၤသးခံန့ၣ် ကွၢ်ဒီးဘၣ်ပှၤကညီသုးဒီးလီၤနၤနီၤ. ပှၤကညီသုးလၢညါဒီး တနီၤနီၤဒီး တမ့ၢ်လၢခဲလၢာ်ခဲဆ့မး တၢ်မၤအိၣ်စှၤကိးဂၤလီၤနီၤ. လၢအတမၤညါဒီးအိၣ်အါမးနီၤ. ပှၤလၢအမၤအီၣ်ဟၢဖၢန့ၣ် ဟၢဖၢဆၣ်န့ၣ်အိၣ်တဘျုးဂၤယါယံၤနၤနီၤ. ပှၤဖါတံၢ်မီၤစိရိၤဖိဒီးကွၢ်ဒီးဘၣ်လၢပှၤကညီ ပှၤဖဲအဝဲသ့ၣ်သ့ၣ်သၢဂၤကျါန့ၣ် ပကတဲတ့ၢ်မးအိၣ်ဒီးအခိၣ်တဂၤတက့ၢ်ဝဲနၤနီၤ. ပကတဲတ့ၢ်မး အဝဲရဲၣ်ကျဲၤလီၤတၢ်နီၤ. တၢ်တဟဲလၢဒီပုၢ် ဂဲၤဆၢထၢၣ်ယိၤက့ၤဒီးတဲအီၤ ဝ့ၢ် တဘျီန့ၣ် ဖါတံၢ်မီၤစိရိၤဖိန့ၣ် ဝဲတယာ်တၢ်ခွံတၢ်ခံတဘၣ်နီၤ အဝဲယိၤထီၣ်ဝဲက့ၤန့ၣ် ယိၤထီၣ်က့ၤလီၤ ပှၤလူၤစံးကွၢ်စံးကွၢ်တၢ်တဲအီၤ ဟဲလၢဒီပုၢ် ဟဲကၠီနထၢၣ်လီၤန့ၣ်. တဘျီဒီးဖါတံၢ်မီၤစိရိၤဖိန့ၣ် ဟ့ၣ်လီၤဝဲထၢၣ်န့ၣ်နီၤ. ပကတဲတ့ၢ်မးနီၤ အဝဲသ့ၣ်သ့ၣ်န့ၣ် ကဲဟးဃုဟးတမျးအီၣ်တၢ်မးနီၤ ပကတဲတ့ၢ်မးနီၤ. အဂၤဒီးမ့ၢ်ဒၣ်တၢ်လၢဖါတံၢ်မီၤစိရိၤဖိတဂၤအီၤဒ်န့ၣ် ပှၤလဲၤလၢဃုာ်လဲၤသံၣ်အီၤဒ် ပှၤကဟဲကၠီၤကျိၣ်ဖိစ့ဖိဒ်အိၣ်ဝဲလဲၣ်နၤနီၤ. တၢ်ပှၤဟဲဃုာ်ပှၤဟဲသံၣ်ဒီး တမ့ၢ်ပှၤလဲၤလၢမနုၤစ့တမ့ၢ်နၤနီၤ. ပှၤကျိၣ်ဖိစ့ကအိၣ်ဝဲလဲၣ်နီၤ. အဂၤတမံၤအီၤဒ် အိၣ်လၢကစၢၢ်ခိၣ်ကလိကျါယဲန့ၣ် နသ့ၣ်ညါတၢ်လီၤ. တဘျီန့ၣ် အဝဲစံးကွၢ်ဝဲဖါတံၢ်မီၤစိရိၤဖိထၢၣ်ပူၤန့ၣ်နီၤ အိၣ်ဒၣ်တဘျုးသဲးသၣ်ထူၣ်မီ ညါသိးမီထူ မ့ၢ်စ့ တကးဝဲအိၣ်ဒီးချံကွးတခိၣ်ယဲနီၤ. ချံကွးတခိၣ်န့ၣ် ပှၤ ဖါတံၢ်မီၤစိရိၤဖိတ့ဝဲလၢပနၢ်နၢၤနၤဧၢ ပနၢ်နၢၤကၠီၤခံန့ၣ်နီၤ ကၠိဖျံနီၤ တကးဝဲကျ့ကၠူပၠးဝဲတနီၤနီၤ ပှၤန့ၣ်ကွၢ်ဒ်ဘျ့စလဲးနီၤ. ကွၢ်လီၤဒီးပှၤတဂၤဒီးထၢၣ်ပူၤဒီးတၢ်တအိၣ်နီတမံၤ အိၣ်ဒီးတဘျုးသဲးသၣ်မီဖိထၢၣ်ပူၤလီၤဒီး စ့ဖိကျိၣ်ဖိ တၢ်ဂ့ၤတၢ်ဝါဂၤတအိၣ်နီတမံၤနီၤ ပှၤမၤတဘၣ်နီၤ. တဘျီန့ၣ်ဝဲသ့ၣ်ကွၢ်သးမဲာ်ညါယါဟီလီၤဒုး ဖဲအခိၣ်ကတၢၢ်တၢ်န့ၣ် တၢ်တဲအီၤ ဟဲလၢဒီပုၢ် ပှၤမၤအီၣ်ဃုာ်ဖဲတဂၤနၤလၢ် တၢ်တဲအီၤ. သးမၤအီၣ်ဃုာ်ဖဲတဂၤန့ၣ်သးလီၤမး တၢ်တဲအီၤ ဟီလီၤ ဘၣ်မံၤမံၤအီၤ. ဘၣ်ဒုးဘၣ်နီတမံၤဝဲလၢဒီး နမၤအီၣ်နဃုာ်လၢဖးလဲၢ်ညါယမးနီၤ. ဖးလဲၢ်ယဲ တၢ်တဲအီၤ. ဒီး နဟဲမၤဖဲတဂၤလၢ် တၢ်တဲအီၤ ပှၤဂုၤပှၤဂၤဟဲမၤဘူးလီၤနၤအိၣ်ဘၣ်နီၤ. တဲဝဲသးမၤတဂၤလၢ် တဲဝဲဒၣ်. တဲအံၤမးဒုး ပကတဲတ့ၢ်မးနီၤ ပှၤသၢဂၤနီၤဒုး အဝဲ ကဲပှၤတမျးယါနီၤဒုး ပကတဲတ့ၢ်မးနီၤ ဖါတံၢ်မီၤစိရိၤဖိန့ၣ် ဟဲဖဲးဝဲဃုာ် ဟဲဖဲးဝဲသံၣ်န့ၣ် အဝဲတၢ်ဘၣ်လၢအဘၣ်န့ၣ် အဝဲသ့ၣ်သ့ၣ်ကျဲမးနီၤ အဝဲသ့ၣ်ဘၣ်မနုၤဃုလဲၣ်. အဝဲသ့ၣ်မၤအီၣ်ဆၣ်လၢကျဲတီၤဒီး အဝဲသ့ၣ်ဟးလ့လူၤဝဲဒၣ်တၢ်လီၢ်တတီၤဒံးဧါ. အဃိန့ၣ် ဖါတံၢ်မီၤစိရိၤဖိန့ၣ် ဟဲဖဲးဃုာ်ဖဲးသံၣ်ဘၣ်လၢတၢ်လီၢ်ယဲနီၤဒုး ပှၤ ကပျၢ်မၤသံပှၤဒီးကီကီယဲနၤ ဒီးလီၤသးဒုးဘၣ်ဒီးကဘၣ်မၤသံက့ၤလီၤမးနီၤ ကဘၣ်မၤသံက့ၤပှၤတဂၤလီၤ. မ့ၢ်တမၤသံအီၤဒုး ပကတဲတ့ၢ်မး တၢ်ဂ့ၢ်တၢ်ကျိၤကပီၢ်လီၤဒုး ကဘံဘူစၢၤသၢထီၣ်ဒံးဧါ ပှၤကသ့ၣ်ညါအါထီၣ်ကွ့ၢ်ကွ့ၢ်ဒီး တဘျီန့ၣ် အဝဲသ့ၣ်သ့ၣ်န့ၣ် ကွၢ်လီၤသးမဲာ်သၣ်လီၤလၢဖျးဆဲးလီၤခိၣ်ကျဲနီၤ တဘျီန့ၣ် ဖဲအသုးခိၣ်ဒီးန့ၣ်နီၤ ဖဲလိၤလိၤဖဲခိၣ်ထံနီၤ ခွဲးဒၣ်ကျိန့ၣ် ကျါ ဝ့ၢ် အဝဲခးဝဲဖါတံၢ်မီၤစိရိၤဖိတချုးနီၤ ဖါတံၢ်မီၤစိရိၤ ခးဝဲဖါတံၢ်မီၤစိရိၤဖိတထီၣ်နီၤနီၤ ဖါတံၢ်မီၤစိရိၤဖိဆိကမိၣ်သးဝဲ ပကဲထီၣ်ပှၤကညီတကလုာ်ဃီလီၤနီၤ ပကဲထီၣ်ပှၤကညီကဒဲဒဲလၢ ဘၣ်မၤညါပတီၢ်တုၤမးဘၢၣ်ဘၢၣ်ညါ တဘျီန့ၣ် ဖါတံၢ်မီၤစိရိၤဖိန့ၣ် သးဒိၣ်ထီၣ်တၢ်လံနီၤ သးဒိၣ်ထီၣ်တၢ်လၢကသံၣ်ထီၣ်တယဲလီၤနီၤနီၤ တဘျီန့ၣ် ဖါတံၢ်မီၤစိရိၤဖိန့ၣ် အဝဲဂုာ်န့ၢ်ဝဲဒၣ် ပှၤတဂၤန့ၣ်ကျိန့ၣ်နီၤ ဖဲလိၤလိၤမဲာ်ညါ အဝဲဂုာ်န့ၢ်ကျိလၢပှ့ၤလိာ်အယိညါနီၤ ယိန့ၢ်ဘၣ်ဖါတံၢ်မီၤစိရိၤဖိ ယိန့ၢ်ကျိန့ၢ်ဘျီဒီး ပှၤဖါတံၢ်မီၤစိရိၤဖိန့ၣ် ပညိၣ်ဒီးလၢအိၣ်နီၤ ပညိၣ်ဒီးအိၣ်လီၤဒီး အဝဲဂုာ်ဒၣ်ဖါတံၢ်မီၤစိရိၤဖိနီၤ ဝဲလၢအကပၤတဂၤလၢချၢခံ မၤဒၢဖါတံၢ်မီၤစိရိၤဖိနီၤ မၤဒၢဖါတံၢ်မီၤစိရိၤဖိဒီး ဖါတံၢ်မီၤစိရိၤဖိတခဲဘၣ်နီၤ တဘျီန့ၣ် ဖါတံၢ်မီၤစိရိၤ အဝဲဂုာ်ဝဲဒၣ်ကျိခိၣ်ဒီး အဝဲနၤဂုာ်ယၤဂုာ်နီၤ ပကတဲတ့ၢ်မးနီၤ ဖါတံၢ်မီၤစိရိၤဖိန့ၣ် လဲၤခွဲးဝဲမဲာ်ခွဲးန့ၣ်နီၤ ခွဲးဒၣ်မဲာ်ခွဲးလီၤဒီး အကျိပိာ်န့ၢ်ဝဲန့ၣ်ခံန့ၣ် ခံထံၣ်အသၢထံၣ်လွံၢ်ထံၣ်ဧါနီၤနီၤ ပကတဲတ့ၢ်မးကျိဒီး အဝဲမၤပၠးလၢအီတီးယဲနီၤဒ်န့ၣ် အဝဲပိာ်ဆဲးတဲာ်ဒံးဧါ တဘျီန့ၣ် ဖဲအခိၣ်ကတၢၢ်ဖဲတၢ်မဲာ်ညါဖဲ ဖီၣ်ဝဲဒၣ်ကျိခိၣ်ဒီးန့ၣ် တၢ်ဘၣ်မနုၤဃိလဲၣ် အဝဲဂုာ်ကျိဒီးဂုာ်လၢခိၣ်တကပၤဒီး ဖါတံၢ်မီၤစိရိၤဖိဒီးအိၣ်လၢကျိခံတကပၤဒီး ခွဲးဒၣ်ဘၣ်မဲာ်ခွဲးလီၤဒီးရ့လီၤဝဲသ့ၣ်နီၤ တုၤမ့ၢ်ရ့လီၤလီၤဒီး ပှ့ၤဖါတံၢ်မီၤစိရိၤဖိန့ၣ် စၢးဝဲဒၣ်ကျိခိၣ်နီၤ မၤဒၢလီၤဝဲခဲန့ၣ် ထိဒီးထိခးပအုၣ်တီဖဲန့ၣ်နီၤ ဝဲလၢဝဲသ့ၣ်ခဲန့ၣ် ထံးဝဲဖါတံၢ်မီၤစိရိၤဖိလၢကျိခံတီလီၤလိၤသ့ၣ် ဖါတံၢ်မီၤစိရိၤဖိဘၣ်နီတမံၤဘၣ်ဆ့နီၤ တဘျီဒီးဖါတံၢ်မီၤစိရိၤဖိမၤဒၢလီၤဝဲဒၣ်န့ၣ် ဖးဘၣ်ဒီးခါက့ၣ်န့ၣ် အဝဲရ့လီၤမၤပၢၢ်နီၤ ရ့လီၤမၤပၢၢ်န့ၣ် အဝဲဂဲၤထီၣ်တန့ၢ်နီၤ တဘျီန့ၣ် ဖါတံၢ်မီၤစိရိၤဖိန့ၣ် ထုးထီၣ်ဝဲလၢ ကၢထီၣ်န့ၢ်ဝဲလၢဖးဒိၣ်တဖျၢၣ်နီၤ ကၢထီၣ်န့ၢ်လၢဖးဒိၣ်တဖျၢၣ်လံ အဝဲထံးလီၤဝဲခိၣ်သၣ်ဃံန့ၣ် တဝဲပြးနီၤ ခိၣ်နပၢၢ်လီၤမးယဲနီၤ အိၣ်လီၤတဂၤဒီးစံၣ်တချုးလီၤဒီး ဖါတံၢ်မီၤစိရိၤဖိထုးဒီးဒီးန့ၣ် ဆဲးဖဲသးဖၢန့ၣ် ကၠိကၠိကၠိ ခဲန့ၣ်ခံထံၣ်အသၢထံၣ်အလၢဝဲဝံၤလီၤမးပြီနီၤ သံဝဲဒၣ်န့ၣ်နီၤ ပှၤ သံဘျီဒီး ပှၤဖါတံၢ်မီၤစိရိၤဖိဒီး ပတဲတဲမးလိၤလၢကဲကနဲတၢ်သွံၣ်တၢ်သွဲ တဘျီန့ၣ် ဝဲပျၢ်မဲာ် ဝဲဒၣ်မၤကၠီဝဲအလိၤကၠီဒီးဝံၤလၢာ်ကၠီလီၤလံ ပှၤကွၢ်ဝဲခိၣ်ဃၢၤန့ၣ် ပှၤကညီတထံၣ်နီၤဘၣ် တဘျီန့ၣ် ဝဲယီၤထီၣ်ဝဲပှၤသုးဖိသၢဂၤန့ၣ်နီၤ တမ့ၢ်တမ့ၢ်ယီၤတဘျီဃီသၢဘၣ်နီၤ ယီၤထီၣ်ဝဲတဂၤဝံၤတဂၤန့ၣ်နီၤ လၢကၠီဒီးလူတိၤကြီပူၤန့ၣ်နီၤ လၢကၠီဒီးတိၤကြီပူၤဝံၤလၢာ်ကၠီတဘျီဒီး ဝဲလဲၤလီၤကျီန့ၢ်ဝဲသ့ၣ်ကျီန့ၢ်ဝဲန့ၣ် ဝဲအိၣ်ဘၢလီၤဖဲန့ၣ်နီၤ သုပှၤကညီတဟဲထံၣ်ချုးန့ၣ်နီၤ ဘၣ်မနုၤတၢ်လီၢ်တၢ်တိၤကြီဒီးန့ၣ် တဲပိၢ်ကၠီန့ၣ် ပှၤတလဲၤကကြီယံဘၣ်နီၤနီၤ ကၠီလီၤညါမၤဘၢလီၤဘျီဒီး မၤဘၢလီၤဟီၣ်ခိၣ်ဘၢဘၢတဘၢဘၢန့ၣ်နီၤ မၤဒီးသ့ၣ်လၢဝၣ်ကျီဖဲန့ၣ်ဝံၤလီၤဒီး တၢ်သွံၣ်တၢ်သွဲန့ၣ်မၤကၠီဝဲခဲလၢာ်နီၤ တဘျီန့ၣ်ဟဲကဲတၢ်တုၤဝဲတ့ကျိပူၤလီၤဒီး ပှၤတၢ်သွံၣ်တၢ်သွဲ ပှၤခိၣ်နူာ်ပၢၢ် ကၠီဝဲဒၣ် လီၤပျၢၤဘၣ်အၢဘၣ်သီသ့ၣ်တဖၣ်န့ၣ်မး, ဖါတံၢ်မီၤဆွ့ပီန့ၣ် သ့ဃၢၤမၤကၠီကွံာ်ခဲလၢာ်နီၤ, အကျိတဖၣ်နီၤလံ ဖါတံၢ်မီၤဆွ့ပီ ထုးထီၣ်န့ၢ်အကျိသၢခိၣ်လီၤလံ ဖါတံၢ်မီၤဆွ့ပီဟဲက့ၤထီၣ်လၢအဒဲနၤနီၤ. အဝဲဟဲက့ၤထီၣ်တုၤလီၤဒၣ်လၢဝဲပာ်ဝဲလၢအဒဲဖီလာ်နီၤ, ပာ်ခူသူၣ်ဝဲကျိသၢခိၣ်န့ၣ်နီၤ, ဒ်သိးဝဲတထံၣ်ဝဲဘၣ်န့ၣ်နီၤ. ပာ်ခူသူၣ်ကျိပီဝံၤဒီး အဖိဒိၣ်ခွါခံဂၤန့ၣ် ဟဲက့ၤစံၣ်လီၤမး တူတူတူမဲာ်သၣ်ဂီၤနၢ်ဂီၤဒီး ဝ့ၢ် ကွၢ်မ့ၢ်တၢ် ဖိဒိၣ်ခွါခံဂၤမ့ၢ်တၢ်ထံၣ်ထွဲခံဂၤနၤ ဆိကမိၣ်ဝဲ, ဖိဒိၣ်ခွါဟဲက့ၤလီၤပျံၤတၢ်တနီၤတစၢၤယနီၤ, တၢ်တဲအီၤ ဖါတံၢ်ဖါတံၢ် ဒီးဘၣ်လီၤဝဲဒၣ်ဒီးဖိဒိၣ် နဟဲက့ၤမးမဲာ်စံၣ်မဲာ်ဂီၤနၢ်ဂီၤဒီး ဘၣ်လီၤလီၤတဲဒီး နပျံၤနဖုးမနုၤလဲၣ်. ဒီးတမ့ၢ်ဘၣ်တဝဲဖါတံၢ်ဧၢ, ပလဲၤခးတၢ်မုၢ်ဝဲ ပနၢ်ဟူကျိမုၢ်ပိၢ်ထီၣ်ခဲန့ၣ် ခံထံၣ်သၢထံၣ်လွံၢ်ထံၣ်ဧါမ့ၢ်, ဒီးပိၢ်ထီၣ်ဘၣ်ယၤတဘူးတယံၤလၢပဒဲလီၤမၢတဝဲ. ဖါတံၢ်တဲအီၤဒီး ဆိကမိၣ်ဆိကမးဒီးဖိဒိၣ်တၢ်တဲအီၤ, ဖုကသးထံၣ်မးတဝဲဒၣ် ပှၤဟဲပှၤကဒူဖိတဝီဖိဟဲခးအိၣ်ဒၣ် တၢ်ဖိတၢ်လံၤဖဲလီၤတဝဲဒၣ်, နဝဲဂၤပှၤသုးဖိတဂၤမးတအိၣ်ဘၣ် ပယီၤသုးပှၤကညီသုးတအိၣ်နီတဂၤဘၣ်တဝဲ, ပှၤဃုအိၣ်ခးတၢ်ယံၤလီၤတဝဲ ဆိကမိၣ်ဆိကမးနီတမံၤလီၤတဂ့ၤနီၤ. တဘျီဒီး အဖိဒိၣ်တဲအီၤ ပှၤဖါတံၢ်အံၤ သးခးအီၤန့ၢ်လ့ၣ်လူၢ်နိဃဲန့ၢ်ဘျုးဒုညါတဝဲဒၣ် ထိၣ်ဖိလံၣ်ဖိ, သ့ၣ်မတၤနုဘျ့ဘ့ၣ်ညါ. ဖါတံၢ်တဲအီၤမၤဃုာ်လီၤတဝဲ တၢ်တနံၤညါဒီး ဖါတံၢ်တၢ်ဘၣ်သးတမုာ်ဒိၣ်ဒိၣ်ဘၣ်တဝဲ ပက့ၤလီၤတဝီပူၤတဝဲ. ဖါတံၢ်မီၤဆွ့ပီသ့ၣ်ကဖဲးဃုာ်ပဲာ်သံအီၤဒီး သးတအိၣ်လီၤမးဒီး သးဃၢထီၣ်လၢာ်လံမးနီၤ တၢ်ကဲထီၣ်ပယီၤသးက့န့ၣ်နီၤ, သူၣ်တမုာ်သးတမုာ်ယနီၤ ပှၤကညီဖိကဒဲဒဲ မၤလီၤက့ၤသးက့ဘျီဒီး ပှၤသးတမုာ်ဝဲနီၤ. တဘျီန့ၣ် ဖါတံၢ်မီၤဆွ့ပီကွဲထီၣ်လၢအဖိဒိၣ်ခံဂၤနီၤဒီး အဝဲသ့ၣ်သၢန့ၣ် က့ၤလီၤကဒါလၢတဝီပူၤဒီးနီၤ. က့ၤလီၤတုၤလၢတဝီပူၤလီၤဒီး တဲအဖိဒိၣ်န့ၣ် တဲအဖိဒိၣ် အအံၤတမံၤတမံၤဒီး နသုဃိဘၣ်စၢၤ အဝဲထိၣ်ဖိလံၣ်ဖိလ့ၣ်လူၢ်နိဃဲသ့ၣ်တဖၣ်န့ၣ် တၢ်တဲအီၤ, သးဝဲသးကလဲၤဒၢၣ်ထံဒုးဝဲ သးကွၢ်ဒီးထံတအိၣ်နီတစဲးဘၣ်ဖိဒိၣ်. ဒီးအဖိဒိၣ်ခံဂၤန့ၣ် မ့ၢ်အပုၢ်န့ၣ် မၤကဲၤလီၤမ့ၣ်အူန့ၣ်နီၤ, မၤကဲၤလီၤမ့ၣ်အူလီၤ အဝဲကၠီဒီးန့ၣ် ဃိဝဲန့ၣ် နၤဃိယၤဃိ နၤကွၢ်ယၤကွၢ်န့ၣ်နီၤ. မ့ၢ်ဖါတံၢ်မီၤဆွ့ပီဒုး လဲၤလီၤဒၢၣ်ထံလၢထံကမျၢၢ်န့ၣ်နီၤ, ထံဖိကျိကပၤန့ၣ်နီၤ. လဲၤလီၤဒၢၣ်လဲၤလီၤဒၢၣ်ခံဝီသၢဝီတၢ်ပှဲၤမး လဲၤပှဲၤလီၤဒီး ဟဲလီၤဖိဒိၣ်, သုဃိဝံၤလၢာ်လံဧါ, ဝံၤလၢာ်လံဧါတ့ၢ်တဝဲ, ဖါတံၢ်ကမၤက့ၤတ့ၢ်ဝဲ ဖါတံၢ်ကကွၢ်ကျဲၤက့ၤတ့ၢ်နၤ. ပှၢ်တဘျီန့ၣ် ဖါတံၢ်မီၤဆွ့ပီန့ၣ် လဲၤကိးလီၤဝဲဟၢဖၢနီၤ ဖှဲးတလၣ်ဟၢဖၢ ထုးလၢပှ့ၤသူၣ်ပှ့ၤအ့ၣ်ခါမနၤခါနၤနီၤ တဂ့ၤကၠီနီၤနီၤ. တဘျီဒီလီၤဝဲတလိၣ်တလိၣ်ပှၢ် ပကတဲတ့ၢ်မးနီၤ ဖိဒိၣ်ခွဲးန့ၣ် ခံဂၤန့ၣ်ဒ်ခုယ့ၣ်နီၤ ဘၣ်ဃးလၢတၢ်ဃုဖံးအီၣ်မး တၢ်ဃုအီၣ်ဃးတၢ်တကပၤနီၤနီၤ. အဃိန့ၣ် အဝဲသ့ၣ်သ့ၣ်န့ၣ် ဟံၣ်ဖိဃီဖိန့ၣ် ပမ့ၢ်တဲတၢ်ကတိၤလၢာ်န့ၣ် အီၣ်ဘၣ်ကသူလိာ် အိၣ်လၢကိးမုၢ်နံၤန့ၣ် တဲဖိစၢ်နီၤ. မ့ၢ်တအီၣ်ဘၣ်နကိးမုၢ်နံၤနီၤကသ့ၣ်ဒီး တၢ်ညၣ်ကါဃဲၤဒုးအိၣ်ပာ်လီၤဒီး အီၣ်ဘၣ်ယကိးမုၢ်နံၤယ့လီၤ. တဘျီန့ၣ် အဝဲသ့ၣ်ဖီအီၣ်တ့ၤအီၣ်တၢ်ဝံၤတဘျီဒီး ပှၤ အဝဲအီၣ်သကိးအီၣ်သကိးကဒီးဝဲတဘျီဂီၢ်ဒီးနီၤနီၤ. အီၣ်သကိးအီၣ်သကိးဝဲ တၢ်ဟးဝဲဒၣ် တၢ်အီၣ်ဟးဂီၢ်ဝံၤတဘျီဒီး ဟးတၢ်အီၣ်ဝံၤလီၤဒီး အဝဲသ့ၣ်န့ၣ်မံကဒီးလၢတဂၤလီၢ်တဂၤကျဲနီၤနီၤ. တၢ်လၢဖါတံၢ်မီၤဆွ့ပီန့ၣ် ကဲကၠီပှၢ်နီၤနီၤ. တၢ်လၢအဝဲကဲကၠီပှၢ်ညီဒီး အဝဲလီၢ်မံလီၢ်ဂဲၤတကိးဘၣ်နီၤ. အဃိန့ၣ်မံဝဲလၢသၣ်လၣ်ပူၤတိာ်ခိၣ်န့ၣ်နီၤ. ဖဲတၢ်နၢ်ထဲးန့ၣ် ဖုဒါကပၤန့ၣ်နီၤ. မ့မ့ၢ်လၢအဖိဒိၣ်ခံဂၤန့ၣ် မံဝဲလၢအမိၢ်အပၢ်န့ၣ်နီၤ ဖဲဒၢးကိးပူၤလၢတလီၢ်ခံတကပၤန့ၣ်နီၤ. တဘျီန့ၣ် အဝဲသ့ၣ်န့ၣ်မံ မံ မံမံမံနၤန့ၣ် ပှၤကဘၣ်လၢဖးဖီမုၢ်တကွၢ်မုၢ် 9 နၣ်ရံၣ် နၣ်ရံၣ် 10 နၤဧၢ, 9 နၣ်ရံၣ် နၣ်ရံၣ် 10 လီၤဒီး ပှၤကစၢၢ်ခိၣ်ကလိကျါန့ၣ် သ့ၣ်ညါတၢ်လီၤ တၢ်ဘှ့ၣ်ယုၢ်လီၤနၤနီၤ. ပှၤဖါတံၢ်မီၤဆွ့ပီမံမံန့ၣ် နၢ်ဒ့ယဲနၤဧၢ, တကၠိၢ်ဖိန့ၣ် နၢ်ဟူဝဲပှၤဟဲသီၣ်နၤဧၢ, ကျီကျါ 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 ဝ့ၢ် သီၣ်တဘိတယံၤလီၤဟံၣ်ဘၣ်နၤဧၢ. တဘျီန့ၣ် ဖါတံၢ်မီၤဆွ့ပီန့ၣ် ဂဲၤဆၢထၢၣ်ကွၢ်ဝဲဃဲနီၤ, ပှၤဖျါဝဲသူ သူဟဲမၤလွံၢ်ဂၤယဲၢ်ဂၤယဲၢ်နၤဧၢ. ဝ့ၢ်ဒီးမတၤတဂၤလဲၣ်နၤ ကၠီသူကၠီဝါတယၤတဘၣ်လဲၣ်. ဖါတံၢ်မီၤဆွ့ပီဟဲကွၢ် ဖါတံၢ်မီၤဆွ့ပီကွၢ် ကွၢ်ကွၢ်ကွၢ် ပှၤယဲၢ်ဂၤန့ၣ် အထိခိၣ်လိၤလၢဖါတံၢ်မီၤဆွ့ပီဟံၣ်နၤဧၢ. အဝဲဟဲဟဲတုၤဝဲဖါတံၢ်မီၤဆွ့ပီဟံၣ်ခီၣ်ထံးလီၤ ဖါတံၢ်မီၤဆွ့ပီန့ၣ် ကွၢ်ဝဲဘၣ်လၢပှၤကညီသုးယဲၢ်ဂၤနၤနီၤ, ကၠီတကျိတဝၢ်နၤဧၢ. တၢ်ကိးဟ့ၣ်ကစၢ် ဝဲဟ့ၣ်ကစၢ် ဝဲဟ့ၣ်ကစၢ် ကွၢ်ကၠိဖဲန့ၣ်ခံသၢထံၣ်နၤ. ဖါတံၢ်မီၤဆွ့ကွၢ်ကၠိဖီဒီး ဖါတံၢ်မီၤဆွ့ပီကနၣ်တကဲလီၤ ဒီးမတၤတဂၤလီၤတၢ်ဒီပုၢ်, တၢ်နသုမၤလၢမုၢ်နၤတၢ်ခဲဖးဖီမုၢ်တကွၢ်မုၢ်ဒီးတၢ်ဘၣ်မံၤမံၤဟါ ဒီးမ့ၢ်ဘၣ်ဒီပုၢ်ဝဲ နကဲဟဲလီၤလၢတၢ်ဖီလာ်စဲးဝဲတဝဲ, ဘၣ်လီၤ ဘၣ်မံၤမံၤအီၤဒီပုၢ်တဝဲ, ဘၣ်ဒုးဘၣ်နီတမံၤ နကဲဟဲလီၤတၢ်ဖီလာ်စဲးဝဲတဝဲဒၣ်. တဘျီဒီးဖါတံၢ်မီၤဆွ့ပီန့ၣ် ဆိကမိၣ်နီတမံၤဘၣ်နီၤ လဲၤလီၤဖဲတၢ်ဖီလာ်န့ၣ် တၢ်လီၤဘၣ်လီၤဒီပုၢ်. ပှၤဖါတံၢ်မီၤဆွ့ပီလဲၤဝဲဖဲပှၤယဲၢ်ဂၤန့ၣ်ကပၤနီၤ ပတဲတ့ၢ်မး, ပှၤသုးဖိပှၤကညီသုးသၢဂၤန့ၣ် ယဲၢ်ဂၤန့ၣ် နကသ့ၣ်ဂၤန့ၣ် အဝဲနၢလၢဝဲဒၣ် သံးကဘ့ကဘ့နီၤ တၢ်နၢထီၣ်ကသွံန့ၣ် အီသံးအီမံၤလီၤ တၢ်ယဲၢ်ဖိစၢ်နီၤ. တၢ်မၤတမ့ၢ်အီပှၢ်တၢၢ်တုၤလၢမူဟးတကျၢၤဝဲတမံၤဘၣ်နီၤ အဝဲအီဖဲကိၣ်လိာ် တၢ်မၤကိာ်ပူၤ အတဲတၢ်န့ၣ်ကိာ်ပူၤနၢန့ၣ် ဖါတံၢ်မီၤဆွ့ပီသ့ၣ်ညါလီၤ. တဘျီဒီးဖါတံၢ်မီၤဆွ့ပီလဲၤလီၤတုၤလီၤဒီး ဝဲတဲတဲဖါတံၢ်မီၤဆွ့ပီတၢ်နီတမံၤဒီး တဘျီကွၢ်ထီၣ်ဝဲဖါတံၢ်မီၤဆွ့ပီတၢ်တဲအီၤဝဲဒၣ်ဒီပုၢ် တၢ်တဖျၢၣ်န့ၣ်ဟံၣ်ဧါ တဲ, သးဟံၣ်မးတဝဲ, ဒီးဘၣ်ဒုးဘၣ်နီတမံၤလၢၤဘၣ်တဝဲ, တဲကတၢၢ်လီၤဒီးပှၤယဲၢ်ဂၤန့ၣ်က့ၤကဒါလီၢ်ခံလီၤနီၤ. ဒီးဖါတံၢ်မီၤဆွ့ပီဝၤလီၤခိၣ်တကဲဒီး မ့ၢ်ပှၤယဲၢ်ဂၤဟဲဒီး တဲတဲတၢ်နီတမံၤကိးလီၤသးဝံၤဒီး တဲတဲတၢ်နီတမံၤကွၢ်သးဝံၤလီၤတၢ်က့ၤန့ၣ် ဖါတံၢ်မီၤဆွ့ပီတခဲယံၤဘၣ်နီၤနီၤ, တၢ်တမ့ၢ်တၢ်ဂ့ၢ်တၢ်ကျိၤအၢအၢသီသီတကဲထီၣ်သးနီၢ်ကၠိကၠိယံၤဒီးနီၤ. တဘျီန့ၣ် ဖါတံၢ်မီၤဆွ့ပီန့ၣ်က့ၤမံဒၣ်ဒီးနီၤ, မ့မ့ၢ်မ့ၢ်မုၢ်ဝါထီၣ်ကဒီးတဂီၤနီၤလံနီၤ, မုၢ်ဝါထီၣ်ပံလ့ပံလ့န့ၣ် ပှၤအဖိဒိၣ်ခံဂၤန့ၣ်သ့ၣ်ဒ် အဖါတံၢ်သ့ၣ်တဘၣ်လိၣ်ကိးဂဲၤထၢၣ်ယံၤဘၣ်နီၤနီၤ, အဖါတံၢ်ဂဲၤထၢၣ်ဘီသ့ၣ်မုၣ်န့ၣ်မ့ၢ်သီၣ်န့ၣ်ဘၣ်လီၤ, ခံဂၤန့ၣ်ဂဲၤထၢၣ်လံနီၤ, ဂဲၤထၢၣ်ပျၢ်မဲာ်ပျၢ်နါလီၤဒီးဖီ နီၢ်ဘျီန့ၣ်မ့ၢ်မၤကဲလီၤစုဖါတံၢ်မ့ၣ်အူနီၤ, ဘျီသ့ၣ်စံၣ်ထီၣ်ဝဲမ့ၢ်န့ၣ်နီၤ, မ့ၢ်ဖါတံၢ်အီၤဒ်ဖီဒီးကသူခီဘီၣ်နီၤနီၤ, တဘျီန့ၣ်အဝဲသ့ၣ်န့ၣ် ဖီအီၣ်တ့ၤအီၣ်တၢ်န့ၣ်မုၢ်ဝါတုၤညါယံလီၤနီၤနီၤ, မုၢ်ဝါတုၤလီၤဒီး အဝဲသ့ၣ်သ့ၣ်န့ၣ် အီၣ်မ့ၤအီထံလီၤဒီး ဘိၣ်ထီၣ်မ့ၤဘိၣ်ထံဘိၣ်လံနီၤ, ကၠီထီၣ်လၢပတူၢ်လၢဃဲၤတကွၢ်ကဘၣ်လဲၤကဒီးလၢဃုာ်ဒီးလီၤနီၤနီၤ, ဘၣ်ဆၣ်သနာ်က့တချုးလဲၤလၢဃုာ်ဘၣ်န့ၣ်ဒီး အဝဲဒၣ်ပှၤသုးဖိယီၢ်န့ၣ် ဟဲဒီးကဒီးလံနီၤနီၤ, ဖဲမနၤကီးယီၢ်န့ၣ် ဟဲဒီးကဒီးလံနီၤ, ဟဲပြီပြီပြီတုၤဝဲဖါတံၢ်ဟံၣ်ဃီ အဝဲဒၣ်ဖါတံၢ်မီၤစ့ၤပီဟံၣ်ဃီဒီးကိး ဧၢဒီပုၢ်, ဧၢဒီပုၢ်, ဒီးမၤနၤလီၤ, မၤနီတမံၤလီၤဒီပုၢ်တဝဲ ဖီအဝဲအီၣ်မ့ၤအီထံဝံၤ ဆိကမိၣ်သးကလဲၤလၢဃုာ်တပဲာ်, ပှၢ်ဝဲ အဝဲဒၣ်ဒီပုၢ်သးကသံကွၢ်နၤတၢ်တမံၤ, ဒီးသံကွၢ်သ့ဝဲဒီပုၢ်ဒီးဘၣ်မံၤမံၤဝဲ, အမ့ၢ်မးတဝဲဒၣ် နတထံၣ်ပှၤသုးဖိနီတဂၤဂၤယၤတဝဲဒၣ်, သးပှၤသုးဖိအတၢ်လီၤမၢ်သၢဂၤတဝဲ နထံၣ်ဘၣ်နီၤ, ဒီးထံၣ်ဘၣ်တဝဲဒီပုၢ်တဝဲ, တထံၣ်အဝဲတၢ်ဟဲတဝီပူၤဒီး တၢ်မ့ၢ်ဟဲန့ၣ်ပကထံၣ်ဧါသ့နီၤ, တၢ်မၤဒ်ဖါတံၢ်မီၤစ့ၤပီတတဲဖျါဘၣ်, မၤသံဝဲန့ၣ် ကွၢ်ကလဲၤဝံၤလံမးတဲဖျါဘၣ်, ထံၣ်ဝဲတၢ်တဲအီၤဒီပုၢ် တထံၣ်ဟဲက့ၤတဝီပူၤနီတဂၤယံၤဘၣ်တဝဲ, မ့ၢ်လၢဒီပုၢ် တဲပၠးသးတီတီ နထံၣ်ဘၣ်ပှၢ်တၢၢ်လၢ်, သးထံၣ်ဘၣ်တဝဲဒၣ် ဒီးဘၣ်မံၤမံၤအီၤတဝဲ နဟးဃုပှၤသၢဂၤန့ၣ်, ဘၣ်ဒ်ဘၣ်နီတမံၤဘၣ်နီၤ တဲပလဲၤက့ၤဝဲယဲနီၤ, ဘၣ်ဆၣ်သနာ်က့ဒ်ဖါတံၢ်မီၤစ့ၤပီန့ၣ် အီၣ်ဘၣ်လံမး ပှၤယဲၢ်ဂၤဒ်ဘၣ်ဒီး ကဘၣ်မၤသကိးတၢ်ဃုာ်ဒီးပှၤသၢဂၤန့ၣ်လီၤနီၤ, တဲကတၢၢ်လီၤ တဝဲဒီပုၢ်သးကလဲၤလီၤလၢညါတကၢၢ်ဒီးတဝဲ, ဘျီဒီးပှၤတဝီဝဲ ပကတဲမးပှၤသုးဖိယီၢ်န့ၣ်နီၤ အဝဲလဲၤလီၤလၢတဝီခံလီၤနီၤ က့ၤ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 လီၤနီၤ မိၤဆိ အဝဲမိၤဆိလီၤ sorry ဖါတံၢ်မီၤစ့ၤပီန့ၣ် ကွၢ်ထွဲဝဲသုသ့ၣ်ယီၢ်ယၤတခါန့ၣ် တၢ်က့ၤလီၤလၢတဝီခံန့ၣ်နီၤ, တဆိကမိၣ်ဆိကမးနီတမံၤဘၣ်, ကဲဖိဒိၣ် ကတဲာ်ကတီၤသးဝံၤလံဧါတၢ်တဲအီၤ, ဝံၤလံ ကၠီဝံၤထီၣ်လၢထၢၣ်ကညီတဂၤတဖျၢၣ်လၢဖါတံၢ်တဖျၢၣ်သ့ၣ်နီၤ အဝဲသ့ၣ်န့ၣ် ကၠီထီၣ်ချံကွၢ် လၢချံသၣ်လွံၢ်လီၤ အဝဲသ့ၣ်လဲၤထီၣ်ကဒီးလၢဃုာ်ဒီးနီၤ, လဲၤထီၣ်ကဒီးလၢဃုာ်နီၤ မ့ၢ်ဖါအဝဲဖိဒိၣ်ခွါခံဂၤန့ၣ် မၤဒ်သိးလၢညါပူၤကွံာ်မၤသုးလီၤနီၤနီၤ, မ့ၢ်ထံၣ်တခွံတခါတခွံ မ့ၢ်ထံၣ်ဝဲ ဆီမံၤတခါဆီမံၤ ထိၣ်ထိၣ်လံၣ်လူၢ်နူၤဃ့ဧါ မ့ၢ်ထံၣ်န့ၣ်ခးခဲလၢာ်လီၤ အီၣ်မ့ၤသ့န့ၣ်ဘၣ်လီၤနီၤနီၤ, မ့ၢ်ဖါတံၢ်မီၤစ့ၤပီဒီးပှၤ ကျီတၢ်ဖဲမဟါန့ၣ်နီၤ လဲၤကျီ ကျီ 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 ပိာ်မုၣ်ကထူၣ်လီၤဒီး အဝဲယီၤပာ်ဖှိၣ်က့ၤနၤနီၤ အဝဲသ့ၣ်ဒိၣ်ဒိၣ်လီၢ်လီၢ် ဆံးဆံးလီၢ်လီၢ်နီၤ, ဒ်သိးဝဲတၢ်ဃ့ကညီနီၤ နစၢၤပာ်ပူတၢ်ဖးဒိၣ်လီၤဒီး အဝဲဃ့တညီယံၤဘၣ်နီၤနီၤ, ဟးယီၤဟးယီၤပှၤမုၢ်ထူၣ်မုၢ်ထူၣ်ထီၣ်ဘျီဒီး ပှၤအဖိဒိၣ်ခံန့ၣ်ဟဲက့ၤလီၤလံနီၤ ဖိဒိၣ်ခံန့ၣ်ဟဲက့ၤလီၤတုၤဘျီဒီး ကဲ ဖါတံၢ် မၤကဲလီၤဒီးမ့ၣ်အူဟီတဝဲဒၣ် ပှၤခးန့ၢ်တၢ်ဖိတၢ်လံၤဒီဒုညါတဝဲ, ပှၤတဘျီန့ၣ် ဖါတံၢ်မီၤစ့ၤပီန့ၣ် မၤကဲလီၤမ့ၣ်အူဘီကါသ့ၣ်မုၢ်ချီကျါချီကျါလီၤဒီး ပှၤမၤကဲမုၢ်လီၤဒီး ပကတဲတ့ၢ်မးအမ့ၤဖိထံဖိန့ၣ် ဟဲဘှီၣ်ဝံၤလံနီၤနီၤ, တၢ်မၤကိးဝဲလၢအဝဲဒၣ်ထိၣ်ကါညၣ်ကါကိးဝဲလၢ အဝဲဒၣ်ပကတဲယမးကိၢ်ကိၢ်လၢၤလၢၤယဲန့ၣ်နီၤ, မၤဖီအီၣ်တ့ၤအီၣ်တၢ်ဝံၤဒီးတဘျီဒီးကဲဖိဒိၣ် မ့ၢ်တၢ်ကိၢ်တၢ်ကဲၤရဲၣ်နၤ ပအီၣ်မ့ၤလၢဒဲပူၤအီၣ်ဘၣ်ကဲလၢကဲ ပလဲၤအီၣ်လၢထံကျိကပၤယၤမၤသးခုတစဲးဖိဒဲဖိဒိၣ်, ဒီးကွၢ်လၢနၤသ့ၣ်တံၢ် မ့ၢ်လဲၤအီၣ်ကၠိကၠိဝဲန့ၣ်လီၤ ဝဲဘၣ်နီတမံၤဘၣ်တဝဲ, အဖိဒိၣ်ခွါခံဂၤန့ၣ် တဝံခိၣ်ဝံဃၢယဲဘၣ်နၤနီၤ, တဘျီန့ၣ် အဝဲသ့ၣ်သ့ၣ်ဖိဒိၣ်ဖါတံၢ်သၢဂၤန့ၣ် ကွဲသးလီၤလဲၤလီၤဖဲကွၢ်လၢပူၤနီၤ ဖဲထံကျိကပၤ ဖဲထံကျိကပၤန့ၣ်နီၤ, တဘျီန့ၣ် အဝဲသ့ၣ်သၢဂၤန့ၣ် အီၣ်မ့ၤပှၤ အီၣ်မ့ၤတမီမီဒီးဝံၣ်မးနီၤ ဒီးတၢ်တိၢ်ဝဲန့ၣ်ဒီးညၣ်တဲပှၤအ့ၣ်ထၢဒီးဝဲန့ၣ်ပှၤ ညွၤ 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 ညွၤနီၤ, အီၣ်မ့ၤတမီမီဒိၣ်ဘၣ်နီၤ အဝဲသ့ၣ်သၢဂၤန့ၣ်နီၤ, အီၣ်မ့ၤအီၣ်မ့ၤအီၣ်မ့ၤပိာ်ဝံၤဒီး တဲဖိစၢ်န့ၣ် မ့ၢ်တချုးအီထံဘၣ်နီၤ ပှၤသုးဖိယီၢ်န့ၣ် ဟဲလီၤကဒီးတၢ်လံနီၤ, ဟဲလီၤကဒီးလီၤဒီး ဟဲဒီးဖါတံၢ်ဒီး ဒီပုၢ် မၤနီၤလီၤတဲတၢ်, မၤနီၤလၢအီၣ်မ့ၤဝံၤခါလဲၣ် ဒီပုၢ်အီၣ်မ့ၤယၤတဝဲ, မ့ၤဆူအိၣ်ဒံးမး, အီၣ်အီၣ်တဝဲ ဒီးမ့ၢ်ဘၣ်ဒီပုၢ်သးသံကွၢ်နၤပှၢ်တၢၢ်တဝဲဒၣ်, နတထံၣ်ပှၤဟဲ ပှၤသုးဖိဟဲက့ၤနီတဂၤဂၤဘၣ်နီၤ တၢ်တဲအီၤ ထံၣ်ဘၣ်တဝဲဒီပုၢ်, ဒီပုၢ် လိၣ်တဲဖိစၢ်န့ၣ် တလိၣ်ပျံၤဘၣ်မးနီၤ တဲသးတီတီတဘၣ်နီတမံၤဘၣ် သးတမၤနၤနီတမံၤဘၣ်တဲအီၤ, ဒီးမၤနီတမံၤန့ၣ်မ့ၢ်ဒီပုၢ်တၢ် ပတထံၣ်ဘၣ်လီၤဒီး ပတဲပတထံၣ်ဘၣ်တဝဲ, ဒီးပမ့ၢ်ထံၣ်ဒီး ပကတဲလၢထံၣ်န့ၣ် တၢ် မၤတဘၣ်ယၤဒီးဖုဝံသးစူၤလီၤဒီး သးတသ့ၣ်ညါဘၣ်တဝဲဒၣ်, သးမ့ၢ်ထံၣ်ဒီးသးကတဲပျးဝဲနၤယဲတဝဲဒၣ်, အဃိန့ၣ်ဒီး သးမ့ၢ်ထံၣ်လၢခံတၢ်ဟးထီၣ်ဟးလီၤဒီး သးကတဲပျးက့ၤနၤတဝဲဒၣ်, ဘၣ်ဆၣ်ခါခါန့ၣ်ဒီး သးတဲနၤတီတီလီၤ သးတထံၣ်ဘၣ်တဝဲဒၣ်, ဖါတံၢ်မီၤစ့ၤဖီဒီးလံဒီးခါတ့တ့လီၤနၤနီၤ, တၢ်ဖိဒိၣ်နီၢ်ကသ့ၣ်ဒီး တဲန့ၣ် သးတထံၣ်ယံၤဘၣ်တဝဲဒၣ် သးဟးဃုခးဒၣ်သ့ သးတထံၣ်ယံၤဘၣ်မးနီၤ, အဖိန့ၣ်တဲက့ၤလီၤဒီး ပှၤယီၢ်န့ၣ် မၤတဘၣ်လီၤ ပှၤယီၢ်ဘၣ်န့ၣ်က့ၤဒီးလၢဆူညါနၤနီၤ, ပှၤတဘျီန့ၣ် အဝဲသ့ၣ်သ့ၣ် သၢန့ၣ် ဟဲက့ၤထီၣ်ကဒီးလၢဒဲလီၤနီၤ, ဟဲက့ၤထီၣ်တုၤလၢဒဲလီၤ ပာ်လီၤဝဲတၢ်ဘိၣ်တၢ်စၢၤလီၤ ပှၤအဖိဒိၣ်ခံဂၤန့ၣ် တလဲၤဃုခးတၢ်လၢၤဘၣ်နီၤ, လဲၤယီၤစုဝဲဖိအဝဲဒၣ်ဖါတံၢ်သ့ၣ်နီၤ, ယီၤဖဲယီၤန့ၢ်ယီၤန့ၢ်နီၤနီၤ, လဲၤယီၤပာ်ပုၢ်ထီၣ်ယီၤပာ်ပုၢ်ထီၣ်လၢပှၤမုၢ်ဃ့လီၤဖဲန့ၣ် 3 နၣ်ရံၣ်ဘျဲၣ် 4 နၣ်ရံၣ်လီၤန့ၣ် ကဲ ဖိဒိၣ် ပက့ၤတခီဒီး တၢ်မၤဒ်ဝံၤဒီးပတီၢ်ဒီးလံတဝဲဒၣ်, အဃိန့ၣ်ဒီး ပကခိးကွၢ်ဒီးခဲမုၢ်ဆ့ၣ်ဒီးကဒီးတဂီၤနီၤ တၢ်တဲအီၤ တဘျီန့ၣ်အဝဲသ့ၣ်သ့ၣ် ဒီဖိဒိၣ်ဖါတံၢ်သၢဂၤန့ၣ်နီၤ ယီၤထီၣ်ဒီးဃဲၤ ယီၤထီၣ်ကဒီးကွၢ်လီၤလီၤ က့ၤဒီးလၢတၢ်ဖးလၢ်န့ၣ်နီၤ, က့ၤ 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 က့ၤလီၤ တဂၤဖဲတဝီလၢပှၤဖီတ့ၢ်အီၣ်ကဒီးတၢ်ဒီးလံနီၤ, ဖီတ့ၢ်အီၣ်ကဒီးအမိၢ်ပၢ်ဝဲ မုၢ်ဂၤဖါတံၢ်ခံဂၤန့ၣ်တၢ်နီၤ, ဖီတ့ၢ်အီၣ်တၢ်ဝံၤတဘျီဒီး ပှၤခဲန့ၣ်ကဘၣ်ဝဲမုၢ်ဟါလီၤဝဲ 5 နၣ်ရံၣ် 5 နၣ်ရံၣ်ဘျဲၣ်န့ၣ် ပှၤဝဲသ့ၣ်န့ၣ် အီၣ်မ့ၤအီၣ်မ့ၤန့ၣ်တဝံၤတဝါဘၣ်နီၤ. ခဲန့ၣ် ပကတဲတ့ၢ်မး မုၢ်ဟါလီၤ 8 နၣ်ရံၣ် 8 နၣ်ရံၣ် ဘူးလၢ 6 နၣ်ရံၣ်လီၤ တၢ်ခံးလီၤကယီကယီလံနၤဧၢနီၤ. တၢ်ခံးလီၤကယီကယီလံနီၤ. ဘၣ်ဆၣ်သနာ်က့ မုၢ်ဒုလီၤနုာ်ဖဲကစၢၢ်ချၢဒီး ကဲဒ်ဂီၤဂီၤကွၢ်ဖျါ ခီၣ်ထံးဖျါစ့မူးမူးနီၢ်နီၢ်လီၤနၤနီၤ. တကၠီဖိန့ၣ် ကျိပီၢ်လၢအယံၤန့ၣ် ဝ့ၢ် တဘျီန့ၣ် ကျိပီၢ်လၢယံၤန့ၣ် ဖဲန့ၣ်အိၣ်ညါ ခံထံၣ်သၢထံၣ်နၤဧၢ. ဝ့ၢ် တဘျီပှၤတုၤမီၤစံးပှၤကၠီၣ်ထံမၤသးယံၤနၤဧၢ. ဒီးမုၢ်ဂၢ်ဖါတံၢ်တဲအီၤ ဖိဒိၣ်, ဒီးကျိပီၢ်တခါမနုၤလဲၣ် တဲဝဲ နကဲလဲၤကွၢ်ဒ် ပှၤ တဘျီဖါတံၢ်မီၤစံးပှၤတၢ်တဲအီၤ ဖိဒိၣ်ဧၢ, တမံၤတမံၤအိၣ်လီၤမိၢ်ပၢ်ခဲအံၤ ဟးစံၣ်လီၤကီၢ်လီၤဒ့ရံၤအီၤ, ဖါတံၢ်မဲက့ၤမး အဝဲမ့ၢ်ဘၣ်သးစံၣ်လီၤစံၣ်လီၤတၢ်တဲအီၤ. ပှၤ တဘျီဖါတံၢ်မီၤစံးပှၤန့ၣ် တလ့ၤထီၣ် လ့ၤထီၣ်ထၢကူလၢကီးကျၢၢ်ခံလီၤဒီး ပှၤ လၢဖံဘၣ်ခိၣ်လီၤဒီး ဝဲညိလီၤထၢန့ၣ်ညါ, လဲၤစံၣ်မၤတူၢ်တူၢ် လဲၤစံၣ်တဘျီဃီလၢတၢ်ပိၢ်ထီၣ်သီၣ်ယံၤဘၣ်နၤ တဲဖိစၢ်နီၤ. ဘၣ်မနုၤဃိဒ်သိးလၢညါတဘျီ အဝဲသ့ၣ်အိၣ်ဒီးတဝီလီၢ်လံၤနီၤဒ်န့ၣ်, ပယီၤန့ၣ်ဒ်န့ၣ် ပတဲမး ခးသီၣ်လဲၤဘၣ်လၢပယီၤယါခါဒီး အဝဲလဲၤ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 တကၢးဝဲသ့ၣ်ဖးဒိၣ်ချၢန့ၣ် ကွၢ်ကၠူၣ်ဝဲဃဲနီၤ ကွၢ်ကၠူၣ်ဝဲ, ကွၢ်ကၠူၣ်ဝဲထံၣ်လၢပှၤသုးဖိယီၤန့ၣ် အတၢ်လီၤဂာ်ဖဲန့ၣ် ဝဲမဆါကီးထံၣ်ဝဲန့ၣ်လီၤ. ပှၤသုးဖိယီၤန့ၣ် ယီၤန့ၣ်ဒ်လီၤတံၢ်လီၤဆဲးလံနၤ, တၢ်သီၣ်တၢ်ဆ့ကၤ ဆ့ကၤပှၤကညီသုးလီၤ ကျိချံပှၤသၣ်ဒ်သိးမဆါကီးယီၤန့ၣ်လီၤနၤ. တဘျီန့ၣ်ပှၤယီၤန့ၣ် တဲဖိစၢ်န့ၣ် တကၠိဖိလီၤတၢ်က့ၤလီၤဖဲတပိာ်ကျါဖဲတဝီခံလီၤတီတီန့ၣ်နီၤ. ဝ့ၢ် တဘျီန့ၣ် တဲဖိစၢ်န့ၣ် ဖါတံၢ်မီၤစံးပှၤန့ၣ် တလဲၤလၢပှၤသ့ဟံၣ်ဘၣ်, လဲၤပျၢ်ဃီလၢတဝီသးပှၢ်ဟံၣ်နီၤ. အဝဲလဲၤကံၣ်လဲၤကံၣ်လဲၤကံၣ်တုၤဝဲတဝီသးပှၢ်ဟံၣ်ခီၣ်ထံးလီၤဒီး ကွၢ်ဝဲဖါတံၢ်, ဝဲဖါတံၢ်, ဝဲဖါတံၢ် အိၣ်ယၤ ဟံၣ်ကစၢ်အိၣ်နီၢ်ဂၤယၤတဲဝဲ ဟံၣ်ကစၢ်ဒီး ဖါတံၢ်အန့ၣ်အိၣ်လၢဟံၣ်ပူၤန့ၣ် ပကတဲတ့ၢ်မးနီၤ ဖါတံၢ်အသးပှၢ်ဒီးနၢ်ကုဃၢထီၣ်က့နီၤ, နၢ်ကုဃၢတကးဒံးဘၣ် ဘၣ်ဒီးလၢညါတဘျီန့ၣ် ပယီၤန့ၣ် မၤဒၢၣ် မၤဒိးမၤဆူးမၤဆါခးပၢၤဒဲနၢ်က့ၤဘၣ်ဒီး တၢ်ဘၣ်ဒိဘၣ်ထံးဃုာ်လီၤနၢ်ကုယ့ၤနီၤ အဃိန့ၣ် အဝဲနၢ်ကုဃၢန့ၣ်ဖးဒိၣ်ညါနီၤ. တဘျီန့ၣ် ဖါတံၢ်မီၤစံးပှၤန့ၣ် လဲၤထီၣ်တုၤဖဲဟံၣ်ခီၣ်ထံးလီၤ တခီတီ ဝဲဖါတံၢ်, ဝဲဖါတံၢ်, ကွၢ်ဝဲန့ၣ်ခံနံၤသၢထံၣ်လီၤန့ၣ် ဟၢဒီးမတၤတဂၤလီၤတဲဝဲ ကွၢ်ကနၣ်အကလုၢ်လီၤဃာ် အဝဲဖါတံၢ်မီၤစံးပှၤ ဟဲလီၤဖိဒိၣ်, မီၤစံးပှၤနၤန့ၣ်, သးလဲၣ်သးလဲၣ်ဖါတံၢ်တဲဝဲ, ဒီးဘၣ်လီၤတၢ်န့ၣ် ဟဲဒၣ်မုၢ်ဘိၣ်ခါမးတံၢ်ဒဲး နကဲဟဲထီၣ်ဟံၣ်ပူၤသ့တဲဝဲ တမံၤတမံၤဝဲ ဟဲထီၣ်တဲသကိးတၢ်လၢဟံၣ်ပူၤတဲဝဲ, တဲကီၢ်လၢဒ်ဖါတံၢ်နၢ်ဟူ ဒိၣ်ဒိၣ်ဖါတံၢ်နၢ်ကုဃၢထီၣ်ဒီး တဘျီဝဲလဲၤထီၣ်န့ၣ်, ဟဲလီၤဖိဒိၣ် တၢ်ဘၣ်မံၤမံၤဟီ နစံၣ်မးမဲာ်ဂီၤနၢ်ဂီၤ, အပှၤဒီးဖါတံၢ်, ဖုကျိပိၢ်ထီၣ်မူခံထံၣ်သၢထံၣ်တနၢ်ဟူအီၤတဲဝဲ, နၢ်ဟူမ့ၢ်တဲဝဲ တၢ်မၤဒီးဖါတံၢ်ဒီးနၢ်ဟူ အဝဲနၢ်ကုဃၢယၤလံန့ၣ် နၢ်ဟူတၢ်သီၣ်တဒိၣ်မး, နၢ်ဟူကဒၢကဒၢဒီး သးဆိကမိၣ်သးလၢပှၤဃုခးတၢ်ဖဲ ပှၤဒူဖိတဝီခးတၢ်လၢမံၤဧါတဲဝဲ, အဘၣ်ဆဲးဘၣ်တဲဝဲဒၣ် အအံၤဒုးနကဲလဲၤကွၢ်ယၤဒ်တဲဝဲ ပှၤသုးဖိခးဝဲဒၣ်ပှၤဟံၣ်ဖိဃီဖိတဖုန့ၣ်ဒ်ဘၣ်ဒီးတၢ်သံလၢာ်ညါသၢ, တမံၤတမံၤနကဲလဲၤကွၢ်စၢၤဒ်တဲဝဲ, ပှၤတဘျီန့ၣ်တဝီသးပှၢ်န့ၣ်နီၤ, ကိးထီၣ်န့ၣ်ပှၤဒူဖိတဝီဖိန့ၣ်နီၤ ကအိၣ်လွံၢ်ဂၤယဲၢ်ဂၤယဲၢ်နီၤ တဘျီန့ၣ် အဝဲသ့ၣ်သ့ၣ်န့ၣ် လဲၤစံၣ်ဝဲန့ၣ် လဲၤစံၣ်လဲၤစံၣ်တုၤဝဲဝံၤခီၣ်ထံးလီၤန့ၣ် ပှ့ၤ ဖါတံၢ်မီၤစံးပှၤလဲၤထီၣ်တုၤလၢဟံၣ်ပူၤန့ၣ် ပှၤ ဖါတံၢ်မီၤစံးပှၤဂ့ၤဂုာ်မးခိၣ်သးလၢာ်မးက့လီၤနီၤ, ကွၢ်ဒၣ်ပှၤဒီမိၢ်ဝၤခံဂၤန့ၣ် သံဝဲန့ၣ်နီၤ ပှၤခးလၢကျိနီၤ ဖဲသးနၢပှၢ်တဂၤတထံၣ်န့ၣ် တၢ်သံနီၤ, အိၣ်ဒီးပှၤဒီမိၢ်ဝၤခံဂၤန့ၣ် အိၣ်ဒီးတၢ်ဖိသၢဂၤယဲၢ်နီၤနီၤ အတဒါန့ၣ် အိၣ်ဒၣ်ဖဲန့ၣ် 4 နံၣ် 5 နံၣ်ဖဲန့ၣ်နီၤ, မ့ၢ်လၢအဒိၣ်ခံဂၤန့ၣ်ဒုး ကတဲမး အဝဲ9 နံၣ် 8 နံၣ်တဂၤ, ဒီးအဝဲဒၣ် 11 နံၣ် 12 နံၣ်ဖဲန့ၣ်တဂၤနီၤနီၤ, အဝဲသံဖဲသးလၢအပူၤန့ၣ် ဖိသၢဂၤန့ၣ် သုးလီၤပှီၤယူၤဘၣ်အၢဘၣ်သီပာ်နီၤ, ပှၤဘၣ်ဖါတံၢ်မီၤစံးပှၤဆိကမိၣ်သး တၢ်အံၤပှၤကညီကဒဲဒဲမးလိာ်သးဒီးမီၢ်အံၤနီၤနီၤ, မ့မ့ၢ်တဲလၢဒုၣ်ဒါဒီးကလဲၤသးတမံၤန့ၣ် ဒုၣ်ဒါလၢပယီၤနီၤ အံၤတၢ်ပှၤကညီကဒဲဒဲမးလိာ်သးစုတုၤခီၣ်တုၤဂၤန့ၣ် ပှၤ ဖါတံၢ်မီၤစံးပှၤန့ၣ် တူၢ်ဘၣ်ဝဲတၢ်တမုာ်ဘၣ်နီၤနီၤ သးတမုာ်ဘၣ်နီၤနီၤ သးပှ့ၤထီၣ်တၢ်ဖးဒိၣ်ညါ, ဘၣ်ဆၣ်က့မၤတဘၣ်ဘၣ်နီၤ ပှၤစံၣ်ဖးယံာ်လံဒီး ပှၤ တဘျီန့ၣ်တဝီသးပှၢ်န့ၣ် ဒိထီၣ်ကျီန့ၣ် ကျိ ကျိ ကျိနီၤ ပှၤဝဲဒူဖိတဝီဖိဟဲကနၣ်တၢ်ဒိၣ်တၢ်ထၢနီၤ, တဘျီန့ၣ်တဝီသးပှၢ်န့ၣ် တဲဝဲအံၤသ့ ဖိသ့ၣ်လံၤသ့ၣ်ဧၢ ပုၢ်သ့ၣ်ဝဲၢ်သ့ၣ်ဧၢ တဲဝဲအံၤဒုး ပကတဲတ့ၢ်မးနီၤ ဖဲပှၤဟံၣ်တဖျၢၣ်နီၤဒ်န့ၣ် ဟံၣ်ဖိဃီဖိသံလီၤဒ်နီၤ တဝီသးပှၢ်တဲပျးပှၤ ပှၤဟဲကွၢ်လံနီၤ တနီၤနီၤဒုး မဲာ်တမုာ်နၢ်တမုာ်ဘၣ်နီၤနီၤ ပကတဲတ့ၢ်မး ပှၤအိၣ်ဒၣ်တဝီတဖျၢၣ်ဃီတဝီဆံး ပှၤလဲၤဃုာ်က့ၤဃုာ်ဒီး ပှၤသးယီၤစ့ၢ်အိၣ်လၢယဲၢ်နီၤနီၤ တမူတကိးအမဲာ်မုၢ်အဖါတံၢ်ဧါ ပကတဲတ့ၢ်မး ဒ်သိးဒီးဒီဒိၣ်နီၤ ကွၢ်ဒ်သးတမုာ်ဘၣ်နီၤ ပကတဲတ့ၢ်မး ဖဲမုၢ်ဂၤပှၤဟံၣ်တဖျၢၣ်န့ၣ်နီၤ ပှၤဟံၣ်ဖိဃီဖိန့ၣ် မၤသ့အီၣ်သ့တစဲးတမှဲယဲၢ်နီၤနီၤ, တၢ်မၤတမ့ၢ်ပၢၢ်တုၤလၢ ပှ့ၤလၢမ့ၢ်မတီကါန့ၣ်တမ့ၢ်ဘၣ်နီၤ, ဖဲတဝီလၢပူၤန့ၣ် ပကတဲတ့ၢ်မး ပသ့ၣ်ထူနၢ်ဒ့ထူတစဲးတမှဲမးနီၤနီၤ, အိၣ်တစဲးတမှဲဒီး ပကတဲတ့ၢ်မး ပှၤယဲၢ်န့ၣ်ဒီး သ့ၣ်ညါသ့ၣ်ခီယဲၢ်လီၤဒီး ဘၣ်ဒီးတဲအဖိစၢ်န့ၣ် လၢအိၣ်တနံၤန့ၣ် ဖါတံၢ်မီၤစံးပှၤထံၣ်လၢဟဲက့ၤလီၤတဝီခံဘၣ်ဒီး ကဟဲအိၣ်သကိး ဟံၣ်ဖိဃီဖိတဒူၣ်န့ၣ်လၢနီၤ ထံၣ်အီၤလၢပှၤကျိၣ်စ့အိၣ်လၢဘၣ်ကတမျၢ်ဝဲယဲၢ်န့ၣ်နီၤ ပှၤတဘျီန့ၣ် ပှၤဘိၣ်ထီၣ်ဝဲ ပှၤဒီဖိမိၢ်ဒီဖိပၢ်ယဲၢ်န့ၣ်နီၤ ပှၤသ့ဃၢၤဝဲအစု ပှၤသ့ဃၢၤဝဲသွံၣ်သွ့ဝံၤလီၤဒီး ပှၤပျဲသီဂဲၤဆူကူဆူကၤလၢဃၣ်ဃၢၤနၤနီၤ, ပှၤပျဲသီဂဲၤဆူကူဆူကၤလၢဃၣ်ဃၢၤလီၤန့ၣ် ပှၤပျဲလုာ်ထီၣ်ယဲၢ်န့ၣ် မံနီၤဝဲန့ၣ်တဂၤ တဂၤ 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 ပှၤကၠိယဲၢ်ကျီန့ၣ်နီၤ ပှၤ ဖါတံၢ်မီၤစံးပှၤကွၢ်လီၤဒီး သးတမုာ်ဘၣ်နီၤနီၤ အံၤဒ်ပှၤကဘၣ်စိာ်သီလီၤနၤနီၤ, အဃိန့ၣ် ဖါတံၢ်မီၤစံးပှၤန့ၣ် ဃုထၢထီၣ်ပှၤဒူဖိတဝီဖိန့ၣ် အိၣ်နွံအဃိးယဲၢ်နီၤ လၢပိာ်ခွါလဲၤလဲၤနၤနီၤ, အံၤန့ၣ် တၢ်ဒီးဖိဒိၣ်အဝဲဒၣ်ဒိၣ်ဖုဧၢ တမံၤတမံၤဂ့ၤဒီး တၢ်တဟါညါဒီး ဘၣ်သ့ၣ်သ့ၣ်ဒီး ပှၤသုးဖိယဲၢ်န့ၣ်ဒ်ဘၣ်ဒီး အတၢ်ကဟဲက့ၤတၢ်ဒ် ဘၣ်သ့ၣ်သ့ၣ်လီၤမးတဒၣ် တမံၤတမံၤပတသ့ၣ်ညါလီၤတံၢ်ဘၣ်, ဘၣ်မနုၤဃိလဲၣ် ပှၤဒူဖိတဝီဖိနီၤ ဖဲပှၤဟံၣ်ဘူးတခွ့တခွါလၢၤဝဲဒၣ် ပှၤဒီဝဲဒီမုၢ်အခံဂၤန့ၣ် အိၣ်ဒံးနီၤ, တၢ်မၤဒုးပှၤကညီလၢညါဒ်ဟံၣ်ဒုး ပကတဲမၤကၠီကၠိဒုး ကၠီကၠိအိၣ်တစဲးဖိနီၤ, ဘၣ်ဆၣ်သနာ်က့ မုၢ်ပှၢ်လၢထံၣ်ထွဲပာ်ထွဲတၢ်ခံန့ၣ် အိၣ်ယံၤမးဒ်ဧါ, အဃိန့ၣ်ဒီး တဲပၠးဝဲဖါတံၢ်မီၤစ့ပီတၢ်ဂ့ၢ်တၢ်ကျိၤန့ၣ်ဒ်ဧါ, အဃိန့ၣ် ဖါတံၢ်မီၤစ့ပီန့ၣ် ဘၣ်သးအုးဝဲလၢပှၤယဲၢ်ဂၤန့ၣ် ကဟဲက့ၤကဒါ, အဃိန့ၣ် ဖါတံၢ်မီၤစ့ပီတဂၤလၢပှၤဒူဖိဒူဝဲဖိတဖဲန့ၣ် နွံအဃိးန့ၣ်နီၤ, အဝဲသ့ၣ်ဟးစၢ်ကွၢ်တၢ်လၢတဝီဃၢၤန့ၣ် ဃဲ ဃဲဃဲဃဲနၤနီၤ, ဒီးကျိအဝဲဒၣ်ဒီးဃဲဒီးကွၢ်ပှၤကညီလၢပဲပျိစီၤန့ၣ် ကၠီပဲပျိလီၤနၤနီၤ, အံၤမ့ၢ်ဟဲက့ၤဒုးခးလီၤနၤ, ပှၤကညီသုးလၢညီသုးနီၤနီၤ, အဃိန့ၣ်ဘၣ်ခးလီၤ. တဘျီန့ၣ်ပှၤစိာ်သီဝဲတၢ်ဒီဒီနၤန့ၣ်နီၤ, တဲဖိစၢ်န့ၣ် ပှၤယဲၢ်ဂၤန့ၣ် တဟဲက့ၤဘၣ်နီၤ, တၢ်အၢတၢ်သီတၢ်တမံၤမးတကဲထီၣ်သးဘၣ်နီၤ. တဘျီန့ၣ် ဖါတံၢ်မီၤစ့ပီန့ၣ် ဟးခိးက့ၤခိးခိးခိး ပတုၤလၢဂီၤခီ 5 နၣ်ရံၣ်လီၤနီၤ, ပတုၤလၢဂီၤခီ 5 နၣ်ရံၣ်လီၤ တၢ်ဂ့ၢ်တၢ်ကျိၤတကဲထီၣ်သးနီတမံၤတဘၣ်လီၤန့ၣ်ပှၤ တဘျီန့ၣ် ဖါတံၢ်မီၤစ့ပီန့ၣ် ဘၣ်သးမံဝဲက့လီၤနီၤ, တၢ်တဲတဝီသးပှၢ်န့ၣ် တၢ်တဲဖါတံၢ်ဧၢ မ့ၢ်သးကမံဆိတစဲးဖိ တၢ်တဲ တီၢ်လီၤဖဲပှၤကၠိကပၤန့ၣ်ဒီး အဝဲမံယဲလီၤနီၤ, မံမံတဖၠၣ်ဖိမုၢ်ဝါထီၣ်ပံလ့ ပံလ့ဖဲလူၤက့မၤဆၢန့ၣ်နီၤ, မုၢ်ဂၤအိၣ်ဒီးဝဲတဂၤယၤက့နီၤ, အိၣ်လၢတဝီခိၣ်ထီၣ်န့ၣ် တဘိတယံၤဒီး အဝဲဒၣ်ဖါတံၢ်မီၤစ့ပီဟံးလီၤ. ပှၤမုၢ်ဂၤတဂၤန့ၣ် ပကတဲတ့ၢ်မးနီၤ ဂဲၤထၢၣ်ဖီအီၣ်တ့ၤအီၣ်တၢ်ဂီၤမးနီၤ, ဂဲၤထၢၣ်ဖီအီၣ်တ့ၤအီၣ်န့ၣ် အဝၤတၢ်အီၣ်တၢ်အီမ့ၤဖိထံဖိနီၤနီၤ, ဂဲၤထၢၣ်ဖီအီၣ်တ့ၤအီၣ်နီၤ အဝဲမၤကဲၤဒီးမ့ၣ်အူဝံၤလံ တဲဖိစၢ်နီၤ, အဝဲတိၢ်လီၤဘုသးသ့ၣ်ဝံၤလံ, သ့ၣ်စံၣ်လီၤဒ်တဝံၤတဝါနီၤ, နၢ်ဟူဝဲဝဲဟဲတီၢ်တၢ်သီၣ်ပလူပလါပလူပလါလၢအဝဲတၢ်ခိၣ်ထီၣ်တကပၤန့ၣ်နီၤ, ဝ့ၢ် ဒီးမတၤကလုၢ်နၤနီၤ, နၢ်ဟူလၢနၢ်ဟူဝဲလဲၣ်နီၤ, မ့ၢ်မတၤကလုၢ်ခါလဲၣ်နီၤ, တၢ်မၤဖီၣ်ဝဲသးဖျၢၣ်တဘၣ်ဘၣ်, ကွၢ်ကၠူၣ်ဝဲဃဲနီၤ, ကွၢ် ကွၢ်ကွၢ်တၢ်ဟဲဖျါဘူးထီၣ် ဘူးထီၣ်ဘူးထီၣ်ဝ့ၢ်, ကွၢ်ဒ်ပှၤသုးဖိန့ၣ်နီၤ ဟဲညါအိၣ်မးဂၤ 10 ဘျဲၣ်နီၤ, ပှၤသုးဖိန့ၣ်မ့ၢ်ပယီၤသုးပှၤကညီသုးအီၤဒီးဝဲကွၢ်တဘၣ်နီၤ, ဝ့ၢ်တဘျီန့ၣ်ဝဲပျံၤတၢ်ညါန့ၣ်, တဘျီန့ၣ်မုၢ်ဂၤတဂၤညါစ့ၢ်လီၤလၢကီၢ်လီၤဒဲထၢၣ်, နံၣ်လီၤကီၢ်လီၤထၢၣ်လၢ စ့ၢ်ဒ်မ့ၢ်ခိၣ်တလဲ ခိၣ်တလဲခံတလဲမ့ၢ်ဝဲနံၣ်လီၤလိၤဆ့လီၤလိၤတယၤတဘၣ်လၢၤဘၣ်, စ့ၢ်ဒီးစ့ၢ် စ့ၢ်ဒီးစ့ၢ် စ့ၢ်စ့ၢ်လၢထီၣ်တုၤကဘ့ၣ်ပှၤသံဟံၣ်တဖျၢၣ်န့ၣ်ဝ့ၢ်, မ့ၢ်ဂီၤနၢ်ဂီၤနီၤ ဝ့ၢ်ပှၤဒူဖိတဝီဖိကွၢ်ထံမးတဂၤတဂၤဒီး, တဝီသးပှၢ်တၢ်တဲအီၤလီၤ ပဒိၣ်မုၢ်ပှၢ်, နဟဲစံၣ်မးတဘၢဘၢန့ၣ် နမ့ၢ်ဂီၤနၢ်ဂီၤဒီး ဘၣ်မနုၤလဲၣ်တဝဲ, ဝဲကသါမး ဟူတဝဲ, ဝဲအိၣ်ခိးကၠိၢ်တဝဲဒၣ် ဝဲကသါကသါဘျဲလီၤဒီး တၢ်မ့ၢ်ဝဲတၢ်တဲအီၤဒိၣ်ဖုတဝဲဒၣ်, အံၤဒုးသးထံၣ်ပှၤသုးဖိတဒူၣ်နီၤတဝဲဒၣ်, အဲၣ်ထီၣ်လၢတဝီခိၣ်ထီၣ်န့ၣ်တဝဲဒၣ်, အတၢ်အိၣ်မးဂၤ 10 ဘျဲၣ်ညါ မ့ၢ်ပှၤကညီသုးပယီၤသုးဒုးကွၢ်တချုးဘၣ်တဝဲဒၣ်, အံၤဒုးနကဲလဲၤကွၢ်ဆီတဘျီတဝဲ, တဘျီန့ၣ်တဝီသးပှၢ်န့ၣ်ကိးထီၣ်ဝဲဒၣ် ဖါတံၢ်မီၤစၢဖီနီၤ ကဲ ဖိဒိၣ် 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 ဒီးဖါတံၢ်တဝဲမံတဘျဲၣ်ဒီး မံလီၤဘၣ်စဲးဝဲဒီး အံၤ မံလီၤဘၣ်စဲးဒံးတဝဲဒၣ် အံၤဒုး ဒိၣ်မုၢ်ပှၢ်တဂၤတဝဲဒၣ်, အတၢ်ထံၣ်ဝဲဒၣ် ပှၤဒူဝဲပှၤသုးဖိဟဲတဒူၣ်တဝဲ အိၣ်ဂၤ 10 ဘျဲၣ်န့ၣ်တဝဲလၢ တဝီခိၣ်ထီၣ်ဘူးလၢနဟံၣ်တကပၤန့ၣ်တဝဲဒၣ်, ဝ့ၢ် ဟီၣ်မုၢ်ဂၤတဝဲဒၣ် နထံၣ်ဃိလၢတတီၤလဲၣ်တဝဲ, ဝ့ၢ်အတၢ်ဘူးလီၤသးဟံၣ်မံလီၤဒီး နလဲၤကွၢ်န့ၣ်နထံၣ်လီၤတၢ်တဲအီၤ, ပှၢ်တဘျီန့ၣ် ဖါတံၢ်မီၤစ့ပီညိလီၤထၢနၤ, ဖါတံၢ်မီၤစ့ပီညိလီၤထၢလီၤဒီး ပကတဲတ့ၢ်မးနီၤ ဖဲဝဲသ့ၣ်သ့ၣ်အိၣ်ဟံၣ်န့ၣ် မုၢ်ဝါထီၣ်ပံလ့ပံလ့လၢင့ၢ်သ့ၣ်ဒီး အဝဲသ့ၣ်သ့ၣ်န့ၣ် ဒွဲၣ်စိကပီၤဝဲဒၣ် ဟံၣ်ဒီဖျၢၣ်လီၤမးနီၤန့ၣ် ဖါတံၢ်မီၤစ့ပီန့ၣ် လဲၤထီၣ်တရံးလၢအဝဲပှၢ်ကျါန့ၣ်နီၤ, တမၤလၢတဝီပူၤဘၣ်, လဲၤထီၣ်လၢပှၢ်ကျါန့ၣ်နီၤ ဃုဝဲသ့ၣ်ကုာ်လၢတယၢၢ်ဂ့ၤဂ့ၤတကုာ်နီၤနီၤ, အံၤဒ်မ့မ့ၢ်ပယီၤသုးဘၣ်ဒီး အိၣ်ဒၣ်ဂၤ 10 ဘျဲၣ်န့ၣ်ဘၣ်ဒီး သးကကၢၤညါတပဲာ်နီၤနီၤ, အဝဲန့ၣ်စံၣ်တရံး စံၣ်တရံး စံၣ်တရံး ဘိးဝဲဖဲမုၢ်ဂၤတဂၤန့ၣ် ဟံၣ်ကပၤလီၤဒီး ခိၣ်သူကွၢ်ဃီဃဲနီၤ ဖဲသ့ၣ်ဖးဒိၣ်တခိၣ်န့ၣ်ချၢန့ၣ်, ကွၢ်ဝဲဒၣ်ပှၤဟဲဘူးဒီး ဘူးဒီး ဘူးဒီးကွၢ်ဒီးလီၤဃာ်ဒီးပှၤကညီသုးနၤနီၤ, ပှ့ၢ်ပှၤကညီသုးဝဲပှၤသးအိၣ်ညါ 16 ဂၤ 17 ဂၤ 18 လၢန့ၣ်ယဲန့ၣ်နီၤနီၤ, 10 ဒု 10 ဘျဲၣ်လံနီၤ, ပှ့ၢ်ကွၢ်ဝဲဒၣ် တၢ်တဲထီၣ်ပှၤကညီကျိၤကျိၤနၤ, အီ ဘၣ်လၢပှၤကညီလီၤ မ့တမ့ၢ်လၢပယီၤသုးဘၣ်န့ၣ် ကိညၢ်လီၤစဲးဝဲနီၤ, တၢ်ဟဲဘူးဒီးဘူးဒီးဖါတံၢ်မီၤစ့ပီမး ပှၤပညိၣ်လီၤကျိညါကျိၤကျိၤကျိၤ, ဒိၣ်ဖုဒိၣ်ဖုသးလီၤသးလီၤသးလီၤတဝဲ, ဒီး ဒိၣ်ဖုနမၤမနုၤလဲၣ်ဖဲန့ၣ် တၢ်ခဲကျါမနုၤကျါလၢဂီၤဂီၤနီၢ်ကုၤတဝဲ, ဒီးပကခးဘၣ်ဖုနၤမး, တဝဲဒၣ်သးဟၢဖၢထီၣ် သးဟၢဖၢထီၣ် သးဖုဝဲတမုာ်ဘၣ် သးဟၢဖၢလဲၤဒီဒီနၤဒီး ဘၣ်တၢ်မံတန့ၢ်ဂ့ၤတန့ၢ်ဘၣ်တဝဲဒၣ်, မုၢ်ဆ့ၣ်ထီၣ်ဒီးမုၢ်ဝါထီၣ်ဒီး ကၠီကမံဒီးမံတချုးတဒၢးဘၣ် သးဘၣ်သးထီၣ်တၢ်ဟဲလီၤ သးဟဲပျၢ်လီၤဖဲသ့ၣ်ခီၣ်ထံးလီၤတဝဲဒီး, နတၢ်နသုကလဲၤကက့ၤဖဲလဲၣ်တၢ်တဲအီၤ, နသုလၢပျၢ်သးက့ၤဒီဒူၣ်ထၢ ဒီးပဟးစၢ်သုးကျိၤယဲလီၤတၢ်တဲအီၤ, တဘျီန့ၣ်အဝဲသ့ၣ်န့ၣ် မိၢ်ဝဲဒၣ်ပကတဲမး ပှၤသုးဖိတဖှဲးန့ၣ်နီၤ တဲသကိးဝဲတၢ်လၢဖါတံၢ်မီၤစ့ပီဖဲန့ၣ်နီၤ, တဲ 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 တဲတဖံးယါဝဲလီၤန့ၣ် မ့မ့ၢ်လၢပှၤသုးခိဖဲအခိၣ်ကတၢၢ်န့ၣ် ကွၢ်ကၠိဝဲလၢယံၤန့ၣ် တၢ်တဲအီၤဒီးဒိၣ်ဖု, ဒီးပှၤဟံးလံန့ၣ်တဖျၢၣ်န့ၣ် အမၤမနုၤလဲၣ်တဝဲ မၤဘူၣ်မၤပှဲၤဝဲဒီး မ့ၣ်အူကဲမၤဂီၤပာ်မးတဝဲတၢ်န့ၣ် ပှၤဒူပှၤကညီထီၣ်ထီၣ်လီၤလီၤထီၣ်ထီၣ်လီၤလီၤဒိၣ်ထၢမး မၤဘူၣ်မၤဘါကၠိကၠိဧါ ဒိၣ်ဖုတဝဲ မ့ၢ်ပကတဲမးနီၤ သုးခိၣ်ဖဲန့ၣ်တဂၤန့ၣ် တဖးဃီတခွဲတခွါလီၤ ဖါတံၢ်မီၤစ့ပီယဲလီၤနၤနီၤ ဒိၣ်ဖုတမံၤတမံၤဒီး နကဲလဲၤကွၢ်ဆီဖဲအဝံၤမးတဝဲဒၣ် တၢ်ဂ့ၢ်တၢ်ကျိၤန့ၣ် ပကတဲပၠးက့ၤတၢ်လၢခံနီၤ, အဂၤတမံၤန့ၣ် နသုမ့ၢ်တအီၣ်အီမ့ၢ်တဝံၤတဘၣ်ဒီးလဲၤ ပလဲၤအီၣ်လၢဟံၣ်ဖျၢၣ်န့ၣ်တၢ်တဲအီၤ, တဘျီန့ၣ် ပှၤသုးဖိတဖှဲးန့ၣ် ပၠးထီၣ်ဝဲဖါတံၢ်မီၤစ့ပီခံန့ၣ်နီၤ, တဘျီန့ၣ် အဝဲသ့ၣ်န့ၣ် လဲၤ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 တုၤဝဲတဝဲဒၣ်ပှၤဟံၣ်တဖျၢၣ်န့ၣ်ပူၤလီၤန့ၣ် အဝဲသ့ၣ်လဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်ဟံၣ်ပူၤန့ၣ် ပှ့ၢ်ဝဲဒူဖိတဝီဖိတနီၤနီၤဒီး ပှၢ်ပျံၤဝဲဒၣ်ပှၤသုးဖိနၤဧၢနီၤ, ဘၣ်မနုၤထံၣ်ဝဲလၢပှၤသုးဖိပှၤကညီသုးန့ၣ် တၢ်ခးသံဘၣ်ဒူဖိတဝီဖိန့ၣ် တနီၤနီၤပျံၤတီၢ်ဝဲယဲန့ၣ်ထံၣ်ဧါ, တနီၤနီၤဒုးသုးယဲသးယံာ်ရၣ်ဒီး ဝ့ၢ် ဘျီဒုးဝဲသုးခိၣ်ဖးဒိၣ်န့ၣ်ကွၢ်လီၤဒီး မ့ၢ်ပှၤဒူဖိတဝီဖိပျံၤသးဘၣ်လဲၣ်နၤနီၤ. တၢ်တဲအီၤဒိၣ်မုၢ်ပှၢ်ဒိၣ်ဖုပှၢ်သ့ၣ်ဧၢ တဲဝဲ တဘၣ်လိၣ်ပျံၤသးဘၣ်တဲဝဲဒၣ်. အဃိန့ၣ်ဒီး ပဟဲဂ့ၤပဟဲဝါလီၤတဲဝဲ တမ့ၢ်လၢပဟဲအၢဟဲသီသု ဟဲမၤအၢမၤသီမၤဆူးမၤဆါန့ၢ်သုတမ့ၢ်ဘၣ်တဲဝဲဒၣ်. ပဟးစၢ်သုးကျိၤလီၤတဲဝဲ ပဟးကုကယၤပဒူဖိတဝီဖိလီၤတဲဝဲဒၣ် ဒီးဘၣ်မနုၤအဃိန့ၣ် သုဘၣ်ပျံၤမးတဘၢဘၢန့ၣ်တဲဝဲဒၣ်. အဃိန့ၣ် တၢ်လၢပကဲထီၣ်သုးန့ၣ်နီၤ ပကၠီတၢ်စုကဝဲၤန့ၣ် တမ့ၢ်လၢပပာ်လီၤသးလၢပကဟးမၤအၢပှၤဒူဖိတဝီဖိတမ့ၢ်ဘၣ်တဲဝဲဒၣ်. အဃိန့ၣ် ပဟဲဂ့ၤဟဲဝါလီၤတဲဝဲ ပျံၤပှၤတဂ့ၤတၢ်တဲအီၤ. ပှၢ်တဲလၢပှၤဒူဖိတဝီတနီၤနီၤပျံၤ တနီၤနီၤပျံၤဘၣ်နီၤနီၤ. တဘျီဒီး ကွၢ်လီၤဝဲလၢန့ၣ် ဝ့ၢ်ပှၤကညီသံမးတဂၤ တဂၤ တဂၤ အိၣ်လၢဘျီ သုးခိၣ်ဖးဒိၣ်န့ၣ် ကွၢ်ဖါတံၢ်မီၤဆွ့ပီၤမုၢ်သၣ်နီၤ တၢ်တဲအီၤဟဲလၢဒိၣ်ဖု ဒီးဒၣ်အံၤ ပှၤသံတဆၢမ့ၢ်လီၤတိၢ်လီၤဆီတၢ်န့ၣ် သံမးလွံၢ်ဂၤညါမးတဲဝဲ. ဖါတံၢ်မီၤဆွ့ပီၤတၢ်တဲအီၤဒီးဒိၣ်ဖုလွံၢ်ဂၤတကးဘၣ်တဲဝဲ အိၣ်ဒီးအဖိခွါတဒါတဂၤဒီး တၢ်န့ၣ်ယဲၢ်ဂၤမးကလဲၤခဲက့ ဒီးတၢ်ဒီးဒိၣ်ဖုမတၤဒုးတၢ်ဂ့ၢ်တၢ်ကျိၤကျဲသးလဲၣ် ပှၤသံသံမးယဲၢ်ဂၤယဲၢ်ဒီး အဘၣ်နၤလဲၣ်တဲဝဲ. ဖါတံၢ်မီၤဆွ့ပီၤဒုးတၢ်တဲ သးသ့ၣ်ညါဒုးသ့ၣ်ညါတလၢာ်ဘၣ်တဲဝဲ ဘၣ်မနုၤသးတထံၣ်ထွဲပိာ်ထွဲခဲလၢာ်ခဲဆ့ဘၣ်. အဃိတမံၤမံၤသးကဃုထၢန့ၢ်ပှၤကညီလၢထံၣ်ထွဲပိာ်ထွဲတၢ်မူးမူးနီၢ်နီၢ်တဂၤနီၤ. တဘျီဒ်န့ၣ် ပကတဲတ့ၢ်မး ဖါတံၢ်မီၤဆွ့ပီၤကွၢ်ဒၣ်ဝဲ ပှၤမုၣ်ပှၢ်ဖဲန့ၣ်တဂၤနီၤ ဖဲထံၣ်ထွဲပိာ်ထွဲစးထီၣ်ခီၣ်ထံးခီၣ်ဘိန့ၣ်နီၤ. တဘျီန့ၣ်တၢ်မုၣ်ပှၢ်တဘိန့ၣ် တဲပျးဝဲဒၣ်သုးခိၣ်ဖးဒိၣ်တဂၤနီၤ. တၢ်တဲသုးခိၣ်ဖးဒိၣ်တဲဝဲဒၣ် ဖဲမဟါကီးတဟါန့ၣ် တဲဝဲဒၣ် သးထံၣ်ဒၣ်ပှၤကညီသုးယဲၢ်ဂၤတဲဝဲဒၣ် အတၢ်တဲဒၣ်ပှၤကညီကျိာ်န့ၣ် ကျုၤကျုၤလီၤ သးဆိကမိၣ်လၢပယီၤကျိာ် သးဆိကမိၣ်လၢပယီၤတမ့ၢ်ပယီၤဘၣ်တဲဝဲဒၣ်. သးတမ့ၢ်ပယီၤလီၤ တဲအသီၣ်ပလၢပလၢ်န့ၣ် သးဟံၣ်တဘိတဘိတယံၤဟ့ၣ်လီၤတၢ်ဒီး သးဟဲစံၣ်လီၤကွၢ်ဖဲသ့ၣ်ဖးဒိၣ်ကတီၢ်ထံးန့ၣ် သးကွၢ် သးကွၢ်ဖးယံာ်ဝဲနီၤ. တဘျီန့ၣ် ပှၤကညီသုးယဲၢ်န့ၣ်နီၤ တၢ်သီဆံးကူဆံးဃၢၤဒ်သိးနသုလီၤ ကၠီကျိကၠီဝါဒ်သိးနသုယံၤလီၤတဲဝဲဒၣ်. အတၢ်ဟဲထီၣ်ဖဲသးဒိၣ်မုၢ်ပှၢ်ဟံၣ်ဖျၢၣ်န့ၣ်အပူၤန့ၣ်နီၤ အဝဲမၢဝဲဒၣ် ကိးပသူဝဲ ကိးဃါဝဲဒၣ်ပှၤဒီမါဝၤခံဂၤန့ၣ် တၢ်ဘှ့ၣ်ဒုး သီၣ်တဂ့ၤတၢ်တဲအီၤ နသုမ့ၢ်ကိးပသူဒုးပကခးသ့နသုကိးဒဲးလီၤနီၤ. အဖိလၢဝဲခံဂၤသၢဂၤန့ၣ်ဒီး ပကတဲတ့ၢ်မးဒီး ကျၢပျံၤထီၣ်တၢ်ယဲဒ်နီၤ အဖိသၢဂၤန့ၣ်သ့ၣ်တကိးပသူကိးပတီၤနီတကဲးဘၣ်နီၤ. အဝဲသ့ၣ်သ့ၣ်ဟဲန့ၣ် ဟဲတမျးနၤတဲဝဲဒၣ် ဟဲတမျးနၤဒ်သိးကဟဲဃုဝဲတၢ်ထူးတၢ်တီၤန့ၣ်နီၤ. တဘျီန့ၣ်မၤတၢ်ပိၢ်စၢ်ယဲလဲၣ်နီၤ တဘျီန့ၣ်အဝဲခးသံက့ၤဝဲဒၣ် ပှၤဒီမါဝၤခံဂၤနီၤ တကးဝဲခးသံဝဲမိၢ်ဒီမါဝၤခံဂၤန့ၣ်ဘျီဒီး ပှၤမိၢ်ဝၤပၢ်သံဘျီဒီး ဖိသၣ်သၢဂၤန့ၣ်ပျံၤထီၣ်ဝဲန့ၣ်နီၤ. စံၣ်ဒီးစံၣ်တဘၣ်တပူၤလၢၤနီၤ အဝဲဟီၣ်ကိးပသူလီၤဒီး ပှၤသုးဖိသၢဂၤန့ၣ် တၢ်ခးတံၢ်ဒီးဝဲန့ၣ် သၢထံၣ်လီၤလီၤဒီး ဖိသၣ်သၢဂၤန့ၣ်သံဒီးဝဲ. တဘျီန့ၣ်ဝဲသ့ၣ်ယဲၢ်န့ၣ်လီၤဒီး စံၣ်လီၤဖဲတဝီခံလီၤန့ၣ် လီၤမၢ်ဖဲတၢ်ခံးကျါန့ၣ် တၢ်တဲအီၤ ပှၤ တဘျီန့ၣ်တဝီသးအိၣ်ဝဲဒၣ်ပကတဲမးနီၤ အိၣ်ဝဲဒၣ်သုးခိၣ်ဖးဒိၣ်န့ၣ်သးတမုာ်လၢၤဘၣ်နီၤ ဂံၤဂုၤမးခိၣ်အံၤနီၤ ပှၤတကျီမးထိၣ် တဲတၢ်ဒီး ဒိၣ်မုၢ်ပှၢ်ဧၢ ဒိၣ်ဖုပှၢ်တဲဝဲ ဆိကမိၣ်ဆံးဝဲဒၣ် ဆိကမိၣ်ကမၣ်လၢပှၤတဂ့ၤတဲဝဲဒၣ်. အဃိန့ၣ်နီၤ တၢ်မနုၤဃိလဲၣ် ပှၤယဲၢ်ဂၤန့ၣ်ဒ်န့ၣ် အနီၢ်ကီၢ်ကီၢ်န့ၣ် တမ့ၢ်ယဲၢ်ဂၤဘၣ်တဲဝဲ အတၢ်အိၣ်ဒၣ်ဃိးဂၤတဲဝဲဒၣ်. နတဲ လီၤတံၢ်နီၤ နတဲနထံၣ်ယဲၢ်ဂၤလီၤနီၤ တၢ်တဲအီၤ သးထံၣ်ယဲၢ်ဂၤလီၤတဲဝဲ သးတထံၣ်ဃိးဘၣ် သးထံၣ်အတၢ်ဟဲယဲၢ်ဂၤလီၤ. ဘၣ်ဆၣ်ဘၣ်လၢနၤဒီး သၢဂၤဒီး ဖါတံၢ်မီၤစ့ပှၤကွၢ်ကျဲၤဝံၤလံဒီး ဖါတံၢ်မီၤစ့ပှၤအိၣ်ဃဲနီၤ ပိၢ်တဲဘၣ်ကနၣ်ဝဲဃဲနီၤ သုးခိၣ်ဖးဒိၣ်တဲလီၤတၢ်နီၤ အနီၢ်ကီၢ်ကီၢ်န့ၣ် ကဘၣ်အိၣ်ဒၣ်ဃိးဂၤတဲဒၣ်. အဃိန့ၣ် ပှၤဃိးဂၤအံၤန့ၣ် သးမၢဝဲ သးမၢလၢဟဲထီၣ်တၢ်မဲာ်ညါနီၤ. သးမၢဟဲလီၤတၢ်မဲာ်ညါန့ၣ်ဒီး ဟးစၢ်ကွၢ်တၢ် မ့ၢ်ထံၣ်အတၢ်လီၤတိၢ်လီၤဆီသ့ၣ်မတၤ မ့ၢ်ထံၣ်တဝဲဒၣ် ပယီၤတၢ်လီၢ်စဲးခါသ့ၣ်မတၤ ပမၢဆဲးကျိးဘၣ်နီၤ. အဃိဒီး အဝဲသ့ၣ်သ့ၣ်ယဲၢ်ဂၤ အဝဲယဲၢ်ဂၤဒီးဃိးဂၤန့ၣ် အဝဲသ့ၣ်မၤထီၣ်တၢ်အိၣ်မူကဲကဲအီၤမးနီၤ. အဃိန့ၣ် တမံၤတမံၤဂ့ၤန့ၣ် အဃိန့ၣ် အဝဲသ့ၣ်သ့ၣ်ယဲၢ်ဂၤန့ၣ်နီၤ မၤလီၤဝဲဒၣ်ပှၤကညီသုးအလီၢ်လၤ သုးသ့ၣ်လၤကပီၤတဲဝဲဒၣ် မၤဟးဂီၤဝဲပှၤကညီမံၤပှၤကညီသးနီၤ. ဘၣ်မနုၤအဝဲသ့ၣ်ယဲၢ်ဂၤန့ၣ် မၤဝဲလၢမၤတၢ်ဒ်အံၤအဃိန့ၣ်နီၤ ပှၤသုးဖိလၢအဂ့ၤအဝါန့ၣ် အိၣ်ဒီဒီဒူၣ်ဒံး အဃိန့ၣ် ပှၤဒူဖိတဝီဖိကထံၣ်ကမၣ်အိၣ်ဒီဒူၣ်ဒံး အဃိန့ၣ်ဒ်န့ၣ် ပတပာ်ဆွံဘၣ်ပှၤယဲၢ်ဂၤ တမံၤတမံၤဂ့ၤန့ၣ် ဒ်သိးနတဲအသိးန့ၣ် ပကလူၤတုၤလၢချၢးလီၤနီၤ. ဘၣ်ဆၣ်န့ၣ်ဒီး ပဒ်သိးဒီး ပကတဲန့ၣ်မးလၢခံလၢလာ်ဒီး ဒ်သိးဒီးပှၤသုးဖိလၢခံသ့ၣ်မတၤ တကွၢ်လိကွၢ်ဒိ ကွၢ်ဒိကွၢ်တဲာ်တဂ့ၤနီၤ. ဒ်သိးဒီးအဝဲသ့ၣ်သ့ၣ်ယဲၢ်ဂၤန့ၣ်ဒီး ပမ့ၢ်မၤသံက့ၤဒီးကဂ့ၤဒိၣ်တကဲးနီၤ. ပမ့ၢ်တမၤသံက့ၤဘၣ်ဒီး အကကဲထီၣ်က့ၤတၢ်စံၣ်တၢ်မဲတၢ်ခိၣ်ဆူတၢ်ကနၣ်အ့ၣ်လၢပှၤဒူဖိတဝီဖိလၢပှၤကမျၢၢ်ဂီၢ်တဲဝဲဒၣ်. အဃိန့ၣ်သးဆဲးတဂ့ၤ တမံၤတမံၤန့ၣ် ပကလူၤက့ၤပှၤယဲၢ်ဂၤန့ၣ်ချၢးလီၤ. ကဲ ဒိၣ်ဖု အကိးအဝဲတဲဒၣ်လၢဖါတံၢ်မီၤစ့ပှၤန့ၣ် တၢ်တဲဒိၣ်ဖု တမံၤတမံၤန့ၣ် ကလဲၤပၠးသးခံယၤ တၢ်မၤကွၢ်လၢနသးလီၤ နမ့ၢ်လဲၤပၠးပခံသ့ၣ်သ့ တလဲၤပၠးဘၣ်သ့ၣ်သ့လီၤ တၢ်တဲအီၤ. ဖါတံၢ်မီၤစ့ပှၤတၢ်တဲအီၤဒိၣ်ဖုဧၢ တမံၤတမံၤဝဲဒ်သးကလဲၤပၠးနခံလီၤ. အဃိန့ၣ် သးကအးလီၤသးသမူလၢနစုပူၤလီၤတဲဝဲဒၣ် နမ့ၢ်မၢသးတၢ်သးကမၤတၢ်လီၤတဲဝဲဒၣ် အဃိန့ၣ် သးကလဲၤပၠးနသုခံတထံၣ်တဲဝဲ. ဘၣ်မနုၤဒီး ဖါတံၢ်မီၤစ့ပှၤန့ၣ် ဆိကမိၣ်ဒီး ပှၤကညီဖိကဒဲဒဲနီၤ မၤလီၤသးတုၤလီၤတီၤလီၤဒ်နီၤ မၤသးပှၤတုၤဒ်သးကမၤကဘၣ်တုၤလီၤ. အဃိန့ၣ် ပှၤကညီလၢအအၢနီၤ အအၢဒ်သးကဘၣ်ကွၢ်ကျဲၤလီၤမးထံဧါ သးမ့ၢ်တကွၢ်ကျဲၤဝဲဒီး သးပှၤကညီလၢအဂ့ၤဒ်ကဘၣ်သံခီလီၤလီၤလၢလုၢ်ပှ့ၤတအိၣ်ဒ်တပ့ၢ်ဘၣ်မးနီၤ. အဃိန့ၣ် တမံၤတမံၤဂ့ၤန့ၣ် တၢ်တဲအီၤဒိၣ်ဖုသ့ၣ် မ့ၢ်နသုသးအိၣ်လဲၤပၠးသးခံတဂၤယၤ နသုသးမ့ၢ်ဆူၣ်န့ၣ်လဲၤ သးမ့ၢ်တဆူၣ်ဝဲဒီးဘၣ်နီတမံၤဘၣ် တၢ်တဲအီၤ. ပှၢ်ဘျီန့ၣ် ပှၤဒူဖိတဝီဖိန့ၣ်ကွၢ်သးမ့ၢ်အိၣ် ကျီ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  ကၠိဖိလၢပှၤ တဲပှၤကလဲၤပျးပၢ်တံၢ်မီၤဆွ့ၤဖီခံနၤနီၤ. ပှၤကလဲၤပှၤဒူဖိတဝီဖိကလဲၤပျးဝဲဒၣ်ပၢ်တံၢ်မီၤဆွ့ၤဖီခံန့ၣ် အိၣ်သၢဂၤလွံၢ်ဂၤယဲနၤနီၤ. လၢခဲလၢာ်ခဲဆ့လၢပှၤသုးဖိတဖုန့ၣ်ဒီး ခဲလၢာ်ခဲဆ့အိၣ်မးဂၤ 20 ဘျဲၣ်နၤနီၤ. ပှၤဒူဖိတဝီဖိလၢအိၣ်လီၤကျိဆၢန့ၣ် ကၠီလၢပဲပျိ ကျိအိၣ်ဆၢန့ၣ် ကၠီလၢကျိန့ၣ်နီၤ. ကျိမ့ၢ်တအိၣ်ဆၢ မၤလၢဃဲၤလၢကွၢ်လၢပျၢ်လၢချံလၢဘီသ့ၣ်တဖၣ်နီၤ. ဒ်သိးလၢညီနုၢ် ဒ်သိးတဂၤလၢအါယၤအါယၤ တဂၤလၢညီလ့ၤညီလ့ၤန့ၣ်နီၤ. ကၠီလီၤလီၤဒီးလဲၤလီၤဝဲန့ၣ်နီၤ. လဲၤလီၤလီၤဒီး မုၢ်ဝါထီၣ်ဒီး ပကတဲတ့ၢ်မးနီၤ ပှၤဒူဖိတဝီဖိသ့ၣ်တဖၣ်န့ၣ်ဒီး ပှၤအဝဲတ့ထီၣ်န့ၢ်ပှၤခွါဝံၤလီၤ လဲၤဆှၢဝဲလၢတၢ်သွၣ်ခိၣ်နီၤ. ပကတဲတ့ၢ်မးဖဲန့ၣ်ဆၢကတီၢ်ခါန့ၣ်နီၤ တၢ်မၤမ့မ့ၢ်လၢဝ့ၢ်ပူၤဝ့ၢ်ဒိၣ်ဝ့ၢ်ထီဒီး တၢ်လီၢ်လၢ သဝီလၢအဘူးလၢဝ့ၢ်သ့ၣ်တဖၣ်န့ၣ် ပကတဲမးသီဘူၣ်သီခါ ဒ်သိးဝဲတၢ်အိၣ်ဖှိၣ်သရၣ်သ့ၣ်မတၤဒီး အိၣ်လီၤမးနီၤ. ဆိကမိၣ်ဒ်အိၣ်လီၤမး ဘၣ်ဆၣ်သနာ်က့န့ၣ် တၢ်လီၢ်ဘၣ်တတီၤလၢကစၢၢ်ခိၣ်ကလိကျါ နသ့ၣ်ညါတၢ်လီၤနီၤ. ပှၤကစၢၢ်ခိၣ်ကလိကျါမ့ၢ်နီၤ သီခါလဲၤတတုၤယံၤဘၣ်. ဒ်သိးဒီးပှၤ ဒ်သိးဒီးတၢ်အိၣ်ဖှိၣ်သရၣ်သ့ၣ်လဲၤတတုၤဘၣ်ယဲန့ၣ် အဃိန့ၣ် ပှၤဘီသီခါဘါယွၤန့ၣ်တထံၣ်ကီးကြီဘၣ်. ဘၣ်သ့ၣ် ဘၣ်ဆၣ်သနာ်က့လၢအဝဲသ့ၣ်သ့ၣ်သနၢၣ်ဒီးသနၢၣ်န့ၣ်နီၤ တဂၤလၢတၢ်စူၢ်တၢ်နာ်န့ၣ် ပတဲလိာ်သးတသ့ဘၣ်နီၤ. တဂၤလၢတၢ်စူၢ်တၢ်နာ်ဒီး အဝဲသ့ၣ်သ့ၣ်ဒူဖိတဝီဖိသ့ၣ်တဖၣ်ဒီး ဒ်သိးကိးကွဲးဝဲဒ်သိးလၢပှၤအီၣ်ဃဲၤပှၤအီၣ်ကွါနီၤနီၤ. အဃိန့ၣ် ပှၤကညီလၢအသံဒီး လဲၤအလီၤဝဲသ့ၣ်ခိၣ်ဆၢဝါခိၣ်ဆၢ ဒ်သိးယတဲမိၤဆိလါယီၤမဟါအသိးနီၤ အပိၢ်စၢ်လဲၤသးယဲလၢနီၤနီၤ. အဃိန့ၣ် အဝဲသ့ၣ်မၤဂ့ၤမၤဝါက့ၤဝဲယဲနီၤနီၤ. တဘျီန့ၣ်ဒီး အဝဲသ့ၣ်လဲၤခူၣ်လီၤဝဲတၢ်သွၣ်ခိၣ်ဝံၤလီၤဒီး ပာ်လီၤဝဲသ့ၣ်ခိၣ်ဆၢခိၣ်မနါခိၣ်ဆၢကတပၢၤနီၣ်ဒိနီၤ. တပၢၤသ့ၣ်တဖၣ်န့ၣ် ပှၤဆူဖျိဝဲအခံနီၤ. ဒ်သိးဝဲဒၣ် ဘၣ်မနုၤဃိ တၢ်လၢပှၤက့ၤလၢပျုၤကီၢ်န့ၣ်ဒီး နလဲၤပာ်တၢ်ဂ့ၤန့ၣ် အကွၢ်ဖျါလၢအအၢလီၤဒံးဧါ. အဃိန့ၣ် မ့မ့ၢ်ဆ့ကူဆ့ကၤန့ၣ် ဘၣ်မၤညါယွၤစဲးမှဲနီၤနီၤ. မ့ၢ်တပၢၤနီၣ်ဒိန့ၣ် နကဘၣ်ဆူဖျိဝဲအခံနီၤ. မ့ၢ်က့ၤလၢပျုၤကီၢ် အဝဲသ့ၣ်ထံၣ်ဝဲဖျါသီသီလီၤန့ၣ် ယဲယဲန့ၣ်နီၤ. အဃိန့ၣ် တမံၤတမံၤဒီး ကလဲၤပိၢ်လၢစၢ်လၢဒီး ပှၤသးပှၢ်တဲဝဲယဲန့ၣ်ဒီး ယတဲပၠးက့ၤနသုယဲလီၤနီၤ. ယၤဒ်တသံဘၣ်နီတဘျီယဲဘၣ်နီၤ. မ့ၢ်သံမးကဟဲက့ၤတဲပၠးက့ၤနသုလီၤ. တဘျီဒီးမ့ၢ်ဖါတံၢ်မီၤစ့ပီၤလၢပှၤသုးဖိတဖုနီၤ လဲၤလီၤပၠးဝဲဖဲသဝီခံလီၤနီၤ. လဲၤပၠးဝဲပှၤသုးဖိယဲၢ်န့ၣ် ခီၣ်လီၢ်န့ၣ် ပှၤခီၣ်လီၢ်ဖျါစ့လီၤနီၤ. လဲၤပၠး လဲၤတလဲၤ လဲၤတလဲၤ လဲၤလဲၤလဲၤ မုၢ်ဘၣ်လီၤဖဲန့ၣ် 4 နၣ်ရံၣ်ယဲၢ်န့ၣ် ဘိးမုၢ်ဃ့ၢ်လီၤဖးထီလံ. လဲၤတုၤဝဲလၢတၢ်လူၢ်တလူၢ်ဟီၣ်ထံးန့ၣ်နီၤ. တၢ်လူၢ်တလူၢ်န့ၣ် ကွၢ်ကၠိကွၢ်ဝဲဒၣ်န့ၣ်နီၤ တမ့ၢ်လၢတၢ်ဒိၣ်တၢ်ထီတထဲန့ၣ်တီၤယံၤဘၣ်နီၤနီၤ. တၢ်မ့ၢ်တၢ်ထီ မ့မ့ၢ်လၢအထီဒုးဖးထီပူၤညါနီၤ, တမ့ၢ်လၢအဒိၣ်ဒီးတဒိၣ်ထဲန့ၣ်တီၤဘၣ်. ဟဲတုၤဝဲတၢ်လူၢ်ခီၣ်ထံးဒီး အဝဲဒၣ် သုးခိၣ်ဖးဒိၣ်န့ၣ် ကွၢ်တၢ်ယၢ်ဟီ ယၢ်ဟီ ယၢ်ဟီ sorry နီၤ, ကွၢ်တၢ်ယၢ်ဟီ ယၢ်ဟီ ယၢ်ဟီနီၤ. ပှၤ ဒီးပှၤယဲၢ်ဂၤဒီး ဟဲတုၤဖဲဒီးခီၣ်လီၢ်ဘံဘူဒီးလဲၣ် မ့ၢ်အါအါဂီၢ်ဂီၢ်ဒီးလဲၣ်နီၤ, မ့ၢ်န့ၢ်အါထီၣ်သကိးဒ်မ့ၢ်ဝဲလဲၣ်နီၤ. တနီၤနီၤန့ၣ် တၢ်လဲၤဒၣ်လၢစုစ့ၣ်တကပၤ, တနီၤနီၤလဲၤစုထွဲ, တနီၤနီၤလဲၤထီၣ်ပၠးကျဲလိၤလိၤဒီး ပိၢ်စၢ်ယဲနီၤ. ပှၤသုးခိၣ်ဖးဒိၣ်န့ၣ် ဝဲတယာ်တၢ်တဘၣ်ဘၣ်နီၤ, မ့ၢ်ပှၤယဲၢ်ဂၤဒီး မၤဒီးဝဲအီၣ်ဒီးဝဲယဲလဲၣ်နီၤ. ကွၢ်တၢ်ယၢ်ဟီ ယၢ်ဟီယၤ မ့ၢ်ဖါတံၢ်မီၤစ့ဖီကွၢ်လီၤတဘျီန့ၣ် သ့ၣ်ညါဝဲလီၤနီၤ. တမ့ၢ်တမ့ၢ်ကဲသုးတကဲ တၢ်နီတမံၤဘၣ်, ဘၣ်ဆၣ်သနာ်က့ကွၢ်န့ၣ် တၢ်သ့တၢ်ဘၣ်အိၣ်လီၤတကျိၣ်ယဲနီၤ ဖါတံၢ်မီၤစ့ဖီနီၤ. ကဲလၢအဝဲဒၣ်ဖု နကွၢ်လီၤတၢ်ခါအံၤဒီး နဆိကမိၣ်တဘၣ်ဒံးအီၤ တဲဝဲဒၣ်. အဃိန့ၣ် ပှၤခီၣ်လီၢ်သ့ၣ်တဖၣ်အံၤန့ၣ် တမ့ၢ်လၢပှၤသုးဖိယဲၢ်န့ၣ် အန့ၢ်အါထီၣ်သကိးအါအါဂီၢ်ဂီၢ် ပယီၤခီၣ်လီၢ်တၢ်တအိၣ်နီတမံၤမံၤဝဲဒၣ်, အိၣ်ဒၣ်ပှၤယဲၢ်ဂၤန့ၣ်ခီၣ်လီၢ်လီၤ. အဃိန့ၣ် အဝဲသ့ၣ်သ့ၣ်ဟဲတုၤဝဲတၢ်လီၢ်တတီၤအံၤန့ၣ် အဝဲသ့ၣ်န့ၣ် ဟးစံၣ်ပြံပြါမၤဝဲဒ်အခီၣ်လီၢ်ကအါအဂီၢ်န့ၣ် တဲဝဲဒၣ် နကွၢ်မ့ၢ်ထံတဲဝဲဒၣ်. မၤခီၣ်လီၢ်ကအါန့ၣ် အဝဲသ့ၣ်တီၣ်ပြါက့ၤအသးတဲဝဲဒၣ်. တမံၤဒ်သိးပှၤကညီလၢမ့ၢ်ဟဲလူၤပိာ်ထွဲအခံသ့ၣ်မတၤဒီး သုဃုတဘၣ်ညီညီတဂ့ၤန့ၣ် အသိးန့ၣ်ဒီး အဃိန့ၣ် တဘၣ်လိၣ်ပျံၤဘၣ်တဲဝဲဒၣ် ဒိၣ်ဖု, နပှၤအိၣ်ဒီဒူၣ်ဒီး နပှၤသုးဖိတဂၤဒီး 10 ဘျဲၣ်ညါဒီး တၢ်တဲအီၤ ဖါတံၢ်မီၤစ့ဖီတဲယဲန့ၣ်, ဘၣ်ဝဲကွၢ်တၢ်ဖါတံၢ်မီၤစ့ဖီလၢ အဒိၣ်ဖု ပျံၤဒ်ပျံၤတမ့ၢ်ဘၣ်တဲဝဲ တၢ်မၤဒ် လီၤအါအီအံၤနီၤ တၢ်လီၤကမၢကမၣ်ယသးဘၣ်လူၤကီယဲမး ဆိကမိၣ်ဝဲဒွးယဲန့ၣ် ပျံၤဒ်သးတပျံၤဘၣ်မး တၢ်တဲအီၤ. ကဲတဲဝဲ ဖါတံၢ်မီၤစ့ဖီတဲအီၤ ကဲဒ်တမံၤတမံၤဒ်သးကွၢ်လၢအပိၢ်စၢ်ဒ်ပှၤယဲၢ်ဂၤဒ်တမ့ၢ်ဖျိးယံၤယံၤဘၣ်, ကဘၣ်အိၣ်ဖဲတၢ်ဖဲတၢ်လူၢ်ဖးဒိၣ်တလူၢ်ဒီး တၢ်မၤဒ်အိၣ်ဒၣ်ဖဲလဲၣ်တကွဲးကွဲးဒီး သးတဲလီၤတံၢ်သုတသ့ဘၣ်. အဃိတမံၤတမံၤ ပကခွဲးလီၤသးနီၢ်သၢဒူၣ်လွံၢ်ဒူၣ်ဒီးတဲအီၤ. ပှၤတဘျီန့ၣ်သုးခိၣ်ဖးဒိၣ်န့ၣ် ဖျဲလံနၤနီၤ, ဖျဲလီၤဝဲကဘၣ်ဝဲဒၣ်တၢ်လူၢ်ဖးဒိၣ် ဝဲတၢ်လူၢ်ဖးဒိၣ်တလူၢ်အံၤနၤနီၤ. ကဘၣ်ဝဲန့ၣ် ဝဲတဒူၣ်န့ၣ် အိၣ်ဝဲလွံၢ်ဂၤယဲၢ်ဂၤ တဒူၣ်အိၣ်လွံၢ်ဂၤယဲၢ်ဂၤယဲၢ်နၤနီၤ, ကဲန့ၣ်သၢဒူၣ်လွံၢ်ဒူၣ်နၤနီၤ. ဖဲမးတၢ်မၤဖါတံၢ်မီၤစ့ဖီဒီး အဝဲပၢဝဲတဂၤလီၤ ဖါတံၢ်မီၤစ့ဖီန့ၣ်. ပှၤယဲၢ်ဂၤနီၤဒီး ထးမဒါဖျၢၣ်ခံခါလဲၣ်နီၤ, ထးမဒါအံၣ်စပရ့လဲၣ်နီၤ, ကိၢ်ဂီၤဘၣ်နၤနီၤ. တဘျီန့ၣ် အဝဲသ့ၣ်ခွဲးသးလီၤဒီး တချုးလၢခွဲးလီၤဝဲဒီး ဖါတံၢ်မီၤစ့ဖီတဲဝဲပှၤဒူဖိတဝီဖိသ့ၣ်တဖၣ်န့ၣ် တမံၤတမံၤန့ၣ် အိၣ်လၢသုတၢ်ပလီၢ်သူၣ်ပလီၢ်သးပူၤနီၤ. ဘၣ်မနုၤပှၤသုးဖိယဲၢ်ဂၤန့ၣ် အိၣ်လၢအကျိဝၣ် အိၣ်လၢတၢ်စုကဝဲၤနီၤ, အဃိန့ၣ်မၤပပိာ်တသ့ဘၣ်, နမၤပပိာ်နလဲၤယီၤလီၤနၤနီၤ. တဘျီန့ၣ် ဖါတံၢ်မီၤစ့ဖီလဲၤထီၣ်ဝဲတၢ်လူၢ်န့ၣ် ထီၣ်တထီၣ် ထီၣ်တထီၣ် ထီၣ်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  တအုးဝဲတီၤလိၤန့ၣ် မုၢ်ဟါတအုးဝဲယဲလီၤနၤ. မုၢ်ဟါတအုးလီၤဒီး ပှၤထီၣ်ဝဲတၢ်လူၢ်န့ၣ် တုၤဖးဖီန့ၣ် တဘျီန့ၣ် ဖါတံၢ်မီၤစ့ဖီန့ၣ် အိၣ်ဝဲဃဲနၤနီၤ. ယီၢ်ဒ့လိၤဒီး ဒီတဘ့ၣ်န့ၣ် ပၢ်မၤမၤလီၤနီၤ, ဒီတဘ့ၣ်ဃဲ ပၢ်ထီဘိလီၤ ဖါတံၢ်မီၤစ့ဖီန့ၣ် အိၣ်ခိး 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 မ့ၢ်ပှၤသုးဖိသ့ၣ်တဖၣ်န့ၣ် အိၣ်ဝဲတၢ်လူၢ်ခီၣ်ထံးန့ၣ်နီၤ, ပကတဲတ့ၢ်မးနီၤ. အိၣ်ဝဲတၢ်လူၢ်ခီၣ်ထံးဒီး ဝဲဆးလီၤလီၤဆးလီၤကျဲလံနၤ, ဆးလီၤလီၤဆးလီၤကျဲ တမ့ၢ်ထီၣ်မံသ့ၣ်ခံဒီးလၢ ဆီခးဝဲဒၣ်တၢ်ဖိတၢ်လံၤတမ့ၢ်ဘၣ်နၤနီၤ, ခိးခးဝဲဒၣ်ပှၤသုးဖိယဲၢ်န့ၣ်လီၤ. တဘျီန့ၣ် အဝဲသ့ၣ်န့ၣ် အိၣ် အိၣ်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 တုၤလၢ 9နၣ်ရံၣ်နၣ်ဆံဆံ 1နၣ်ရံၣ်ဘူးဒီးလၢဖးဖီမုၢ်တကွၢ်မုၢ်န့ၣ်နီၤ တဲဖိစၢ်န့ၣ်နီၤ တၢ်ဘှဲၣ်ယုၢ်လၢတၢ်တသီၣ်တသဲနီတမံၤ ဖါတံၢ်မီၤစ့ပီၤဒုးတမံဘၣ်. ပှၤသုးဖိပှၤဒူဖိတဝီဖိသ့ၣ်တဖၣ်န့ၣ် တမံနီတဂၤဘၣ်နီၤ ခိးကွၢ်တၢ်လီၤနီၤ မံတန့ၢ်ဘၣ်. ခိးခိးခိးတဖျၢၣ်ဝဲကတဲတ့ၢ်မးလၢတၢ်လုၢ်ခီၣ်ထံးန့ၣ် မ့ၢ်ပှၤသုးဖိဧါ မ့ၢ်ပှၤဒူဖိတဝီဖိတသ့ၣ်ညါနီၤ ပကတဲတ့ၢ်မးဒ်သိးနအိၣ်လၢပှၢ်လၢ်ကျါ တၢ်ခံးတၢ်နါယါနီၤဒီး နသ့ၣ်ညါတၢ်လီၤနီၤ. အဝဲပစိၤအ့ၣ်တၢ်ဃၣ်ဖျါဒံးဧါ အဃိန့ၣ် ပှၤအိးထီၣ်လၢမိၢ်တဂၤ လဲၤမၤဂီၤ ဂီၤ ဂီၤနီၤ တကၠိၢ်ဖိန့ၣ် ဖဲတၢ်လုၢ်ခိၣ်န့ၣ် ကျိပိန့ၣ် ဝ့ၢ်ကျိပိဝဲန့ၣ် အိၣ်သၢထံၣ်လွံၢ်ထံၣ်ယဲၢ်ထံၣ်နၤနီၤ တဲဖိစၢ်န့ၣ် ကျိချံန့ၣ်လဲၤလီၤမးဂီၤ ဂီၤ ဂီၤနီၤ ပကတဲတ့ၢ်မးနခးကျိဒီး လၢမုၢ်နၤတၢ်ခံးဒီး ကျိချံကိၢ်ပယၤန့ၣ် လဲၤမးဂီၤဂီၤနီၤ ပှၤခးလီၤအိၣ်လွံၢ်ထံၣ်ယဲၢ်ထံၣ်နၤ ခးလီၤဒၣ်ဖဲ ပှၤအီမီၤတဂၤန့ၣ် အကျါန့ၣ်နီၤ မ့ၢ်ဘၣ်တဘၣ်ဒီး ဖါတံၢ်မီၤစ့ပီၤဒီးတသ့ၣ်ညါတစဲးဘၣ်. ဝ့ၢ်တၢ်ကတၢၢ်လၢ ပှၤခးလီၤတၢ် ပှၤခးလီၤတၢ်ဒီး အိၣ်ဒီးတီၢ်ဖဲတၢ်လုၢ်ခိၣ်တဘိတယံၤလၢဖါတံၢ်မီၤစ့ပီၤယဘၣ်နၤ ဝ့ၢ်တဘျီန့ၣ် ပှၤသုးဖိလၢတၢ်ဖီလာ်သ့ၣ်တဖၣ်န့ၣ် ကတၢၢ်လံနၤ ဘၣ်ပှၤသုးဖိတဖၣ်န့ၣ် ဟဲထီၣ်စံၣ်ဟဲထီၣ်လူၤ ပှၤထီၣ်ဝဲလၢဟဲထီၣ်လူၤနၤ တဘျီန့ၣ် ဖါတံၢ်မီၤစ့ပီၤန့ၣ် ထုးထီၣ်ဒီးလံနၤ အဝဲလဲၤထီၣ်လံနၤ လဲၤထီၣ်ဒ်မ့ၢ်တၢ်ပယီၤဧါ ပှၤကညီဒ်တဘၣ်ဘၣ်. အဝဲလဲၤထီၣ်စံၣ် လဲၤထီၣ်စံၣ် လဲၤထီၣ်စံၣ် ထံၣ်တၢ်ဖျါသူသူသူဘၣ်လၢပှၤကညီသ့ၣ်ညါလီၤတံၢ်လံနၤ တဘျီဖါတံၢ်မီၤစ့ပီၤန့ၣ် လဲၤစံၣ်တဖိနၤ ဖါတံၢ်မီၤစ့ပီၤန့ၣ် လဲၤစံၣ်တဖိတတုၤလၢၤဘၣ်လံ ပှၤသုးဖိယဲၢ်န့ၣ် ခးဖါတံၢ်မီၤစ့ပီၤလၢကျိန့ၣ် ကျီကျါကျီကျါကျီကျါကျါကျါ တမ့ၢ်ထီၣ်ခီၣ်ဖံးထၢၣ်ဘၣ်နီၤ ခးဖါတံၢ်မီၤစ့ပီၤတထီၣ်ဒီး ခးဖါတံၢ်မီၤစ့တဖီၣ်န့ၣ် ဝဲကၠီၣ်ထံသးဝဲသ့ၣ်နၤနီၤ လၢန့ၣ် ပှၤသုးဖိသ့ၣ်တဖၣ်န့ၣ် ဟဲထီၣ်ဘိၣ်ကတုၤလဲၣ် ဝ့ၢ်တဘျီန့ၣ် ဝဲမၤဒၢဖါတံၢ်မီၤစ့ပီၤန့ၣ် မၤဒၢ မၤဒၢနၤ မၤဒၢယၤ မၤဒၢန့ၣ် ဝ့ၢ်တဘျီန့ၣ် ဖါတံၢ်မီၤစ့ပီၤန့ၣ် ဆဲးဘၣ်လၢဒီတဂၤနီၤ ဆဲးဘၣ်ဒီးဖဲသၢဖၢန့ၣ် ဆိဆိဆိခံဒ်ဒီး တၢ်သံဝဲန့ၣ်တဂၤ အိၣ်တီၢ်လွံၢ်ဂၤန့ၣ် တကၠိၢ်ဖိလၢပှၤသုးဖိ ခိၣ်လၢသ့ၣ်တဖၣ်န့ၣ် ဟဲထီၣ်တုၤဝဲနီၤ ဟဲထီၣ်တုၤလီၤတၢ်န့ၣ် စံၣ်ဖျိးက့ၤဝဲခံဂၤနီၤ စံၣ်ဝဲ ကဲတၢ်ဖဲန့ၣ် ကျိဝၣ်ပၣ်အီၤဒ်သ့ၣ်ညါနီၤ ဝဲသ့ၣ်န့ၣ်စံၣ်ပူၤန့ၣ် ပူၤကဒီးဝဲခံဂၤနီၤနီၤ အိၣ်တီၢ်ကဒီးခံဂၤနီၤ လၢဝဲတဂၤဒီး ထီၣ်ညၣ်ကျိတဲာ်လံ ဘၣ်ယၤဒီးမူလံလၢဝဲတဂၤန့ၣ်ဒီး ထီၣ်ညၣ်ကျိတဲာ်လံနီၤ သံလံနီၤ တဘျီန့ၣ်အိၣ်ဒၣ်ခံဂၤန့ၣ်ဒီး ပှၤဟဲက့ၤလီၤကွဲဝဲဒၣ်လၢသ့ၣ်ခီၣ်ထံးန့ၣ်နီၤ မ့ၢ်လၢဝဲတဂၤန့ၣ် အကၠိၣ်တကျီန့ၣ်ဒီး ပှၤသုးဖိလၢအဂုၤအဂၤဟဲက့ၤယီၤလီၤ ဟဲက့ၤယီၤ ဟဲက့ၤလီၤ တုၤလီၤဖဲတၢ်ခီၣ်ထံးလီၤဒီး ပှၤအီၣ်မီၤဖဲန့ၣ်တဂၤဒီး ဘၣ်လၢပှၤတဝီဖိဒီးနီၤနီၤ တမ့ၢ်လၢပှၤသုးဘၣ်ဒီးပှၤတဝီဖိန့ၣ် ပှၤဖါတံၢ်မီၤစ့ပီၤဒ်သးလၢမ့ၢ်နီၤ တဘျီန့ၣ် သုးခိၣ်န့ၣ်ဟဲက့ၤကွဲလီၤဝဲဒၣ်ပှၤသုးဖိခံဂၤန့ၣ်တုၤလီၤဒီး ပှၤဘံထီၣ်စုလၢချၢနီၤ လၢသ့ၣ်လၢဝဲဒၣ်လၢပျံၤနီၤ မူနီၢ်လၢပှၤသုးဖိသရၣ်န့ၣ် တၢ်တဲအီၤ အံၤန့ၣ်နီၤ နသုကဲပှၤသုးဖိန့ၣ်နီၤ နသုဖီၣ်တၢ်စုတၢ်ကဝဲၤန့ၣ်နီၤ နသုအၢၣ်လီၤအီလီၤနသုသးလၢ နသုကဒီသဒၢပှၤဒူဖိတဝီဖိ နသုပှၤကဂီၢ်မုၢ်တဲဒီး နသုအၢၣ်သးသုကမၤတၢ်လၢထံကီၢ်ဒီးပှၤကလုာ်အဂီၢ် အအံၤန့ၣ်တကးဘၣ် နသုဟးတမျးပှၤညီ နမၤတမျးညီတကိး နခးသံပှၤကညီဟံၣ်ဖိဃီဖိကခးပၢၢ်တုၤလၢဖိသၣ်နီၤ နသုသ့ၣ်တဖၣ်န့ၣ် နသုသးတလီၤဆီဒီးထွံၣ်ပယီၤဘၣ်တၢ်တဲအီၤ အဃိန့ၣ်ဒီး ပမ့ၢ်ပာ်အိၣ်မူဒံး နသုဒုးကကဲထီၣ်တၢ်ဒိတၢ်တဲာ်တဂ့ၤလၢ ပှၤသုးဖိလၢအဂုၤအဂၤအဂီၢ်ဘၣ် အဃိန့ၣ်နသုသ့ၣ်တဖၣ်ဒီး နသုမၤလီၤဝဲဒၣ်ပှၤကညီသုး အသုးသ့ၣ်လၤကပီၤတဲဝဲဒၣ် တဲကတၢၢ်လီၤဒီး သုးခိၣ်ဒီးထုးထီၣ်ဝဲဒီပဲနဲးလၢယီၢ်ဒ့လိၤန့ၣ် ကိးဝဲကိးဘိတဲာ်ဖြးဖြးလီၤ နသ့ၣ်ညါတၢ်လီၤနီၤ ပှၤကညီညီဒီး ပှၤသုးဖိညီနသ့ၣ်ညါတၢ်လီၤ ပှၤသုးဖိစုဒုခီၣ်ဒိန့ၣ် ပှၤတဝီဖိတစဲးဝဲနီၤနီၤ တစဲးတကးဘၣ်ဖးဒိၣ်ညါနီၤ နတၢ်ကမၣ်အိၣ်ဒီး နမၤသံဝဲညီဒီး နသးသမူဒီးတခီခီဖျၢၣ်ဖျၢၣ်လီၤန့ၣ်နီၤ တဲအဖိဆီန့ၣ် ခီခီဖျၢၣ်ဖျၢၣ်ကးဘၣ် မၤသံညီဂၤအါဒံးဒီး ပှၤမၤသံဝဲကိးအီၣ်ကိးဘိခဲန့ၣ်လီၤဒီး ပှဲၤဝဲဒူဖိတဝီဖိကွၢ်ဒ်ကၠီၣ်ထံမၤသးတဂၤ တဂၤသံခးဖှီၣ်တကဲဒီး တဘျီဒီးပှၤခူၣ်လီၤဂဲၤန့ၣ်နီၤ ပှၤခူၣ်လီၤပှၤသုးဖိခံန့ၣ်ခံဂၤဒီး ပှၤတဝီဖိမ့ၢ်မၤသံတဂၤန့ၣ်နီၤ ခူၣ်လီၤဝံၤလီၤဒီး ပှၤ တဘျီန့ၣ်သုးခိၣ်ဖးဒိၣ်န့ၣ် တဲဖါတံၢ်မီၤစ့ပီၤန့ၣ် တၢ်တဲအီၤဒီပုၢ်ဧၢ အံၤတမံၤတမံၤဂ့ၤဒ်ဘၣ်ဒီး ပှၤခံဂၤန့ၣ်ဘၣ်ဒီး စံၣ်ဒုးစံၣ်လၢမၤပ့ၤနီၤ ပှၤပျံၤတၢ်ပှၤဖုးဒ်ဘၣ်ဒီး ပစံၣ်လူၤနာ်က့ ပစံၣ်လူၤတမုာ်လၢၤဘၣ် ကနၣ်ဒ်အတဲအဖိဆီန့ၣ် အစံၣ်နာ်က့သ့ၣ်အကျိတပၣ်ဘၣ်နီၤ အဃိန့ၣ်ဒီး ကွၢ်ဖဲအကစၢ်တၢ်ဟဲဝံၤတၢ်ကစၢ်ဆၢလီၤနီၤနီၤ မ့ၢ်တိၢ်လီၤပယီၤဒီး ပယီၤမၤသံဝဲဒၣ်တတဲာ်တဲာ် အဂၤတမံၤန့ၣ် အရ့ဒိၣ်ကတၢၢ်လၢပဒူဖိတဝီဖိတဝဲဒၣ် အဃိန့ၣ် ပဟဲဒၣ်ဒီး ပကဘၣ်က့ၤကရီပဒူဖိတဝီဖိနီၤ ဘၣ်မနုၤဃိလဲၣ် ဆၢကတီၢ်ခါန့ၣ် ပယီၤသုးသ့ၣ်မ့ၢ်ဂ့ၤ ပှၤကညီသုးသ့ၣ်မ့ၢ်ဂ့ၤ ဟးဆှၣ်သုးကျိၤဘၣ်မးလီၤ ဒ်သိးနသ့ၣ်ညါတၢ်အသိးန့ၣ်လီၤနီၤ ပယီၤမ့ၢ်မ့ၢ်ဟဲဘၣ်လၢပှၤတဝီ ပှၤကညီတဝီဒီး နသ့ၣ်ညါတၢ်လီၤ မၤသံကျါ မၤသံပှၤကညီန့ၣ် တဲတက့ၢ် ပတုၤလၢ ထိၣ်ဖိဆီဖိန့ၣ် ပတုၤလၢတၢ်ဃ့ၢ်သးန့ၣ်ဘၣ်ဒီး မ့ၢ်ထံၣ်န့ၣ် ကယီဘံၣ်တၢ်ဝဲဒ်န့ၣ်နီၤ မ့ၢ်အိၣ်လၢပှၤကညီဟီၣ်ကဝီၤန့ၣ် ကဲ ပက့ၤတခီတၢ်တဲအီၤ ပမၤယံာ်မၤနီၢ်သးတမုာ်လၢၤဘၣ် တဘျီန့ၣ် ဖါတံၢ်မီၤစ့ပီၤန့ၣ် ဟဲက့ၤဝဲန့ၣ်နီၤ ဟဲက့ၤ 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 တုၤလီၤဖဲတဝီပူၤလီၤန့ၣ် ပှၤမုၢ်ဘိကဟါနီၤ ပကတဲတ့ၢ်မးဒူဖိဝဲဒၣ်မ့ၢ်လၢ ပှၤသုးဖိသ့ၣ်တဖၣ်န့ၣ်ဒီး ပှၤဟဲက့ၤတုၤလီၤဒီး ပှၤဒူဖိတဝီ တူၢ်လီၤခီၣ်ဆၢအခိၣ် ပှၤဖီအီၣ်တ့ၤအီၣ်တၢ်ပာ်န့ၣ်မုာ်မုာ်နီၢ်နီၢ်နီၤနီၤ တဘျီန့ၣ် အဝဲသ့ၣ်သုအီၣ်အီဝံၤလီၤဒီး အဝဲမံတဲာ်ဖဲတဝီသးပှၢ်ဟံၣ်န့ၣ်နီၤ ပှၤသုးဖိသ့ၣ်တဖၣ်န့ၣ်နီၤ မုၢ်ဆ့ၣ်ထီၣ်တဂီၤလီၤဒီး ပှၤသုးသ့ၣ်တဖၣ်န့ၣ် က့ၤထီၣ်ဒီးလၢမူထီၣ်ဖဲတၢ်လီၢ်တၢ်ကျဲဖဲ တဝီခိၣ်ထီၣ်တကပၤန့ၣ်နီၤ တ တၢ်မ့ၢ်တဝီသးပှၢ်အိၣ်တဂၤလီၤဒီး အိၣ်တဂၤ ဘၣ်သးမံတမံ ဘၣ်သးလဲၤတလဲၤ ဆၣ်မူဖိမုၣ်ထးအိၣ်ဘျီဒံးဧါ. တဘျီဒီး မုၢ်ဝါထီၣ်ကဒီးတဂီၤလံနီၤ ဖါတံၢ်မီၤစ့ပှၤန့ၣ် မၤဒံးဝဲ ဒ်သိးလၢညါအိၣ်မူတ့ၢ်ဖးသိးလီၤနီၤနီၤ ဒ်ညီနုၢ်အသိးလီၤ. လဲၤလၢဃုာ်လၢသံမၤဝဲတနံၤဘၣ်တနံၤ တနံၤဘၣ်တနံၤနီၤနီၤ. တဘျီဒီး ဆၢကတီၢ်တုၤလီၤဒီးလၢအဝဲဒၣ် ပှၤဂိၢ် အဝဲဒၣ်ပှၤဒွဲၣ်ထီၣ်ဃိလံနၤဧၢ. ပှၤ တဘျီန့ၣ် ဖါတံၢ်မီၤစ့ပီန့ၣ်နီၤ မ့ၢ်အဖိဒိၣ်သ့ၣ်တဖၣ်န့ၣ်ဒုးတခးတၢ်ဘၣ်နီၤ အိၣ်ဖဲဃုာ်ကပၤနီၤ ဖါတံၢ်မီၤစ့ပီဒွဲၣ်ထီၣ်ဝဲဃုာ်နီၤ သီၣ်ညါတီတၢ် တီတၢ် တီတၢ် တီတၢ်ကလၢ်နီၤနီၤ. ဝဲခုၣ်ဒီးပာ်နီၤ တဘျီန့ၣ် အဝဲသ့ၣ်ဟးစၢ်ကွၢ်လံနၤဧၢ ဒ်သိးဒီးသုမ့ၣ်အူသုတအီၣ်ဝဲဒၣ် လၢတၢ်ဃိတၢ်ဃၢနီတကၠိတဂ့ၤနၤနီၤ. ဒိၣ်လီၤဝဲနကွၢ်လၢမူခိၣ်ဒီးခ့ယုၢ်နၤဧၢ တဘျီညါန့ၣ် ပှၢ်မ့ၢ်ဘျ့ဘျီၣ် ထိၣ်ဘျ့ဘျီၣ်ယူၤကလၢ်နၤနီၤ. ပှၢ်ဒွဲၣ်ထီၣ်ဝဲဝံၤတဘျီန့ၣ် ပာ်လီၤဝဲန့ၣ်ကန့ၣ် ခံသီသၢသီတုၤလၢတၢ်ခုၣ်လီၤ မူမူနီၢ်လီၤ အဝဲသ့ၣ်ဂိၢ်ဂ့ၤဟးကၠီဂ့ၤ ကၠိဟးကၠီဂ့ၤနၤနီၤ. မၤဝဲတသီဘၣ်တသီ တနွံဘၣ်တနွံနၤနီၤ. တဘျီန့ၣ် တၢ်ဆၢကတီၢ်န့ၣ် လဲၤတရံးသး တစဲးဘၣ်တစဲး တစဲးဘၣ်တစဲးနီၤ ပတုၤလီၤလၢတၢ်စူၤလီၤခါနၤနီၤ. ဘၣ်မနုၤဖဲတၢ်ဘၢၣ်စၢၤဟီန့ၣ် တၢ်ဂ့ၢ်တၢ်ကျိၤလၢအအၢအၢသီသီတကဲသးနီတမံၤဘၣ်ဒီး ပတဲပၠးန့ၣ်သုတသ့ဘၣ်နီၤ. အဃိန့ၣ် ပကဘၣ်လဲၤစၢၢ်ကပၤ ပကဘၣ်တဲလၢချ့တဘိလီၤနၤနီၤ. ပမ့ၢ်တဲလၢလီၤအီၣ်လီၤအီလၢထီၣ်တၢ်ဟးလီၢ်ဒုးဘၣ်ဒီး တကတၢၢ်လၢၤဘၣ်နၤနီၤ. တဘျီဒီး ပှၢ်ဆၢကတီၢ်လၢတၢ်စူၤလီၤလီၤလံနီၤ ပှၢ်တဘျီန့ၣ် ဖါတံၢ်မီၤစ့ပီန့ၣ် မုၢ်ဆ့ၣ်ထီၣ်ကဒီးတဂီၤလံနၤ. တဘျီန့ၣ် ဖါတံၢ်မီၤစ့ပီန့ၣ် ဘိၣ်ထီၣ်တၢ်ဘိၣ်တၢ်စၢၤနီၤ မ့ၢ်ဖိထံဖိလီၤဒီး ကၠီလီၤပှၤတူၢ်ထးတရံးဧါ ဒ်သိးလၢညါပူၤကွံာ်မၤတ့ၢ်ဝဲသိးနီၤ ကဲဖိဒိၣ် ပဖျီတခီတ့ၢ်ဒဲး ပှၢ်ဖိဒိၣ်ခဲန့ၣ် ဖှံမးနီၤနီၤ လဲၤလၢဃုာ်လၢသံၣ်နၤနီၤ ဒ်သိးညါတထီၣ်ကၠိထီၣ်ကီၢ်တဝီဒံးလၢကစၢၢ်ခိၣ်ကလိကျါယဲန့ၣ်နီၤ. တဘျီလဲၤထီၣ်တုၤဝဲဃုာ်နီၤ တၢ်တဲဝဲဖိဒိၣ်န့ၣ်နီၤ ဖိဒိၣ် တမံၤတမံၤဂ့ၤဒီး တၢ်တနံၤညါန့ၣ် နသုတဘၣ်လိၣ်လၢဃုခးတၢ်လၢၤဘၣ်နီၤ. ဖါတံၢ်ဒီးကသူၣ်လီၤက့ၤဘုနီၤ အဃိန့ၣ် ဖါတံၢ်ဒီးကနဲၣ်ပၠးနၤနီၤ တၢ်သူၣ်အီၣ်ဖျးအီၣ် တၢ်သူၣ်ဘုသူၣ်ဟု ဘၣ်မနုၤနသုခံဂၤန့ၣ် သုကဘၣ်ဒိၣ်အခါဆူညါဒံးနီၤ သုကဘၣ်လုၢ်အီၣ်ဖိဆၣ်မၤဟုးတၢ်တဲအီၤ. တဘျီန့ၣ်ဝဲဖျးဖျးဖျးသူၣ်လီၤဝဲန့ၣ်နီၤ မၤဝဲနဲၣ်ပၠးဝဲ တတီၤဝံၤတတီၤ တတီၤဝံၤတတီၤနီၤနီၤ တဲဘိတနံၤဘၣ်တနံၤ တနံၤဘၣ်တနံၤလီၤန့ၣ် အသူၣ်လီၤဝဲတၢ်ဝံၤယလီၤနီၤနီၤ. သူၣ်လီၤဒီးဝံၤလီၤလၢအိၣ်ဒီးဝဲန့ၣ် ခံနွံသၢနွံလွံၢ်နွံ တလါတလါဘျဲၣ်ဘျဲၣ်နီၤ ပှၢ်အဘုန့ၣ်ဟဲဖီလီၤလံနီၤ ဘုန့ၣ်ဟဲဖီလံနီၤ. ပှၢ်တဘျီန့ၣ်ဘုဟဲဖီလံ တၢ်ဖံးတၢ်မၤတအိၣ်နီတကၠိကၠိလၢၤဘၣ်နီၤနီၤ. ဘၣ်ခိးက့ၤလၢအဘုန့ၣ်မ့ၢ်ဘၣ်မးနီၤ ကဘၣ်ကိးဝဲလီၤနီၤ. ဆၢကတီၢ်ခါဒီး ဘၣ်ဖဲအဘုဖီထီၣ်ခါဒီး ပကတဲမးနီၤ အဝဲတၢ်ဖံးတၢ်မၤလၢအဂုၤအဂၤတအိၣ်နီတကၠိဒီး တဘျီန့ၣ်ဘၣ်တၢ်တနံၤန့ၣ် ဖါတံၢ်မီၤစ့ပီန့ၣ် ကိးထီၣ်ဒီးအဖိဒိၣ်လီၤလံနီၤ တၢ်တဲဖိဒိၣ် ပလဲၤဃုဘီဘၣ်နီၤတဖျၢၣ်ဖိဝဲ လဲၤဃုဘီဒဲးအီၣ်တၢ်ဒိးတၢ်လၤတၢ်တဲ လၢလဲၤသတး ပှၢ်ယီၤထီၣ်လၢကုတဂၤတဒုတဂၤတဒုလီၤဝဲလဲၤနီၤ လဲၤဃ့ဒီးကွၢ်လီၤထီၣ်ဒီးလဲၤထီၣ်လိၤလၢအဃုာ်တကပၤနီၤ လဲၤလဲၤလဲၤထီၣ်တုၤဝဲဃုာ်လီၤတကၠိဖိန့ၣ် မူခိၣ်စူၤလီၤကဒီးနီၤနီၤ မူခိၣ်စူၤလီၤဝဲန့ၣ် ကဲပြဲ ကဲပြဲ ကဲပြဲနီၤနီၤ. တဘျီန့ၣ် ဖါတံၢ်မီၤစ့ပီန့ၣ် ဟးစၢ်ကွၢ်အဘုဃဲ ဃဲ ဃဲ ပှၢ်အဘုဖီထီၣ်ဂ့ၤမးနီၤ တၢ်လၢဖါတံၢ်မီၤစ့ပီမၤတၢ်တဂၤန့ၣ်နီၤ ပကတဲမးအတၢ်ဝံၤချ့ဒိးန့ၢ်ဝဲဒူဖိတဝီဖိလၢအဂုၤအဂၤန့ၣ်နီၤ ပကတဲတ့ၢ်မးနီၤ ပှၤကညီသးပှၢ်ညၣ်ပှၢ် 30 30 ဘျဲၣ်ဘျဲၣ် ဘိ 40 န့ၣ်ဒီး ပှၤဂံၢ်ပှၤဘါဂ့ၤယလီၤနီၤနီၤ အိၣ်ဘၣ်လၢကသံၣ်ယဲန့ၣ်ဒီး တဘၣ်လိၣ်လဲၤစးဘၣ်နီၤ နစးဒီး နမဲာ်သၣ်ပျီလၢသီတပိၢ်ဒီးနီၤ တဘျီဒီး အဝဲသ့ၣ်လဲၤလီၤဝဲ အဝဲထီၣ်ဝဲတၢ်လူၢ်န့ၣ်နီၤ ထီၣ်ဝဲတၢ်လူၢ်ဟးဃုဘီဘီ ဟးဃုဒဲးအီၣ်တၢ်လီၤတၢ်လၢဃဲ ဃဲ ဃဲ ဃဲနီၤ ဖဲဝဲသ့ၣ်သ့ၣ်ဟးဃုအိၣ်ဃာ်တၢ်ဖၢမုၢ်န့ၣ်နီၤ လၢတိၤကျိဖးထီတတီၤန့ၣ် တၢ်ကျိပိၢ်လံနီၤ ဝ့ၢ်တဘျီန့ၣ် ကျိပိၢ်လံ နစးထံၣ်ဘၣ်နီၤ သီၣ်လၢမ့ၢ်တီတၢ် တီတၢ်နီၤ ဝ့ၢ်တဘျီန့ၣ် လၢဖိဒိၣ်ခံဂၤန့ၣ် ပျံၤတၢ်ညါ ပျံၤတၢ်တနီၤတက့ၢ်နီၤ ဟ့ၣ်ဒၣ်ဖိဒိၣ်ဖိဒိၣ် မၤဘှဲမၤဘှဲ ပာ်ဆူၣ်နသး ကသးတၢ်ဘှဲဘှဲ ကသးတၢ်ဖိဟူ အံၤန့ၣ် တမံၤလၢကနၣ်ဆိဝဲဒၣ်တၢ်အိၣ်သးဒ်ဒိဒၣ် ပှၤခးလိာ်သးသ့ၣ်တဖၣ်နီၤ ပှၤခးသးသ့ၣ်တဖၣ်န့ၣ် ဘၣ်ဒီးကဘၣ်မ့ၢ်လၢပှၤကညီသုးလီၤ ပယီၤသုးလီၤနီၤနီၤ တမ့ၢ်လၢပှၤဃုအီၣ်ခးတၢ်တမ့ၢ်ဘၣ် ဆိကမိၣ်ဝဲနီၤနီၤ ဘၣ်မနုၤကျိပိၢ်နီၤလၢသီၣ်လၢအထံၣ် 20 30 လၢညါနီၤနီၤ ပှၤဃုအီၣ်ခးတၢ်ဒ်ကမ့ၢ်ယဲန့ၣ်မးနီၤနီၤ အဂၤတမံၤန့ၣ် အဝဲခိးကနၣ်ဝဲဃဲ ကဲတကၠိဖိလီၤဒီးကျိန့ၣ်ယၤလီၤနီၤ ကျိန့ၣ်ယၤလီၤဘျီဒီး သီၣ်က့ၤဆၢဆၢမးတထံၣ် ဆၢဆၢမးတထံၣ်ဒီး ကၠိဖိန့ၣ် တၢ်ဟဲစံၣ်လီၤဖဲတၢ်လူၢ်ကပၤန့ၣ်နီၤ သီၣ်ညါဃီဃာ် ဃီဃာ်တဘျီန့ၣ် ကျိပိၢ်ဒီးဖဲန့ၣ် ခံထံၣ်သၢထံၣ်နီၤနီၤ ဝ့ၢ် တဘျီဒီးဖါတံၢ်မီၤစ့ပီတဲအဖိဒိၣ် ပျးဖါတံၢ်ဟံးဒၣ်ဝဲဒၣ် ဖါတံၢ်မီၤစ့ပီ ပကတဲတၢ်မ့မ့ၢ်ဖါတံၢ်မီၤစ့ပီအဂီၢ် အကစၢ်ဂီၢ်တဂၤဒီးဘၣ်နီတမံၤဘၣ်နီၤ အဃိန့ၣ် ပၣ်ဃုာ်ဒီးဖိသၣ်ခံဂၤဘျီဒီး တၢ်သ့ၣ်ညါတၢ်လီၤနီၤနီၤ အဝဲက့ၤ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 တုၤဝဲသ့ၣ်ကိးဖးဒိၣ်တတီၤန့ၣ်နီၤ သ့ၣ်ဖးဒိၣ်တခိၣ်န့ၣ် ကိးပူၤလီၤဒီး တၢ်ခီၣ်ထံးန့ၣ်နီၤ တဘျီဒီးအဝဲသ့ၣ်လၢဝဲန့ၣ်ဝဲဃဲ တဲဖိဒိၣ် သဲနီၣ်ကၠိၣ်ရံအီၤ ဖဲသ့ၣ်ကိးဖးဒိၣ်န့ၣ် မဲာ်ညါဒီးတၢ် သ့ၣ်ဒိးဝၣ်လၢ်ပကတဲတ့ၢ်မးနီၤ ထီၣ်ဘၢယၤယလီၤနီၤနီၤ တဘျီန့ၣ်ဝဲခိး ခိးကၠိဝဲတၢ်ဟဲက့ၤထီၣ်ညါဃီဃာ် ဃီဃာ်ဃီဃာ် ကၠိဖိလီၤဒီးတၢ်ဟဲက့ၤကံၣ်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 န့ၣ် ဝဲကွၢ်ဖျါလၢပှၤကညီသုးနီၤ ပှၤကညီသုးတဖှဲးဃီဒီးဖဲအဝဲလဲၤလူၤတၢ်တမျး ပှၤကညီသုးတဖှဲးလီၤနီၤ ဖါတံၢ်မီၤစ့ပီကွၢ်နီၣ်ဘၣ်လီၤနီၤ အတၢ်က့ၤစံၣ်ဒၣ်န့ၣ် အိၣ်နွံဂၤဃိးဂၤလၢနီၤနီၤ ပှၤကညီသုးအိၣ်ဒၣ်အဂၤ 10 ဘျဲၣ်ဘျဲၣ်န့ၣ် ဘၣ်ဒီးအတၢ်န့ၣ်ကသံညါ 7.5 ညါက့နီၤ တဲဖိဆၢန့ၣ် ဘူးလၢဂၤ 10 ညါန့ၣ်နီၤ အတၢ်က့ၤက့ၤ 7.5 န့ၣ် က့ၤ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 ကွၢ်လီၢ်ခံဒီးခးဝဲပူၤထံၣ်ပူၤထံၣ်နၤနီၤ လဲၤက့ၤဝဲတလၢဝဲတၢ်မဲာ်ညါနီၤ ပှၢ်ပယီၤသုးန့ၣ်ဟဲလူၤလံနီၤ ပယီၤသုးနီၢ်ကသ့ၣ်နီၤ နလူၤခးဒုၣ်ဒါဒုး နကလဲၤထီၣ်လူၤဘိးဘိးထီးတံၢ်မ့ၢ်ဘၣ်နီၤ တမ့ၢ်နပာ်တၢ်စ့ၢ်လူၤလိာ်သးနီၤ မ့ၢ်ပာ်တၢ်စ့ၢ်လူၤသး ကလူၤနမ့ၢ်ချုးနဘၣ်လူၤဒါယၤတဲန့ၣ်တမ့ၢ်နီၤနီၤ နမၤလၢကျိဝဲဒီး နတဒ်လီၤတိၢ်ဒီး နတၢ်မူကတၢၢ်လီၤဒီး အဃိန့ၣ်ဘၣ် နလူၤပှၤညီသ့ၣ် နကဘၣ်လူၤအကၠီကၠိဖးယံၤယံၤနီၤနီၤ တဘျီန့ၣ် ပှၤသုးဖိလဲၤစ့ၢ်တလၢတစ့ၢ်ဖိလီၤန့ၣ် ပှၢ်ပယီၤသုးဟဲစ့ၢ်ညါဃိးကျးကျူကျးကျူကျးဒီးဒူၣ်ဒီးတဃၢန့ၣ် ဝ့ၢ်န့ၣ်ကွၢ်န့ၣ်နီၤ နၤမးတဘၣ်လၢၤဘၣ် တၢ်ဘိစၢ်န့ၣ် ဘူးလၢ 60 70 ညါနီၤ ပယီၤသုးကျိတကျိဖးဒိၣ်ညါနီၤ လူၤဝဲပှၤကညီလဲၤစ့ၢ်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 တဖျၢၣ်ဝဲန့ၣ် တၢ်လီၤမၢ်န့ၣ်နီၤ လီၤမၢ်န့ၣ်ဘၣ်ဒီးပယီၤသုးသ့ၣ်တဖၣ်န့ၣ် ဒ်အီၤကနၣ်လၢတဲအပိစၢ်န့ၣ်နီၤ အဝဲလူၤဝဲဒၣ်ပှၤကညီသုးဘၣ်ဒီးဃုဝဲခီၣ်လီၢ်တဘၣ်လၢၤဘၣ် ဘၣ်မနုၤဃိလဲၣ် မ့မ့ၢ်ဒ်အီၤလၢ တၢ်စူၤလီၤယီၤထီၣ်ယီၤနီၤဒီး နကွၢ်ခီၣ်လီၢ်ဖျါစ့ဒံး မူခိၣ်စူၤလီၤခါဒီး ပှၤယီၢ်လီၤခီၣ်လီၢ်ခါအံၤဒီး ထံလီၤယွၤခါအံၤ နကွၢ်တဘၣ်လၢၤဘၣ်ထံၣ်ဧါ အဃိနီၤဒီး အဝဲသ့ၣ်န့ၣ်တီၣ်ပြးသးန့ၣ်န့ၣ် အဂၤ 10 10 ဘျဲၣ် အဂၤ 10 10 ဘျဲၣ် ပယီၤသုးသ့ၣ်တီၣ်ပြးသးဟးဃုဝဲဒၣ်ပှၤသုးဖိဖဲက့ၤစံၣ် 7.5 န့ၣ်နီၤ ပယီၤသုးနီၣ်က့ၤစံၣ်အီၤတဖျၢၣ်ဘျီဒီး ဖါတံၢ်မီၤစိရိၤကွၢ်ဒၣ်ခိၣ်တၢ်ဃၢၤထံၣ်တၢ်နီတမံၤလၢၤဘၣ်နီၤ ကဲဖိဒိၣ် ပဖျီတခီတဝဲ ပာ်အဝဲကုကါပာ်တီၢ်ဆိဝဲယၤခဲတဲဝဲဒၣ် ပှၤတဘျီဒီး ဖါတံၢ်မီၤစိရိၤမၤကုမၤဝီလၢၤဘၣ် ကၠီလီၤဒီး ဖိဒိၣ်ခံန့ၣ်က့ၤတၢ်မဲာ်ညါ ဖါတံၢ်မီၤစိရိၤအိၣ်လၢတၢ်လီၢ်ခံနီၤ ဖါတံၢ်မီၤစိရိၤဒီး အိၣ်တၢ်လီၢ်ခံန့ၣ် တမ့ၢ်အိၣ်ယံၤလီၤဖိဒိၣ်ဘၣ်နီၤ အိၣ်ကးကးဘူးဘူးလၢဖိဒိၣ်လီၤ တၢ်မၤဟးလၢဖိဒိၣ်လီၢ်ခံန့ၣ် ကွၢ်ခိၣ်ကွၢ်ဃၢၤလီၤ တဘျီန့ၣ် အဝဲသ့ၣ်ဒီဖါဒိၣ်ဖါတံၢ်သၢန့ၣ် ဟဲက့ၤ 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 ဘူးဘၣ်ကလီၤဘၣ်လီၤဝဲဒၣ် ကစၢၢ်ဖိတလူၢ်န့ၣ်နီၤ ပှၢ်မ့ၢ်ဖိဒိၣ်လၢခွါ ဖိဒိၣ်ခွါလၢဒိၣ်ကတၢၢ်န့ၣ် လဲၤလၢတၢ်မဲာ်ညါနီၤ မ့ၢ်ဆဲးအိၣ်တၢ်ခၢၣ်သး က့ၤစံၣ်လီၤညါ ပှဲၤစံၣ်လဲၤပျံၤတၢ်ယဲ ခီၣ်လဲၤဖှံတံၢ်န့ၣ် ညိလီၤဆဲး ဆဲးဆဲးကၠိဖိန့ၣ်နီၤ ဖဲတၢ်ကလုၢ်ခီၣ်ထံးန့ၣ်နီၤ ပတဲတ့ၢ်မး ဘၣ်သဂၢၢ်ဒီးပယီၤသုးဝဲန့ၣ် အိၣ်တဂၤဂၤ 10 10 တဂၤ 12 ဂၤနီၤ ပယီၤသုးတဖှဲးန့ၣ် ဝဲခးထီၣ်ဝဲကျိန့ၣ် ခးထီၣ်ဝဲကျိန့ၣ်နီၤ အဝဲဘၣ်တတီၢ်လၢဖါတံၢ်မီၤစိရိၤ ဖိဒိၣ်ခွါဝဲၢ်ကိဖဲမ့ၢ်ဟဲက့ၤစံၣ်လီၤတၢ်မဲာ်ညါ တၢ်ဘၣ်ဖဲခီၣ်လိာ်ဃံနီၤ ခီၣ်လိာ်ဃံကါမးလီၤညါ ဝ့ၢ်ဟီၣ်ကိးပသူန့ၣ်နီၤ မ့မ့ၢ်ပှၤခးအကျိမ့ၢ်လိၤလၢဖါတံၢ်မီၤစိရိၤအိၣ်အီၤဒီး ပကတဲတ့ၢ်မး ကျိန့ၣ်တပိၢ်ဘၣ်လဲၤမးကျးကျးန့ၣ်ဒံး တၢ်မၤကျိအခိၣ်ဖဲန့ၣ်ဒီး ကလိၤဝဲလၢဖိသၣ်ခိၣ်တကဲးကဲးယါနီၤ ဖိဒိၣ်ခွါခံဂၤန့ၣ် တမ့ၢ်လၢကသံၣ်ကသီအိၣ်တၢ်ဂ့ၤတၢ်ဝါအိၣ်နီတမံၤနီၤ ဖိဒံဖိသၣ်လီၤဒီးနီၤ ဝ့ၢ်ဖါတံၢ်မီၤစိရိၤကွၢ်ဒီးပှ့ၤတကဲလံနီၤ တဲဝဲဖိဒိၣ်ခွါလၢအဆဲးန့ၣ် ဒီးဖိဒိၣ် တွံၢ်က့ၤနကၠီ တွံၢ်က့ၤနကၠီလၢတၢ်ကတီၢ်ထံးကဲးဝဲဒၣ်ဝဲ ဝ့ၢ်ဖါတံၢ်မီၤစိရိၤန့ၣ် ထုးထီၣ်ဝဲဒီးန့ၣ်နီၤ လဲၤစံၣ်လီၤဖဲတၢ်လူၢ်ခီၣ်ထံးန့ၣ် လဲၤစံၣ်တဖိလီၤန့ၣ် ဝ့ၢ်ပယီၤသုးဒၣ်ဝဲန့ၣ် ကွၢ်ဒီးပှ့ၤပှၤတဂၤဟဲဒိတၢ်လံနီၤ ဝ့ၢ်တဘျီန့ၣ် အဝဲသ့ၣ်န့ၣ် အဂၤ 10 ဘျဲၣ်န့ၣ်နီၤ ခးဝဲဒၣ်ဖါတံၢ်မီၤစိရိၤန့ၣ် ကျီကျါ ကျီကျါ ကျီကျါနီၤ ဝ့ၢ်ခးပိၢ်နီၣ်ဂၤဝဲနီၤ ဝ့ၢ်မဲာ်သၣ်ထီၣ်ဂီၤလၢာ်နီၤ မ့မ့ၢ်လၢဖိဒိၣ်ခံန့ၣ် ဝဲတွံၢ်ဝဲကၠီလၢတၢ်နၢၣ်ထံးတစဲးဝဲနီၤ ကျၢၤက့နီၤ တွံၢ်တန့ၢ်ဝဲဘၣ်တွံၢ်န့ၢ်ဆူလၢနီၤ ပှၤ တဘျီန့ၣ် ဖါတံၢ်မီၤစိရိၤဟဲတုၤလီၤလီၤဒီး ဖါတံၢ်မီၤစိရိၤန့ၣ်နီၤ ဖဲအိၣ်မဲာ်ညါကတၢၢ်နီၤ တၢ်တဲပိၢ်စၢ်န့ၣ် တချုးထၢၣ်လၢၤဘၣ်နီၤ ဖါတံၢ်မီၤစိရိၤတယါထီၣ်ဝဲဒီဘၣ်ဘၣ်န့ၣ် ကျီလီၤဖဲဖံဘၣ်ခိၣ်န့ၣ် ဆီးဒံး ကိာ်ဘိလီၤဘျးနီၤ ကိာ်ဘိလီၤဘျးဒ်သွံၣ်လီၤကပြုၢ်ပာ်ဝဲန့ၣ်နီၤ ဘၣ်ဝဲလၢတၢ်စူၤလီၤစဲးပြဲးစဲးပြဲးက့န့ၣ်နီၤ စဲးပြဲးစဲးပြဲးနီၤ ပှၤဖါတံၢ်မီၤစိရိၤကသံၣ်ထီၣ်န့ၣ်နီၤ ဝ့ၢ်လူၤကသွံတမၤဟါဟါနီၤ တဲဖိစၢ်နီၤ ကျီဝ့ၢ်ဝီၤန့ၣ် မၤဒၢထူတံၢ်ယီၢ်တံၢ်နီၤ ဝ့ၢ်ပယီၤသုးတဖၣ်န့ၣ် ခးဝဲဒၣ် ဖါတံၢ်မီၤစိရိၤန့ၣ်နီၤ ခးဂုာ်ကျဲးစၢးခးဝဲလိၤလိၤခးတထီၣ်ဘၣ်နီၤ တဘျီဒီးခးတထီၣ်ထီၣ်လီၤဒီး ဝဲတီဖါတံၢ်မီၤစိရိၤလၢကျိခံန့ၣ်နီၤ တီယၤတီဘၣ်နီတမံၤ တီဒီးတီတဘၣ်နီတမံၤ ခးတခးဘၣ်နီတမံၤန့ၣ်ဝ့ၢ် ဖါတံၢ်မီၤစိရိၤတအုးဂၤဒၢလၢဟၢဖၢန့ၣ်နီၤ ထူတကၠိ ထူတကၠိ ထူဒုးဝဲတၢ်ရၢးလီၤမ့ၢ်န့ၣ် အိၣ်လွံၢ်ဂၤယဲၢ်နီၤ တဘျီဖါတံၢ်မီၤစိရိၤမၤဒၢမၤဒၢဂၤနီၤ တဲတ့ၢ်မးနီၤ ဝ့ၢ်လၢဖှဲးန့ၣ် အိၣ်ထီၣ်က့ၤ ယဲၢ်ဂၤနီၤ အတၢ်သံမၤဒၣ်နွံဂၤနီၤ တဲဖိစၢ်န့ၣ် တၢ်သံမၤနွံဂၤ ဝ့ၢ်ပှၤနွံဂၤန့ၣ် ကွၢ်လိာ်သးမဲာ်သၣ်ယါယါဧၢ မၤပ့ၢ်လၢၤဘၣ် ပှၤကညီဂၤမ့ၢ်ပျုၤဂၤစၢၤဂၤသ့နီၤ ခးတၢ်ကျိခးထီၣ် မၤဒၢလၢလိၤမၤဒၢ တၢ်တဘၣ်နီတမံၤ တဘၣ်ဆဲးဃာ်တလီၤဆီလဲၤမၤဒၢသ့ၣ်ခိၣ်ဆၢၣ်ဒီး တၢ်မၤသးနီၤ အဝဲသ့ၣ်ယဲၢ်ဂၤန့ၣ် တခိးဝဲတပှၢ်တၢၢ် ကွၢ်လီၤဖါတံၢ်မီၤစိရိၤခံတချုးဘၣ်နီၤ ဖါတံၢ်မီၤစိရိၤကိးဃါယၤတထံၣ်ဒ် တထံၣ်လီၤဃံလီၤဃိးဘၣ်တၢ်န့ၣ် မ့ၢ်စုဘျိခီၣ်ဘျိ စုခီၣ်နီၢ်ခိၣ်ဘၣ်တဲာ်အီၤတသ့ၣ်ညါဘၣ်နီၤ ဝ့ၢ်တဘျီန့ၣ် ဖဲဝံၤလီၤဖဲန့ၣ်နွံဂၤန့ၣ်န့ၣ် သံယဲနီၤ ဘၣ်တဂၤပှ့ၤလီၤလးဖဲန့ၣ်နီၤ လၢဝဲတဂၤဒီး ဖံဘၣ်ခိၣ်လီၤဘျးကိာ်ဘိဘိကတိၤလိၤန့ၣ်နီၤ တဘျီန့ၣ်မ့ၢ်ဖိဒိၣ်ခံဂၤန့ၣ် ကွၢ်မၤတၢ်ကၠီၣ်ထံမသး ကွၢ်ဖဲဖါတံၢ်ဂၤကၢ်တၢ်လၢနီၤ တဘျီန့ၣ်ဖါတံၢ်မီၤစိရိၤန့ၣ် တမၤယံာ်မၤနီၢ်သးဘၣ် ဖါတံၢ်မီၤစိရိၤန့ၣ် ယီၤထီၣ်ဝဲဒၣ်ပယီၤသ့ၣ်တဖၣ်န့ၣ် အကၠိၣ်န့ၣ်နီၤ ကၠိၣ်လီၤဝဲတကျိပူၤနီၤ ကၠိၣ်လီၤယဲနီၤနီၤ ကၠိၣ်တလၢက့ၤနီၤ ပာ်လၢကျဲတဘူၣ်လီၤ ဘၣ်မနုၤဃိလဲၣ် ပှၤဟးထီၣ်ဟးလီၤအိၣ်ဒံးဧါ ဖါတံၢ်မီၤစိရိၤကၠိၣ်လီၤ ကၠိၣ်လီၤ ကၠိၣ်လီၤ အဝဲဝံၤလီၤဒီး အကျိသ့ၣ်တဖၣ်န့ၣ်ဒီး ပှၤတဲဖျါလီၤမ့ၢ် ဖါတံၢ်မီၤစိရိၤ က့ၤပာ်လၢဒဲခီၣ်ထံးအီၤဒီးတဲတဘၣ်ဘၣ်နီၤ တဘျီန့ၣ် ဖါတံၢ်မီၤစိရိၤသူၣ်ကိၢ်သးဂီၤလၢဖိဒိၣ်ခွါဂီၢ်ဒီး တဘျီကဲ ဖိဒိၣ် ပှ့ၤထီၣ်ဖါတံၢ် ဖါတံၢ်ကပှ့ၤတၢ်ဒ်တဲဝဲဒၣ် အဖိဒိၣ်ခွါန့ၣ် ထီၣ်လၢဖါတံၢ်ချၢဃံနီၤ မ့ၢ်လၢဖိဒိၣ်ခွါလၢဆံးအီၤန့ၣ် တဲတဲဖိဒိၣ် က့ၤစံၣ်နတၢ်မဲာ်ညါတၢ်တၢ်ဒ်တဲ အဖိဒိၣ်ခွါလၢဆံးအီၤန့ၣ် က့ၤစံၣ်ဝဲလၢတၢ်မဲာ်ညါန့ၣ်နီၤ ပှၤ မ့ၢ်ဖိဒိၣ်ခွါလီၢ်ခံဂၤန့ၣ်န့ၣ် ပုၢ်ဝဲၢ်တဂၤန့ၣ် တၢ်ဟီၣ်မးလဲၤလိၤနီၤ တၢ်သွံၣ်လီၤကတၢၢ်တၢၢ်ကျဲနၤနီၤ ပှၤဘၣ်ကတဲမး ပှၤခးလၢကျိချံ ဘၣ်ကျိချံ ဘၣ်လၢအဃ့န့ၣ် ဃ့ကၢ်လိာ်ညီလၢဒီး နဟးပှၤဒီး ဘၣ်ဂၤဒီး သံလိာ်ညီသးနီၤနီၤ ပှၤသွံၣ်လီၤလူတနီၤနီၤ ပှၤပျံၤဒိၣ်ပှၤသံအိၣ်ယဲထံၣ်ဧါ တဘျီန့ၣ် ဖါတံၢ်မီၤစ့ၢ်ပှၤန့ၣ် ဟဲက့ၤလီၤ ဟဲက့ၤလီၤက့ၤလီၤ တအုးလီၤဖဲတဝီပူၤန့ၣ် ဝ့ၢ် အဖိဒိၣ်အမုၢ်ဂၤလၢဖါတံၢ်ကွၢ်လၢ ဖိဒိၣ် တၢ်မၤယဲလဲၣ် တဲဝဲ တဲတချုးဒံးဘၣ် ဖါတံၢ်ဧၢ တဲဝဲဒၣ် တမံၤန့ၣ်မ့ၢ်ဒီး သးတဲမ့ၢ်ချုးမ့ၢ်ဒၣ်မးသးကတဲပှဲၤနၤနီၤ ဝ့ၢ်ပှၤဒူဖိတဝီထံၣ်ဝဲဒၣ်ဖါတံၢ်မီၤစ့ၢ်ဖီနီၤ ဟဲက့ၤယီၤလီၤဒီး ဟဲက့ၤပုၢ်လီၤဖိဒိၣ်န့ၣ် သွံၣ်လီၤပှီၤယဲ မ့ၢ်တၢ်ဂ့ၢ်တၢ်ဂ့ၢ် မ့ၢ်တၢ်ဂ့ၢ်တၢ်ကျိၤကဲသးလံနၤနီၤ ဖုန့ၣ်ပှၤနၢ်ဟူဒီးကျိ ပီၣ်ခဲန့ၣ် ခံထံၣ်သၢထံၣ်ယဲဒီး ဝ့ၢ် တဘျီဝဲက့ၤကွၢ်လၢဖါတံၢ်မီၤစ့ၢ်ပာ်လီၤဝဲဖိဒိၣ်ဝံၤလီၤဒ်နီၤ ဝဲပတဲမးခွဲးဒၣ်ဝဲကျိချံမၤယဲလဲၣ်နီၤ မၤသ့သ့ဘၣ်ဘၣ်ယဲလီၤနၤနီၤ မၤကဲလီၤဂ့ၤန့ၣ်မ့ၢ်အိၣ်တပူၤနီၤ မၤထံချီမုၢ်မုၢ်နီၢ်နီၢ်နၤ ပှၤမ့ၢ်အဖိဒိၣ်န့ၣ် တၢ်ဟီၣ်မးလဲၤလိၤနီၤ အက့ၤအ့ၣ်ကအိၣ်နီၤ ဖါတံၢ်မီၤစ့ၢ်ဖီနီၤ တကးမးတၢ်သ့တၢ်ဘၣ်အိၣ်လီၤတကၠိၢ်ယဲနီၤ ဘၣ်ဃးလၢကသံၣ်ဖီၣ်တကပၤနၤနီၤ ဒီးသ့ၣ်ဂံၢ်ဝၣ်ဂံၢ် သ့ၣ်စဲဝၣ်စဲ ကသ့ၣ်ဂံၢ်ဝၣ်ဂံၢ် ကသံၣ်ကသီသ့ၣ်တဖၣ်န့ၣ်နီၤ ဝ့ၢ် ဖါတံၢ်ပှၤစ့ၢ်ပီန့ၣ် လဲၤထီၣ်ဟံးန့ၢ်ဝဲလၢတက့ၤလၤပူၤလီၤဒ်န့ၣ် အဝဲတိၢ်လီၤဝဲတယီသံသိနီၤ တၢ်မၤတမ့ၢ်တိၢ်လီၤတယီသံသိ မုၢ်ဂ့ၤသၣ်အံသၣ်ဆိကမိၣ်ဘျီဒီး နီၢ်ဝဲတပိၢ်ဝဲဖီအီၣ်တၢ်တမ့ၢ်ဘၣ်နီၤ အဝဲပှၤဘှီဝဲဒၣ်ပှၤကညီခီၣ်နီၤ ဘၣ်တဲန့ၣ်မ့ၢ်သုမ့ၢ်စ့တကဲးအိၣ်နီၤ ဝဲတိၢ်လီၤလၢမုၢ်အဝဲဒၣ်တယီသံသိန့ၣ်လီၤ ကသံၣ်ကသီနီၤ တိၢ်လီၤဝဲဘျဲးဘျဲးဝံၤလီၤဝံၤလီၤန့ၣ် ပှၤပဲလီၤဝဲဖဲ အဝဲဒၣ်ဖိဒိၣ်ခွါခီၣ်လိၤန့ၣ်နီၤ တကၠိၢ်ဖိန့ၣ် တၢ်သွံၣ်တၢ်ယံလီၤနီၤ သွံၣ်တၢ်လီၤဘိၣ်ဝဲမုၢ်မုၢ်နီၢ်နီၢ်နီၤ မၤဝဲဒီးသ့ၣ်ခဲန့ၣ် ခံက့သၢက့နၤနီၤ ဒ်သိးဒီး ပှၤတိၢ်ပကါထီၣ်ဝဲယဲန့ၣ်ဒ်ဧါ ပှၤတကၠိၢ်ဖိန့ၣ် ဖိဒိၣ်ခွါန့ၣ် လီၤဘူးလီၤတီၤန့ၣ် တၢ်မံကမၣ်ဘၣ်သးနၤနီၤ တဘျီနီၤဒီး တဲပၠးဝဲမုၢ်ဂၤဖါတံၢ်လၢပှၤဒူဖိတဝီဖိသ့ၣ်တဖၣ်နီၤ တဲပၠးတၢ်ဂ့ၢ်တၢ်ကဲသးတဆီဘၣ်တဆီဆီဘၣ်ဆီနီၤ ပှ့ၤ တၢ်ဘူၣ်ဖးဂ့ၤနီၤ တၢ်မၤတတဲပၠးအီၤခဲလၢာ်ဘၣ်နီၤ တတဲဝဲလၢဒိးလၢပယီၤဘၣ်နီၤနီၤ တတဲဖျါဘၣ်မၤမနုၤဃိလဲၣ် ဖါတံၢ်မီၤစ့ၢ်ပှၤတမ့ၢ်လၢအဲၣ်ဒိးပာ်ဖျါမၤအိၣ်မဲာ်သၣ်တမ့ၢ်ဘၣ်ဒ်ယၤ ဖါတံၢ်မီၤစ့ၢ်ပှၤန့ၣ်နီၤ တအဲၣ်ဒိးတဲဖျါဝဲဒၣ်နီၤနီၤ အိၣ်ဒီးဝဲန့ၣ် ခံနွံဧါ သၢနွံဧါနီၤနီၤ ဖိဒိၣ်ခွါဒုးခီၣ်ဘူးဒီးကဘျါလံနီၤ တၢ်မၤတၢ်ဘျါဒုးတဘျါတဝါဒံးမးနီၤ ဘၣ်ဆၣ်တၢ်ပူၤလီၢ်န့ၣ် ဘျါဒ်သိးလၢဟးတပ့ၢ်တဝါနီၤ ဒ်သိးဟးတူၢ်ကျဲ တူၢ်ကျဲ တူၢ်ကျဲန့ၣ် ပှ့ၤ ဘၣ်တဂီၤနီၤ ဘၣ်န့ၣ်ဖဲန့ၣ် နွံနၣ်ရံၣ်ဃိးနၣ်ရံၣ်နီၤ ကၠိဖိန့ၣ်ကျိပိၢ်ဒီးဒီးယဲန့ၣ်နီၤ တၢ်မၤဖဲတၢ်ဘၣ်စၢၤန့ၣ် ခံနွံသၢနွံန့ၣ် ဖါတံၢ်မီၤစ့ၢ်ပှၤန့ၣ် လဲၤလၢဃုာ်တချုးလၢၤဘၣ် ဘၣ်ကွၢ်ဝဲဖိဒိၣ်န့ၣ်နီၤ တကၠိဖိဝဲနွံနၣ်ရံၣ်ဃိးနၣ်ရံၣ် ကျိပိၢ်လၢတဝီခံလီၤန့ၣ်နီၤ ဝ့ၢ် တဘျီန့ၣ် ဖါတံၢ်မီၤစ့ၢ်ပှၤဒုးနၢ်ဟူဒၣ်ကျိပိၢ်ခါဒုး ကျိပိၢ်မးတဒဲးနီၤ ကျိပိၢ်လဲၤလိာ်ဒံးဘၣ်ဒီး တမ့ၢ်လၢပှၤကညီတဂၤခံဘၣ်နီၤ တၢ်ကဘၣ်မ့ၢ်ဒီးပယီၤတၢ်မၤတၢ်သ့နီၤ တဘျီန့ၣ် ဖါတံၢ်မီၤစ့ၢ်ပှၤန့ၣ် စံၣ်လီၤထီၣ်လဲၤကွၢ်ကွၢ် အဲၣ်ဒီးပယီၤသုးလဲၣ်လဲၣ်နီၤ ပယီၤသုးသ့ၣ်ဖိန့ၣ် မၤသံညီဝဲဒူဖိတဝီဖိန့ၣ် ခးသံတၢ်တၢ်လီၤန့ၣ်ဝဲန့ၣ်နီၤ ဘၣ်မနုၤဃိန့ၣ် တၢ်လၢပယီၤန့ၣ်သ့ၣ်ညါတဲလီၤ ဒ်သိးယတဲပာ်လၢညါအသိးန့ၣ်နီၤ ပယီၤနီၤဒ်န့ၣ် ခးသံ ဟဲထီၣ်တုၤန့ၢ်ပှၤကညီတၢ်လီၢ်န့ၣ်နီၤ တခးကန့ၢ်ပှၤသုးဖိဘၣ် မၤဃုာ်လၢပှၤဒူဖိတဝီဖိ ပှၤကညီလၢတၢ်ဂံၢ်စၢ်ဘါစၢ်န့ၣ်နီၤ အဃိန့ၣ်သ့ၣ်ညါတဲလီၤနီၤ ဒ်သိးယထံၣ်ဘၣ်တၢ်ကစီၣ်တခါန့ၣ်ဟီဒ်န့ၣ် ဖဲဝဲဒၣ်တဝီလီၤန့ၣ် တဝီတီၤတလ့ဒ်ဆိကမိၣ်ပှၤကသ့ၣ်ညါဖးအါန့ၣ် တၢ်ကစီၣ်ဂၤဒ်ပီၣ်တယံာ်ဒံးဘၣ် တီၤတလ့တဝီန့ၣ်နီၤ ယထံၣ်တၢ်ကစီၣ်ပူၤန့ၣ် ပှၤကညီတဲထီၣ်ဟံၣ်ခိၣ်သိးပျၢ်သီသီနီၤ ပယီၤသ့ၣ်တဖၣ်လဲၤထဲဒၣ်နီၤနီၤ လဲၤထဲလဲၤမၤဟးဂူာ်ဟးဂီၤလၢပှၤစံးလၢပှၤဟံၣ်ပှၤဟံၣ်လီၢ်မနုၤလီၤ ပှၤထံၣ်လၢပှၤကညီသ့ၣ်တဖၣ်န့ၣ် နကွၢ်နသူၣ်ဖှီၣ်သးဖှီၣ်ပိာ်က့ၤနီၤနီၤ အတၢ်လီၢ်တၢ်ကစီၣ်ပူၤန့ၣ် တဲဝဲဒၣ်လၢ တမ့ၢ်လၢအမၤဆူးမၤဆါပှၤကညီဖိဘၣ် တဲဝဲဒၣ် အတၢ်ကပၠီန့ၢ်ဝဲလီၢ် နပၠီဝဲလီၢ်နီၤ လၢပၠီနီၤ ပှၤကညီနသ့ၣ်ညါတဲလီၤ ပှၤကညီမ့ၢ်မုာ်လၢတၢ်လီၢ်တၢ်ကျဲလီၤနီၤထံၣ်ဧါ ပှၤသးယီၤစံးအိၣ်တၢ်လီၢ်တၢ်ကျဲလီၤနီၤ တၢ်လီၢ်တၢ်ကျဲမုာ်ဂ့ၤနးဂ့ၤဖှီၣ်ဂ့ၤန့ၣ် ပှၤအိၣ်တၢ်လီၢ်တတီၤနီၤနီၤ အဝဲသ့ၣ်သ့ၣ်ထဲဝဲဒၣ်န့ၣ် ဒ်သိးလၢပှၤတနီၤနီၤတဲဝဲဒၣ်လၢ အဝဲသ့ၣ်သ့ၣ်န့ၣ် ကဆါန့ၢ်ဝဲသရိာ်မး ဘၣ်မနုၤဃိလဲၣ် ပယီၤလၢသရိာ်န့ၣ် အဝဲသ့ၣ်ဖီၣ်လိာ်သးစု ဒ်သိးနသ့ၣ်ညါတဲလီၤခါခါအံၤ ကိၢ်ကိၢ်ဆွ့ကိၢ်ကိၢ်န့ၣ်နီၤ casino သ့ၣ်အိၣ်ယံၤ karaoke ပှၤဂဲၤမုၣ်ဂဲၤခွါအိၣ်ဒီဒူၣ်ဒီထၢနီၤနီၤ အဃိန့ၣ် ပှၤကညီဟးဂီၤဖဲန့ၣ်ဒီဒူၣ်နီၤ အဃိန့ၣ် ယအဲၣ်ဒိးတဲန့ၣ်နီၤ ပယီၤကီၢ်တက့ၢ်န့ၣ်ဒ်ဆိကမိၣ်တယံာ်ဘၣ်ဒံးဘၣ်ဒီး ကဲထီၣ်လၢညါသရိာ်ကီၢ်လၢညါသ့နီၤနီၤ ယအဲၣ်ဒိးတဲန့ၣ် မ့ၢ်ဘၣ်သးဆါဖဲအသ့ၣ်ကီၢ်န့ၣ် ဆါဖဲကစၢ်တၢ်လီၢ်တၢ်ကျဲကဲလံနီၤ ဘၣ်ဃးလၢကီၢ်သူလ့ၤတက့ၢ်အီၤဒ်န့ၣ် ဆါဝဲတဂ့ၤနီၤ တၢ်န့ၣ်တမ့ၢ်လၢ အဝဲပယီၤတၢ်ဘၣ် ကဲထီၣ်ပှၤကညီတၢ်လီၢ်နီၤ ကယံာ်တကၢ်ပမၤတကၢ်နီၤနီၤ အဃိန့ၣ်ဒီး ဝံသးစူၤနီၤ ဒီပုၢ်ဒီဝဲၢ်နီၤနီၤ တဲဖါတံၢ်မီၤစံၤပီၤလဲၤတၢ်လၢ ပယီၤတၢ်ကစီၣ်ဒီး ဝဲဝံသးစူၤ ပှၢ်တဘျီန့ၣ် ဖါတံၢ်မီၤစံၤပီၤန့ၣ် ဟဲက့ၤထီၣ်စံၣ်လံ ဟဲက့ၤထီၣ်စံၣ် က့ၤထီၣ်စံၣ်ဒီး ဖါတံၢ်မုၢ်ဂၤဒီး တဲဝဲမၤကွံာ်ချဲတဲဝဲ ပယီၤထီၣ်လံဒီး ပယီၤထီၣ်လံဒီး ပအံၤဒ်ပယီၤမၤသံကွၢ်ညီဒီဒူၣ်ဒီထၢနီၤ ဝဲပှၤဒူဖိတဝီပှဲၤအိၣ်တဘူးတယံၤဒီး ဖါတံၢ်မီၤစံၤပီၤဟံၣ်န့ၣ် ဝဲဘိၣ်တၢ်ဘိၣ်တၢ်စၢၤ ဝဲပှၤမုၢ်လံၤမုၢ်ပှၢ်ကိးပသူပျီၢ်ကဒီကလၢ်နီၤ ထွံၣ်မီၤထီၣ်ကုၢ်တၢ်ဖးလၢ်န့ၣ် ဝဲ ထိၣ်ဒ့ၣ်ယူၤဝဲဆီယူၤဝဲန့ၣ် ပအိၣ်ဒီးတၢ်ခုၣ်ဒီးကလၢ်နီၤ ဖဲနီၤ ကဲထီၣ်ကလၢ်နီၤနီၤ ပယီၤဒွဲၣ်တကးဘၣ် ပယီၤဒွဲၣ်ဃုာ်ဒီးပှၤဟံၣ်လၢကၠီနီၤနီၤ ဝဲန့ၣ်ဖါတံၢ်မီၤစံၤပီၤန့ၣ် ဘိၣ်တၢ်ဘိၣ်တၢ်စၢၤဒီး ပှၤခဲန့ၣ်ကပျၢ်ကယၤဒီး မ့ၢ်တၢ်ဘိၣ်တၢ်စၢၤအရ့ဒိၣ်ကလဲၤခါခဲလဲၤခါတယၤတဘၣ်လီၤနီၤ နကရီကဒီးကဒါ ကရီကဒါမ့ၢ် နတသ့ၣ်ညါတၢ်ခဲလၢာ်ယိဘၣ်ဒၣ် နကွၢ်တၢ်တကုာ်ဝဲဒၣ် တဘျီဒီးအရ့ဒိၣ်ကတၢၢ်လၢအဝဲအဖိဒိၣ်ခံဂၤန့ၣ်ဒီး အမုၢ်အဖါတံၢ်ခံဂၤနီၤ တဘျီန့ၣ် အဝဲပအုးထီၣ်ဖါတံၢ်ဝဲဒၣ် ဖိဒိၣ်ခွါဖဲခီၣ်ဆါတၢ်နီၤ တၢ်တၢ်စံၣ်တကဲတၢ်နီၤ မ့ၢ်လၢမုၢ်လၢဖါတံၢ်ခံဂၤန့ၣ် လၢအဖိဒိၣ်ခွါသ့ၣ်တၢ်တဲအီၤ စံၣ်သိတၢ်မဲာ်ညါတၢ်တဲအီၤ ဝဲတဘျီန့ၣ် ဖါတံၢ်မီၤစ့ပှၤန့ၣ် ယီၤလီၤတၢ်ဘိၣ်တၢ်စၢၤ ပှ့ၤလၢအဖိဒိၣ်ခွါန့ၣ် လဲၤထီၣ်ကံၣ် လဲၤထီၣ်ကံၣ်န့ၣ် အဝဲသ့ၣ်သ့ၣ်တဖုန့ၣ် ထိထီၣ်ခိၣ်လၢအဝဲဒၣ်သဝီခိၣ်ထီၣ်လၢမုၢ်ထီၣ်တကပၤန့ၣ်နီၤ. တဘျီန့ၣ် အဝဲသ့ၣ်ကံၣ်တကံၣ် ကံၣ်တကံၣ် ကံၣ်ပှၤဒူဖိတဝီဖိဒီး ပူၤဖျဲးက့ၤဒီဒူၣ်ညါယဲနီၤ. ပှၤလၢဟဲပျးဝဲဒၣ်ဖါတံၢ်မီၤစ့ပှၤခံသ့ၣ်တဖၣ်နီၤ ပူၤဖျဲးခဲလၢာ်လီၤ. တၢ်မ့ၢ်လၢကံၣ်တချုးဝဲဒီးအိၣ်ဒီးဒီဒူၣ်ညါယဲနီၤ. ပယီၤသ့ၣ်တဖၣ်န့ၣ် မၤသံနီၤ မုၢ်လံၤမုၢ်ပှၢ် ဖိဒံဖိသၣ်သူၣ်က့သးပှၢ် မ့ၢ်ထိၣ်ထိးမ့ၢ်ကျီပနၢ်မ့ၢ် ထိၣ်ဖိဆီဖိနီၤ မၤသံလၢကၠီ တကးဘၣ်ဒွဲၣ်ဂ့ၤလၢပှၤတၢ်လီၢ်လၢကၠီနီၤနီၤ. အဃိန့ၣ် သဝီလ့ဂီၤတဖျၢၣ် သဝီလ့ဂီၤတၢ်လီၢ်တတီၤန့ၣ် ပယီၤဒုးထီၣ်ဝဲန့ၢ်လံနီၤနီၤ. ထီၣ်နီၤနာ်က့သ့ၣ်န့ၣ် မ့ၢ်က့ၤဆိကမိၣ်တၢ်တထံၣ်နီၤ တမ့ၢ်လၢတၢ်လီၢ်ပတြၢၤတခါမ့ၢ်နီၤ. မ့ၢ်ထီၣ်ဒီးပှၤသုးဖိတၢ်လီၢ်ဒီးမၤသးပကတဲမးကိးညါတစဲးဝဲနီၤ. ထီၣ်လၢပှၤဒူဖိတဝီဖိတၢ်လီၢ်ဒီးန့ၣ်ညီဝဲနီၤနီၤ. တၢ်အဝဲသ့ၣ်န့ၣ် ခိၣ်နူာ်တမၤဘၣ်တၢ်ကၠိၣ်ယဲနီၤနီၤ. အဃိနီၤန့ၣ် ဖါတံၢ်မီၤစ့ပှၤန့ၣ် ပကတဲတ့ၢ်မး သဝီလ့ဂီၤဒီး လိၣ်ဟဲထီၣ်လၢဒ်လၢကီၢ်ဆၢဒံးဘၣ်ဒီးဘၣ်ဖးယံၤနီၤနီၤ. အဃိန့ၣ်ဒီးအဝဲသ့ၣ်န့ၣ် ဟဲထီၣ်ကံၣ် ဟဲထီၣ်ကံၣ်ထီၣ်ကံၣ်န့ၣ် တဘျုးသီညါယဲနီၤနီၤ. ဟဲထီၣ်ကံၣ်ထီၣ်ကံၣ်တုၤဝဲဖဲသဝီဖးဒိၣ်တဖျၢၣ်န့ၣ်နီၤ. သဝီဖးဒိၣ်တဖျၢၣ်န့ၣ်နီၤ ကိးဝဲဒၣ်လၢသ့ၣ်ကတ့ၤနီၤနီၤ. တၢ်မ့ၢ်သ့ၣ်ကတ့ၤသဝီတဖျၢၣ်န့ၣ်ဒ်န့ၣ် ယတနၢ်ဟူဘၣ်နီတဘျီဘျီယဲဘၣ်နီၤ. အဃိန့ၣ်ဒီး ပှၤကညီလၢမ့ၢ်နၢ်ဟူဘၣ်ဒီး တဲပျးယၤသ့ၣ်သ့ၣ်နီၤ. တၢ်မ့ၢ်ဒ်သိးလၢယနၢ်ဟူန့ၣ် ယနၢ်ဟူဘၣ်လၢလ့ဝဲဒၣ်ကျီၢ်ကတ့ၤမး မ့ၢ်ကျီၢ်ကတ့ၤန့ၣ် ယနၢ်ဟူဘၣ်. တၢ်မ့ၢ်သ့ၣ်ကတ့ၤဒီး ယဆိကမိၣ်ကအိၣ်လီၤမးနီၤနီၤ. ဘၣ်မနုၤသဝီတဖျၢၣ်ဒီးတဖျၢၣ် တမ့ၢ်ပသ့ၣ်ညါခဲလၢာ်ဘၣ်ဒံးဧါ. ယကွဲးဒီးတကွဲးနီၤ ပတသ့ၣ်ညါဘၣ်. ဟဲထီၣ်တုၤဝဲသ့ၣ်ကတ့ၤသဝီန့ၣ်နီၤ သ့ၣ်ကတ့ၤသဝီလၢသဝီဖးဒိၣ်ညါယဲနီၤနီၤ. ကွၢ်လီၤဝဲဒ်ဟံၣ်ခိၣ်ဒံးဘၣ်ဒီး အိၣ်ဘူးဒီးလၢအကယၤညါနီၤနီၤ. ဝဲခဲန့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤကညီဟီၣ်ကဝီၤဟဲနီၤနီၤ. ပှၤကညီသုးဒီဖှဲး ပယီၤဟဲကပျးကယၤသ့ဘၣ်နီၤနီၤ. နဟဲနခီလီၢ်နက့ၤနခီလီၢ်တအိၣ်ဘၣ်သ့ၣ်ဝံၤလီၤဝဲန့ၣ် ပှၤကညီသုးလဲၤလဲၤ. တၢ်လီၢ်တတီၤန့ၣ်ဒီးဒ်န့ၣ် တၢ်လဲၤထီၣ်လဲၤထီအိၣ်ထီၣ်လံနီၤ. ပကတဲမးဒ်သိးဝဲဒီး ကီၤလၤဝါသုးသ့ၣ်မတၤနီၤ ကီၤလၤဝါသ့ၣ်မးဟဲလၢမၤစၢၤဝဲဒၣ်ကသံၣ်ကသီမ့ၢ်တၢ်အီၣ်တၢ်အီဖဲန့ၣ် ဟဲလၢမၤစၢၤတၢ်ဖးအါဒံးနီၤ. သဝီဒိၣ်မးန့ၣ်ဒီး တၢ်ဆါဟံၣ်သ့ၣ်အိၣ်ယံလီၤနီၤနီၤ. တဘျီဒီး ပှ့ၤပှၤသုးဖိသ့ၣ်တဖၣ်န့ၣ် ဟဲထီၣ်က့ၤဒီး မုၢ်ဂၢ်ဖါတံၢ်သ့ၣ် ဖိဒိၣ်ဖါတံၢ်လံၤသ့ၣ် ဝဲသံကွၢ်ဝဲဒၣ်တၢ်ဂ့ၢ်တၢ်ကျိၤနီၤ. တဘျီန့ၣ် ဖါတံၢ်မီၤစ့ပှၤန့ၣ် တဲပျးဝဲပှၤသုးဖိသ့ၣ်တဖၣ်န့ၣ် ဝံၤလီၤန့ၣ် ပှၤလဲၤဆှၢပှၤကညီလၢဘၣ်ဒိဘၣ်ထံးသ့ၣ်တဖၣ်နီၤ. ပှၤလဲၤဆှၢလၢတၢ်ဆါဟံၣ်န့ၣ်နီၤ လဲၤပၣ်ဃုာ်လီၤဝဲဒၣ်ဖါတံၢ်မီၤစ့ပှၤဖိဒိၣ်ခွါကၠီ လၢပှၤသုးဖိ လၢပှၤဒူဖိတဝီဖိတီၢ်သ့ၣ်တဖၣ်န့ၣ်ဒီး အဝဲဒၣ်ဟဲဒၣ်အပှၤနီၣ်ဂံၢ်အါဒံးဧါ. ပှၤသ့ၣ်န့ၣ် ပှၤပျဲအိၣ်ဆိဝဲလီၢ်လီၢ်လီၢ်ဆဲးဆဲးလၢဘၣ်ရဲၣ်ပူၤနီၤ. ဘၣ်ရဲၣ်ဖဲန့ၣ်ဒီး အိၣ်တဖျၢၣ်ခံဖျၢၣ်ညါ ဘၣ်ရဲၣ်ဖးထီနီၤနီၤ. အဝဲသ့ၣ်ဘၣ်အိၣ်ဆိဝဲဖဲ ဘၣ်ရဲၣ်ပူၤန့ၣ်နီၤ. ပကတဲတဲမး ဖါတံၢ်မီၤစ့ပှၤဒီးဆိကမိၣ်တၢ်ဃဲ ဃဲဃဲ သးထီၣ်တဃၣ်ညါအံၤနီၤ တၢ်ဂ့ၤဒုးအိၣ်ဒီးသးယဲနီၤ. တၢ်ဒ်သိးလၢပကတဲတဲမး ကသံၣ်ပံၤကသံၣ်ကျၢၤ တၢ်ဂ့ၤတၢ်ဝါလၢအိၣ်ဒီးသးအိၣ်ဒီဒူၣ်ညါနီၤ. အဃိန့ၣ် သးမ့ၢ်ကဲဒၣ်ပှၤယၤသးဖိနီၤဒ်န့ၣ် သးမၤစၢၤသ့ထဲ သးပှၤဒူဖိတဝီဖိတကးဘၣ် သးမၤစၢၤခဲလၢာ်တသ့ဘၣ်နီၤ. သးမၤစၢၤလၢန့ၣ်လၢန့ၣ်ပူၤဂၤလၢန့ၣ်ပူၤဂၤလီၤနီၤ. အဃိန့ၣ်ဒုး သးမၤသးဆဲးကသံၣ်ခါဒီး သးတအဲၣ်ဒိးလၢ ကကဲထီၣ်တၢ်ကလီကလီဘၣ်နီၤ. ဒ်သိးဒီးသးကမၤပူၤဖျဲးဘၣ်ပှၤကညီအါထီၣ်န့ၣ်အဂီၢ်န့ၣ်နီၤ ကြၢးလၢသးကဘၣ်ကဲသုးဖါတံၢ်မီၤစ့ပှၤနီၤ. အဃိန့ၣ် ဖါတံၢ်မီၤစ့ပှၤန့ၣ် ဆၢတဲာ်လီၤသးလၢကလဲၤကဲသုးလီၤ. မ့ၢ်နုာ်လီၤလၢသုးအီၤန့ၣ် ပကတဲတ့ၢ်မးနီၤ ထီၣ်တၢ်မဲာ်ညါဒီး နခးပယီၤကန့ၢ်အါဝဲတကဲးနီၤ. အဂၤတမံၤန့ၣ် တၢ်လၢနကဲသုးမ့ၢ် နကဟုကယာ်နမၤစၢၤပှၤဒူဖိတဝီဖိန့ၢ်ဒီဒူၣ်လီၤနီၤ. အဃိန့ၣ်ဒီး ပာ်လီၤသးယဲနီၤ. အဃိန့ၣ် ဖါတံၢ်မီၤစ့ပှၤန့ၣ် ဆၢတဲာ်လီၤသးလၢကလဲၤကဲသုးလီၤနီၤ. အဃိန့ၣ် ဖါတံၢ်မီၤစ့ပှၤနုာ်လီၤလၢသုးပူၤလီၤနီၤနီၤ. အဃိန့ၣ် တမံၤတမံၤဂ့ၤနီၤ ဒီပုၢ်ဒီဝဲၢ်သ့ၣ်နီၤနီၤ ဘၣ်ဃးကဒီးလၢဖါတံၢ်မီၤစ့ပှၤအကူးခံကူတကူးအံၤန့ၣ် ပကမၤပတုာ်ဆိဘၣ်ကၠီဖဲတစဲးဖိနီၤနီၤ. တစဲးဖိလီၤနီၤ လၢခံပတိၢ်သးလၢခဲဂီၤအခဲတဂီၤတနံၤနီၤနီၤ. အဃိအိၣ်ဒီးညါတနၣ်ရံၣ်န့ၣ် ဆိကမိၣ်ဒီးသုးကနၣ် ဘိၣ်ကဘျဲးထီၣ်ဘျဲးလီၤညါနီၤနီၤ. ပှၤတၢ်ခိၣ်ဘှံးမးယလီၤနီၤ တၢ်ခိၣ်ဝံၤကၠီဒီး လၢတဲဒၣ်. အဃိန့ၣ် တမံၤတမံၤဂ့ၤန့ၣ်ဒီး တဲဘၣ်ကၠီနသုန့ၣ်နီၤ ခဲမုၢ်ဆ့ၣ်မးဒီး ပကတိၢ်လီၤက့ၤသးလၢအဝဲဒၣ် မိၤဆိသၢဂၤကဒီးအဂ့ၢ်အကျိၤနီၤနီၤ. အဃိန့ၣ် ခိးကနၣ်ဘှီဘှီဘှီနီၤ. အဃိန့ၣ် ဝံသးစူၤ သုကဘၣ်ဟ့ၣ်အတၢ်ကဆၢကတီၢ်တစဲးဖိနီၤနီၤ. အဃိတၢ်တဟါညါဒီး ပတၢ်ဆၢကတီၢ်လၢာ်လံနီၤနီၤ. ပကမၤကတၢၢ်ဘၣ်စၢၤပဝဲအံၤလီၤ. မ်သုကမၤန့ၢ်အီၤကဲ ပူဒုၣ်ပူဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.